နံၤဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံးနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံ. ဒီးယအဲၣ်ဒိးဟဲတဲကတၢၢ်စၢၤက့ၤ ဒီပုၢ်ဒီဝဲၢ်ဘၣ်ဃးလၢ ဖုဖု တၢ်ဟ့ၣ်ကသံၣ်ပံကသံၣ်ကျၢၤအဆဲးနီၣ်ဂံၢ်သၢကၢတကၢလၢမ့ၢ်ဝဲဒၣ် စီၤတီၢ်မုၢ်အဆဲးနီၣ်ဂံၢ်သၢကၢတကၢဒီးအကတၢၢ်တကၢန့ၣ်လီၤ. အဃိန့ၣ်န့ၣ် ဒီပုၢ်ဒီဝဲၢ်သ့ၣ်နီၤ ယနာ်သပှၢ်ကတၢၢ်လၢ တၢ်တကၢးညါဒုး ယနာ်သပှၢ်ကတၢၢ်လၢသုကနၣ်ကမုာ်ဝဲဒၣ်န့ၣ်လီၤ. ဒီးအဃိန့ၣ်ဒုး ပတတဲထီလၢၤဘၣ်, ဒီးပကလဲၤဝဲဒၣ်လၢဖုဖုအတၢ်ဟ့ၣ်ကသံၣ်ပံကသံၣ်ကျၢၤ လၢအမ့ၢ်လံၤခွါစီၤတီၢ်မုၢ်န့ၣ်လီၤ. ဒီးတၢ်တဲဝဲဒၣ်န့ၣ်နီၤ, တုၤမ့ၢ်ဝဲဒၣ်လၢတံဖုၣ်ခီၣ်န့ၣ်နီၤ, အဝဲလဲၤထိဝဲဒၣ်ဖဲသဝီပူၤဖဲန့ၣ်ဝံၤဘျီန့ၣ်, တံဖုၣ်ခီၣ်ဒီးစီၤတီၢ်မုၢ်ဒီးတဲဝဲဒၣ် သဝီဖဲသဝီတဖျၢၣ်န့ၣ်အပူၤန့ၣ် ဟံၣ်ကစၢ်တဂၤန့ၣ်လၢအဝဲသ့ၣ် လဲၤမံဝဲဒၣ်လၢအဟံၣ်တဂၤန့ၣ်နီၤ. ဒီးတုၤမ့ၢ်လၢဟံၣ်ကစၢ်တဂၤန့ၣ်နီၤ, အဝဲန့ၣ်ထံၣ်ဝဲဒၣ်လၢတံဖုၣ်ခီၣ်န့ၣ် အထိဂ့ၤနၤဧၢ. ခီဖျိလၢထံၣ်ဝဲဒၣ်လၢတံဖုၣ်ခီၣ်ထိဂ့ၤဘျီန့ၣ် အဝဲန့ၣ်ဆါလီၤဝဲဒၣ်ကျီၢ်ဖးခံဆိနီၤ. ဆါလီၤဝဲဒၣ်ကျီၢ်ဖးခံဆိဘျီန့ၣ်န့ၣ်, ပှၤ အဝဲသ့ၣ်တဖၣ်န့ၣ်ဒုးကတဲာ်ကတီၤထီၣ်သးလံနီၤ, တဲဝဲဒၣ်ဒုး မ့ၢ်ဘၣ်ဃးလၢခဲကနွံန့ၣ်ဒုးန့ၣ် မုၢ်ဟးထီၣ်ဝဲန့ၣ်န့ၣ်, အိၣ်ဒီးပှၢ်ဖဲသဝီဂၤတဖျၢၣ်န့ၣ်ဒုး အိၣ်မးဒီးတၢ်ထိမ့ၢ်ဂ့ၤ, ဘူၣ်ဘၣ်ပှဲၤဘၣ်ဖးဒိၣ်နီၤ တဲဝဲဒၣ်အဃိန့ၣ်ဒုး, သုမ့ၢ်ကတဲာ်ကတီၤသးလံဒုးန့ၣ် ခဲမုၢ်ဆ့ၣ်န့ၣ် ပကတဲာ်ကတီၤထီၣ်သးဒီးပကလဲၤလီၤနီၤ. ဒီးအဝဲသ့ၣ်တဂီၢ် မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ် အါတက့ၢ်လၢပှၤအဲၣ်ဒိးထံၣ်ပှၤလဲၤထိနီၤ, တဲဝဲဒၣ်တနံၣ်မးန့ၣ်တဘျီလီၤနီၤ, ဒ်သိးသဝီတဖျၢၣ်န့ၣ်အပူၤန့ၣ် ပှၤမၤဝဲဒၣ် တၢ်ထိမ့ၢ်ဂ့ၤ, ပှၤမၤဝဲဒၣ်ဒ်သိးနံၣ်ထီၣ်သီအမ့ၢ် ပှၤမၤဘူၣ်မၤပှဲၤန့ၣ် ပှၤမၤဘူၣ်မၤပှဲၤဖးဒိၣ်မးတနံၣ်တဘျီဝဲဒၣ်လၢသဝီတရၢၢ်န့ၣ်အပူၤနီၤ. ဒီးတကးဒံးဘၣ်သဝီဘၣ်ဖျၢၣ်ဖျၢၣ်န့ၣ်နီၤ, တုၤဒၣ်လဲာ်လၢအဝဲသ့ၣ်မၤဘူၣ်မၤတီၢ်ဝဲတန့ၢ်ဘၣ်နီၤ. တကးဒံးဘၣ်န့ၣ် အါတက့ၢ်လၢသဝီခံဖျၢၣ်သၢဖျၢၣ်ပာ်ဖှိၣ်မး မၤဖှိၣ်ဝဲဒၣ်ဒ်သိး မၤဘူၣ်မၤတီၢ်မၤဖှိၣ်ဝဲဒၣ်တပူၤဃီဒီး မၤဝဲဒၣ်တၢ်ဘူၣ်ဖးဒိၣ်လၢဒ်သိးကန့ၣ်လီၤနီၤ. မ့မ့ၢ်လၢတံဖုၣ်ခီၣ်ဒီး ပှၢ်ကွၢ်ဃီၤဝဲဒၣ်လၢစီၤတီၢ်မုၢ်မဲန့ၣ် တဲဝဲဒၣ်ဖိဒိၣ်ဧၢ တဲဝဲ, နဲဒုး နၤနာ်က့ဒုးတၢ်တဝီညါဒုး ဖါတံၢ်နၤအဲၣ်ဒိးထံၣ်ဘၣ်သးလၢ နတၢ်သ့တၢ်ဘၣ်တစဲးနမ့ၢ်ယနၤဧၢ. အဃိန့ၣ်ဒုးဒီး ဒ်သိးနတဲလီၤနသးအသိးန့ၣ် တကးဒံးဘၣ် ဒီတဘ့ၣ်အံၤန့ၣ်နီၤ, ယမ့ၢ်ကွၢ်ထံၣ်ထံန့ၣ်ဒုး လီၤဂာ်လၢယသ့ၣ်ညါဘၣ်ယထံၣ်ဘူးဘၣ် တဲဝဲ နနးဖးထီတဘ့ၣ်န့ၣ်. ဒီးမ့ၢ်ဘၣ်တဲဖဲဘျီန့ၣ်နီၤ, တၢ်တဲဒူဖိသဝီဖိဖဲသဝီတဖျၢၣ်န့ၣ်အပူၤန့ၣ်နီၤ, တနီၤနီၤဒီးဝံထီၣ်ပုၢ်, ပုၢ်ထီၣ်ဖိ ဝံထီၣ်ထၢၣ်ဝံထီၣ်မီၢ်, တနီၤန့ၣ်ဒိးထီၣ်လ့ၣ်နီၤ, မူထီၣ်ဒီးအကျီၢ်ဒိးထီၣ်ဒီးအလ့ၣ်န့ၣ်, မ့ၢ်ဘၣ်တဲန့ၣ် ပီၣ်လိာ်သးခံပှီၤပှီၤလဲၤဝဲဒၣ်န့ၣ်လီၤ. စီၤတီၢ်မုၢ်နၤဂ့ၤဒီး ကွၢ်တံဖုၣ်ခီၣ်တဂၤဒုး အိၣ်တသ့လၢၤဘၣ်နၤ, တၢ်ဖုၣ်ခီၣ်တဂၤအံၤ အိၣ်ဝဲတသ့လၢၤဘၣ်နၤ. တံဖုၣ်ခီၣ်ဒီး ကွၢ်လီၤဒၣ်ဟံၣ်ကစၢ်မဲဒီး အ့ဒီး ဟံၣ်ကစၢ်ဧၢ, နတၢ်န့ၣ် တကတဲာ်ကတီၤထီၣ်သးဒ်လဲၣ်, က့မ့ၢ်နတဲယၤ ခဲမုၢ်ဆ့ၣ်နကလဲၤတၢ်ဂီၤဒီး, ဒီးနကလဲၤဒိးနလ့ၣ်ယၤ, လဲၤလၢလ့ၣ်ယၤနတဲ, ပှၤအါတက့ၢ်ဒီး ပှၤကတီၤထီၣ်သး ပှၤလဲၤလၢလ့ၣ်န့ၣ် ပှၤဒိးလ့ၣ်ညါဒီဖှဲးဒီဖှဲး ပှၤလဲၤပှီၤပှီၤလံဒီး, ကန့ၣ်ဒုးလိၣ်နကိၢ်ဖဲလဲၣ်, ပကဒုးအီၣ်ဆိလၢပကျီၢ်ဆၣ်ပနၢ်ဆၣ်တစဲးဖိ, ဝံၤမးန့ၣ် ပနၢ်ပကျီၢ်န့ၣ် ကလဲၤဒၣ်ဝဲဒၣ် ပကပျဲအိၣ်ဘှံးလီၤလၢတၢ်လီၢ်မုၢ်ခုၣ်တတီၤတတီၤဘၣ်လီၤတဲဝဲ. ဒီးကန့ၣ်ဒီးကန့ၣ်ယၤနီၤ, အဝဲသ့ၣ်တဖၣ်န့ၣ်ဒုးန့ၣ် မ့ၢ်ဘၣ်တဲလၢအဖုၣ်န့ၣ် ကၢထီၣ်ခံလွဲလီၤနၤဧၢ, တဘျီန့ၣ်န့ၣ်, အလါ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 , တၢ်တဲဝဲဒၣ်အဝဲသ့ၣ်လဲၤလၢကျဲန့ၣ်န့ၣ် အံၤ သဝီနွံဖျၢၣ်ဃိးဖျၢၣ် သဝီဖျၢၣ်လၢအဆံန့ၣ်, သဝီဖးဒိၣ်သ့ၣ်တဖၣ်န့ၣ် ဟဲညါန့ၣ် ပှၤကူပှၤကညီသ့ၣ်တဖၣ်န့ၣ် ကူထီၣ်ကးထီၣ်, ဆ့ပျိၢ်ဂီၤ ဆ့မိၢ်သူ ဆ့မိၢ်ဝါန့ၣ် ပှံၤအံၤ နကွၢ်ဖးညါန့ၣ် ပှၤကညီဒီဒူၣ် ပှၤကညီဒီထၢန့ၣ် တဲဝဲ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢစီၤတီၢ်မုၢ်န့ၣ်ဒုး အဝဲလဲၤလၢကျဲန့ၣ် ကွၢ်တၢ်ဃဲဃဲအကျါန့ၣ်နီၤ, ကွၢ်ကၠိဝဲဒၣ်လၢ ပှၤဟဲလၢန့ၣ်တဖှဲးန့ၣ် ဒိးလၢကသ့ၣ်ဒိးလၢကဆီနၤဧၢ, ဒီးအဝဲန့ၣ်ကွၢ်ထံလီၤနီၤ, ပှၤတဒူၣ်ဒုး ဟဲညါလၢကသ့ၣ် ဟဲညါလၢကဆီဒုး ကဘၣ်မ့ၢ်လၢပှၤတၢ်အိၣ်တၢ်ယၢၤနၤ, ဒီးအဝဲန့ၣ် တပာ်သူၣ်ပာ်သးနီတမံၤယဲဘၣ် ကွၢ်ဝဲဃဲဃဲ. ဖဲန့ၣ်ဘျီန့ၣ်ယါ တံဖုၣ်ခီၣ်န့ၣ် ကွၢ်လီၤဝဲဒၣ်လၢ စီၤတီၢ်မုၢ်မဲတဲဝဲဒၣ် ဖိဒိၣ်ဧၢ တဲဝဲဒၣ်, နဆိကမိၣ်တၢ်တဝီညါ ပမ့ၢ်လဲၤန့ၣ် လၢနသးပူၤလီၤ, နဆိကမိၣ်မ့ၢ်နဲ နကဃုနဆိလၢဘၣ်ဂီၢ်တဂၤအံၤဧါ တဲဝဲ. အလါဖးဒံ ပှၤကျီမိၢ်ဒီး ဘၣ်မၤညီတပှဲၤယၤသ့ တဲဝဲဒၣ် ဘၣ်မၤညီတပှဲၤယၤသ့. ဒီးမ့ၢ်ဘၣ်တဲဟံၣ်ကစၢ်တဂၤဃီ အဝဲသ့ၣ်လဲၤဒိးလ့ၣ်ကစၢ်တဂၤန့ၣ် တဲဝဲဒၣ် သုဘၣ်မၤဝဲသ့ၣ်နၤ, ဝံၤဃီဒီးနးဖးထီတဘ့ၣ်ကွၢ်ညီၣ်ကနၤဒီး လဲၤလၢပှၤသီပှၤကျါဒုး ဆၢမုၢ်လၢ်ဂီၤလၢနကဘၣ်မၤဂီၤတပှဲၤနၤ, အလၢဖါတံၢ်ဧၢ, လိၣ်နကိၢ်ဘၣ် ယဆိကမိၣ်န့ၣ် ယကမၤဒၣ်ဝဲဒီး မ့ၢ်ကန့ၣ်န့ၣ် အဝဲသ့ၣ်န့ၣ်လဲၤနီၤ, မ့ၢ်ဘၣ်တဲဒီးလဲၤတုၤဝဲဒၣ်လၢပှၤကူပှၤကညီ ပှၤဒူပှၤသဝီလၢအဂုၤအဂၤဖဲ ပှၤပာ်ပနီၣ်ဝဲဒၣ်လၢဒ်သိး အဝဲသ့ၣ်ကမၤဘူၣ်မၤပှဲၤဖးဒိၣ်ဝဲဒၣ်လၢသဝီဖးဒိၣ်တဖျၢၣ်န့ၣ်အပူၤန့ၣ်လီၤ. ဒီးလဲၤတုၤဖဲန့ၣ်ဘျီန့ၣ် တၢ်တဲလၢတံဖုၣ်ခီၣ်န့ၣ်န့ၣ် အဝဲဟးလၢပှၤကျါန့ၣ် ပှၤတပာ်ကဲအီၤဘၣ်နၤဝဲပှၤန့ၣ်, ပှၤတပာ်ကဲအီၤဒိၣ်ဒိၣ်ဘၣ်, ပှၤထိၣ်အီၤ ပှၤထုအီၤ ပှၤတဲဆိးတဲဆါအီၤ ပှၤတဲနခီၣ်ဖုၣ်ဒၢးတဘၢဘၢန့ၣ် နဟဲလၢပှၤသိးပှၤကျါဘူၣ်ဒၣ်ခီလီၤ နမ့ၢ်တဆှးနၤ ပှၤတဲအီၤ. စီၤတီမုၣ်ဒုး ကွၢ်လီၤတံဖုၣ်ခီၣ်မဲာ်တဲတံၤဧၢ, နလိၣ်နသးဆံးဘၣ်, ပှၤဟးတဲတၢ်တရၢၣ်န့ၣ် ဟးတဲနၢ်စံၣ်နၢ်စိၤဒၣ်လဲာ်, ပှၤတရၢၣ်န့ၣ်တသ့ၣ်ညါ, ပှၤတရၢၣ်န့ၣ် အထံၣ်လီၤနက့ၢ်နဂီၤတၢ်ရဲၣ်န့ၣ် အတဲနၤလီၤ. လၢအတၢ်ဒိသူၣ်ဒိသးတသ့ၣ်ညါလၢနတၢ်ကူၣ်ဘၣ်ကူၣ်သ့ဧိၤဘၣ် ဖါတံၢ် နလိၣ်နသးဆံးလီၤနသးတဂ့ၤ တဲဝဲဒၣ်. တၢ်လၢတၢ်ဘၣ်တ့န့ၣ် တဒ်သိးပှၤကိးဂၤဒဲးန့ၣ် တၢ်ဘၣ်တ့တဒ်သိးဘၣ်. အဖုၣ်ကအိၣ်ထီကအိၣ် အဒိၣ်ကအိၣ်ဆံးကအိၣ်လီၤ အဃိန့ၣ် တဘၣ်သးဆံးတဂ့ၤ တဲဝဲဒၣ်. ဒီးတံဖုၣ်ခီၣ်တဲအီၤဒီး ဖိဒိၣ်ဒီး ယတတဲမၤတၢ်နီတမံၤဒီး ယသးတဆံးနီတဘျီလၢယတၢ်အိၣ်မူပူၤအံၤန့ၣ်, ဒ်သိးယတဲနၤအသိးလီၤ. စးထီၣ်ယဃ့ထိပှၤညီန့ၣ် ယအဲၣ်ဒိးထိဒီးပှၤညီန့ၣ်န့ၣ် အဆိအနံၣ်ပှဲၤန့ၣ် တုၤလၢဖါတံၢ်အိၣ် 45 နံၣ်န့ၣ် ဖါတံၢ်ထိဘၣ်တတၢတဘျီလီၤလၢနဃိန့ၣ်လီၤ. အဃိန့ၣ်န့ၣ် တၢ်တဝီနၤအံၤဒုး ဖါတံၢ်ဒုးအဲၣ်ဒိးလၢဖါတံၢ်လၢနဃိန့ၣ်န့ၣ် ဖါတံၢ်ကထိဘၣ်ဒ်လဲၣ်က့ၤနၤ တဲဝဲ. လိၣ်ကိၢ်ဝဲလဲၣ် စီၤတီမုၣ်တဲဖါတံၢ် လိၣ်နကိၢ်ဘၣ်. ဒီးအဝဲသ့ၣ်န့ၣ် မ့ၢ်ဘၣ်တဲလၢအဖုၣ်န့ၣ် တၢ်ဒူဖိသဝီဖိသ့ၣ်တဖၣ်န့ၣ်ဒုး စးထီၣ်ဘုၣ်အီၣ်မ့ၤဘုၣ်အီထံလံနၤဧၢ တဘျီန့ၣ် တၢ်လၢပှၤမၤဘူၣ်မၤပှဲၤဖးဒိၣ်န့ၣ်နီၤ တမ့ၢ်ကလီကလးဘၣ်နီၤ. နလဲၤန့ၣ် ပှၤဒီးမုၣ်ကနီၤ ဖိသၣ်ခွါဒီးပှၤဖိဒံဖိသၣ်န့ၣ် ဆိဖး ဒီးတကးဒံးဘၣ်နာ်က့သ့ၣ်န့ၣ်န့ၣ် တၢ်လီၢ်တရၢၣ်န့ၣ်ဒၣ်တလၢပယီၤကီၤလး, ပှၤဟဲစိာ်နၤဧၢ. အဃိန့ၣ်ဒီး မ့ၢ်ဘၣ်တဲဖဲန့ၣ်ဘျီန့ၣ် အဝဲဒီသကိးခံဂၤသၢဂၤန့ၣ်အီၤ, ဒီသကိးခံဂၤသၢဂၤန့ၣ်ဒုး ကွၢ်လိာ်သးမဲာ်လံ တဲဝဲဒၣ်အၢဒီး တဟါညါဒုး ပကဘၣ်လဲၤမံက့ၤဖဲလဲၣ်. ဒီးလၢတဲဝဲဒၣ်လၢ အဝဲသ့ၣ်လဲၤမံလၢဟံၣ်ကစၢ်တၢ်န့ၣ် တဲဝဲဒၣ် ဖဲဒၣ်န့ၣ် လိၣ်နကိၢ်ဘၣ် တဲဝဲဒၣ်, ယဖိဒိၣ်အဟံၣ်အိၣ်, ဒီးယဒ့မုၣ်န့ၣ်အဟံၣ်အိၣ်ယံၤလီၤ ဖဲန့ၣ် အဃိန့ၣ် ကွၢ်လၢသုအဲၣ်ဒိးမံ သုမံကမုာ်ဟံၣ်တဖျၢၣ်ဖျၢၣ်ယါနီၤ. ဖဲန့ၣ်ဘျီဒီး အၢ တဲဝဲဒၣ် ပမ့ၢ်မံဒီး ပမံဒ်သိးသိးယါ လိၣ်ကိၢ်ဝဲလဲၣ်နၤ, ဟံၣ်မတြီဝဲဒၣ်ဖဲပှၤကူပှၤကညီဖဲပမံမတြီန့ၣ်ဘၣ်လီၤ တလိၣ်နကိၢ်လၢတလိၣ်လၢဟံၣ်ဒိၣ်ဟံၣ်ထီဘၣ်. ဒီးဖဲန့ၣ်ဘျီန့ၣ် အဝဲသ့ၣ်န့ၣ်နီၤ လၢဟါလီၤခီန့ၣ် ပှၤမၤဘူၣ်မၤပှဲၤဖးညါန့ၣ် တလိၣ်နတဲလၢၤဘၣ် ပှၤဂဲၤကလံၣ်ပှၤပျးစၢ် ဖးညါန့ၣ်, စၢ်ဘၣ်ဃးလၢပှၤပျးစၢ်တနီၤနီၤန့ၣ်ဒုး ကွ့ယိနီၣ်ယိရှ့ယိ ထုးထီၣ်ဒီထုးထီၣ်နးထုးထီၣ်ဒီန့ၣ် ကျီလိာ်သး ပျးလီၤတၢ်စိတၢ်ကမီၤ ပျးလီၤတၢ်သ့တၢ်ဘၣ်န့ၣ် အလၤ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  တလိၣ်နစါဘၣ်နၤဧၢ တဲဝဲဒၣ်. ပှၤကွၢ်ဖးညါန့ၣ်ဒုးန့ၣ် တစှၤဘၣ် ပှၤဟဲဂဲၤစၢ်တဖှဲးန့ၣ် မ့ၢ်ဘၣ်တဲန့ၣ် မ့ၢ်ဝဲဒၣ်ပှၤလၢအဖျဲးသ့ၣ်တဖၣ်လီၤနီၤ. ဒီးတကးဒံးဘၣ်န့ၣ် ဂဲၤကလံၣ်ဖးညါန့ၣ် ကၢ်တၢ်ဒုး တဲဝဲဒၣ် မ့ၢ်လီၤကွ့ယိရှ့ယိနီၣ်ယိန့ၣ် တမ့ၢ်ယိယိဖိဘၣ်နီၤ. တၢ်တဲဝဲဒၣ်အဝဲသ့ၣ်တဖၣ်န့ၣ် ဆီလီၤပသ့ၣ်ထးဝါဒၢတဖျၢၣ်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 န့ၣ် ကကၠီကကၠီထီၣ်ဝဲတကထၢတကထၢနီၤ. လၢအဝဲဒၣ်န့ၣ် ပှၤလဲၤကွ့ထီၣ် ပှၤလဲၤမူထီၣ်နီၤ မ့ၢ်ဘၣ်တဲန့ၣ် ပှၤပျဲထီၣ်ဒီးဃီဖးထီတဘိ လဲၤထီၣ်ညါလၢတၢ်ဖးဖီန့ၣ် ကဘၣ်ကွ့ယိရှ့ယိနီၣ်ယိ ကဘၣ်နီၣ်ယိလီၤဝဲဒၣ်တီတီဖဲဒဲကံၤဘူတဖျၢၣ်န့ၣ်အပူၤ တီတီဒဲကံၤဘူအပူၤန့ၣ်နီၤ. ပရ့သးကတြၢဖးညါန့ၣ်ဒၣ် တလိၣ်နတဲဘၣ် တဲဝဲ နကွၢ်ကၠိထီၣ်ပှၤကညီတၢ်န့ၣ် ဖျါက့ၤဆံးဆံးဖိလဲၣ် လၢကဘၣ်ကွ့ယိလီၤတီတီဖဲ အဝဲထးဝါဒၢတဖျၢၣ်န့ၣ်အပူၤန့ၣ် ကဘၣ်ဝၣ်န့ၣ် ပှၤအါဒံအါဂၤန့ၣ် ကွၢ်ဖးညါန့ၣ် ပှၤမဲာ်ချံကျိၣ်ထီပြါနီၤ. ဖဲန့ၣ်န့ၣ် မ့ၢ်ဘၣ်တဲန့ၣ် ပှၤတံဖုၣ်ခီၣ်ဒီးစီၤတီမုၢ်နၤဒၣ် တထံၣ်ဘၣ်တၢ်နီၢ်ခဲနီၢ်ခီၣ်ယဲၢ် ကွၢ်ဒီးဝဲဂ့ၤတၢ်ဒုး မုာ်သူၣ်မုာ်သးဘၣ်ကွၢ်ဒီးဝဲပျီၣ်တၢ်ဒုးနီၤ. ဒီးဖဲန့ၣ်ဘျီန့ၣ် ပရ့သးသ့ၣ်တဖၣ်န့ၣ်ဒုး ပှၤတဲလၢ ပှၤကဂံၢ်နီၤ တၢခံသၢ ကကွ့ယိနီၣ်ယိလီၤဝဲလီၤနီၤ. ပှၤဂံၢ်ညါတၢခံသၢန့ၣ် လၢသၢထံၣ်ပှဲၤထီၣ်န့ၣ် လၢန့ၣ်ရၤအိၣ်ညါလၢ တဲဝဲဒၣ် တၢ်ဖးထီန့ၣ် အခံန့ၣ် တၢ်ခွ့လီၤညါကၠီ တီတီဖဲထးဝါဒၢတဖျၢၣ်န့ၣ်အပူၤန့ၣ် ဆွ့န့ၣ်ဆွ့န့ၣ်ပျီနီၤ. ပရ့သးဖးညါန့ၣ်ဒုး ကတြးညါန့ၣ် တလိၣ်နတဲလၢၤဘၣ် ကတြးဖးညါန့ၣ် ဒီဝ့ၢ်န့ၣ် ပှၤ ဖဲန့ၣ်ဘျီဒုး မ့ၢ်ဘၣ်တဲန့ၣ်နီၤ ပှၤကွၢ်ဒီးတၢ်ပှၤပျးစၢ်တနၤန့ၣ်ဒုး ပှၤ တမ့ၢ်တၢ်ဂ့ၢ်လိာ်ကွဲယဲၢ်ဘၣ်နၤဧၢ ပှၤကွၢ်မုာ်ပှၤလဲၤဟ့ၣ်လီၤကျိၣ်ဟ့ၣ်လီၤစ့ပှီၤပှီၤနီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢတံၤဖုခီၣ်န့ၣ်ယါ, အဝဲန့ၣ်အိၣ်လၢတၢ်ကပၤန့ၣ် တဲဘၣ်ဒၣ်စီၤတီမုၣ်န့ၣ် တဲဝဲဒၣ် ဖိဒိၣ်ခွါဧၢ တဲဝဲ တနၤဒုး ဘၣ်သးအီဘၣ်သးညီသ့တကွံာ်ယဲနၤ ပှၤဆါအီၣ်တၢ်ကျါရးဒိၣ်မး, ဒီးမုၣ်ကနီၤဖိကျါဂ့ၤရၤလံ တဲဝဲ, ဒီးစီၤတီမုၣ်တဲအီၤဒီး ဖါတံၢ်ဧၢ, ဒီးနဘၣ်သးအီဒီးနအီယါ ခဲမုၢ်ဆ့ၣ်ကၢ ဘၣ်ယိၣ်လၢခဲမုၢ်ဆ့ၣ်ကၢန့ၣ် တၢ်ထိသ့ၣ်ကအိၣ်အဃိန့ၣ် ခဲအံၤယဘၣ်ယိၣ်လၢနထိကတပ့ၢ်လၢၤဘၣ်နၤ, ဒီးဖိဒိၣ်ခွါဒီး ပမ့ၢ်အီနၤ ပအီဖဲမံၤမုၢ်အီၣ်ဝံၣ်လီၤယါ ပကအီဒီးကွံာ်ဖိခံခွးဖိယါန့ၣ်ဒီး ပက့ၤအီၣ်မ့ၤအီထံဒီး ပကမံယါ တဲဝဲဒ်န့ၣ်. ဒီးစီၤတီမုၣ်တဲအီၤဒီး တံၤဧၢ နကွၢ်လၢနကစၢ်လီၤ မ့မ့ၢ်ယၤဒုး ဆိကမိၣ်တၢ်တနၤဒုး ယအီတမုာ်လၢၤဘၣ်, ခဲမုၢ်ဆ့ၣ်ဟါမး မ့ၢ်ဘၣ်အီန့ၣ် ယကအီ တဲဝဲ. ဒီးတံၤဖုခီၣ်ဒီး အဝဲလဲၤမၤလီၤတခွး ခံခွး ပှၢ်ဆ့ထီၣ်နၤဧၢ, လါလီၤသၢခွးတခွးလီၤဒီး ပှၢ်အူကလံၤမုၢ်လံနၤဧၢ တံၤဖုခီၣ်န့ၣ်. ဒီးတကးဒံးဘၣ်နာ်က့န့ၣ်နီၤ မုၣ်ကနီၤဖိလၢအဆါအီၣ်သ့ၣ်သ့ၣ်တဖၣ်န့ၣ် ဒိၣ်တၢ်ဂ့ၤဖးညါန့ၣ် တဲဝဲဒၣ်ဘၣ်လၢဒိၣ်ထီၣ်သီမုၣ်ကနီၤဒၣ်န့ၣ် တဂၤဂ့ၤတဂၤဂ့ၤနၤ. ဒီးဖဲန့ၣ်ဘျီဒုးဒီး မ့ၢ်ဘၣ်တဲန့ၣ်ဒုး တံၤဖုခီၣ်န့ၣ် တဲကလံၤတၢ်ဒီးအဖိဒိၣ်မုၣ်ဒၣ်န့ၣ်နၤဧၢ, တဲဒၣ်ဖိဒိၣ်မုၣ်သ့ၣ်ဧၢ တဲဝဲဒၣ် သုမ့ၢ်လိၣ်ဘၣ်စ့နၤ တံၤစ့အိၣ်တဲဝဲ. ဒီးဖဲန့ၣ်ဘျီဒုး ပှၢ်တၢ်ပိာ်မုၣ်ဖိဒၣ်နၤ ကွၢ်ထံထီၣ်ဒၣ်တံၤဖုခီၣ်မဲာ်နၤဧၢ. ဒီးဖဲန့ၣ်ဘျီဒုးဒီး စီၤတီမုၣ်တဲ ဟၢတံၤဧၢ, က့ၤဟီက့ၤဟီ နတၢ်လၢနမၤထီၣ်လၢနစ့အိၣ်ဘျီဒုး ခဲကမုၣ်ကနီၤဖိကစံၣ်ပီၢ်ဒီးနခံတၢ်နၤ ခဲမုၢ်ဆ့ၣ်ကီးန့ၣ် နတၢ်ရဲၣ်တၢ်ကျဲၤတကဲထီၣ်လၢၤဘၣ်, ပကက့ၤဟီဒၣ်. ဒီးဖဲန့ၣ်ဘျီဒီး တံၤဖုခီၣ်န့ၣ် ကွၢ်ထီၣ်စီၤတီမုၣ်မဲာ်ဒီး ဒီးဖိဒိၣ်ခွါမုၣ်ကၢ်န့ၣ်ဒီး ပက့ၤယၤနီၤ. တၢ်ပိာ်မုၣ်ဖိကျါန့ၣ် တဲဝဲဒၣ်စီၤတီမုၣ်ဒ်အံၤနၤဧၢ, တဲဝဲဒၣ် တၢ်နတံၤဟီတဲဝဲ နတံၤဂၤဒီး နီၣ်ထီဘၣ်သ့ၣ်တဲဝဲ, နီၣ်ထီဘၣ်သ့ၣ်လဲၣ် နတံၤတဂၤ. စီၤတီမုၣ်တဲ ဒီးသ့ၣ်ညါဘၣ်ဒ့မုၣ်သ့ၣ်ဧၢ, ယတံၤအဝဲဒီး အဝဲအကၢအံၤလီၤမး, ဘၣ်ဆၣ်သနာ်က့ဒုး ခဲမုၢ်ဆ့ၣ်ဒုး နကထံၣ်ဘၣ်သ့ပှၤအံၤ တၢ်သ့တၢ်ဘၣ်ဒုး. ဖဲတံၤဖုခီၣ်က့ၤ က့ၤ အီၣ်မ့ၤအီထံဝံၤအူကလံၤဒီး စီၤတီမုၣ်တပျၢ်လၢမံနီၤ, မံပၢၢ်ထီၣ်လၢမုၢ်ဆ့ၣ်ထီၣ်န့ၣ် ပှၢ် မံနီၢ်သးညါမုၢ်ထူၣ်ထီၣ်ယံၤနၤဧၢ, ပှၢ်တၢ်ထိဒုးတပုၢ်သီၣ်လံနၤဧၢ, ပရ့သးကတြးလံနၤ ဝဲ ဝဲ ထူ ထူ ပှၢ် တနီၤနီၤကိးပသူဘၣ်ညါန့ၣ်န့ၣ် ကလုၢ်ဘ့ၣ်ဃာ်လံ, မုၢ်ထီၣ်ဝါဒံးတၢ်ကိးပသူဖဲပှၤထိတပွဲခံပွဲန့ၣ် ကလုၢ်ဘ့ၣ်ဃာ်လံနၤဧၢ. ဒီးတကးဒံးဘၣ်န့ၣ် ဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢစီၤတီမုၣ်ဒီး အဝဲလဲၤကွၢ်လံနၤဧၢ, ပှၤထိတတွဲတတွဲ တဆိတဆိတဆိနၤ, အလါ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  တဘျီဒီးတံၤဖုခီၣ်န့ၣ်နီၤ, အဝဲကွၢ်ယံၤလီၤနၤဧၢ, အံၤ တၢ်တဝီညါပှၤထိဘၣ်ညါဒီး အါတက့ၢ်လၢပှၤထိဂ့ၤယံၤလီၤနၤဧၢ. ဒီးဖဲန့ၣ်ဘျီန့ၣ် မ့မ့ၢ်လၢစီၤတီမုၣ်န့ၣ်နီၤ, အဝဲလဲၤ direct လၢဒ်သိးလၢ ဒဲးလူၤကၠံအိၣ်န့ၣ်, အဝဲလဲၤလၢဒဲးလူၤကၠံအိၣ်ဘျီဒီး တဲဝဲဒၣ်ဒ်နၤဧၢ, တဲဝဲဒၣ် ယတံၤအဲၣ်ဒိးထိတဂၤယံၤနၤ, အဃိန့ၣ်န့ၣ် ယတံၤန့ၣ် အဝဲအဲၣ်ဒိးထိယံၤ, အဝဲဒီးအစ့အိၣ်ယံၤလီၤ တစဲးတမှဲဒီး အဃိန့ၣ်န့ၣ် အကအဲၣ်ဒိးထိနကဃုန့ၢ်အဆိထံၣ်ဧါ တဲဝဲဒၣ်ဒဲးလူၤကၠံ. ဒဲးလူၤကၠံတဲအီၤ ဟၢ အဃုန့ၢ်အဆိဧါ တဃုန့ၢ်အဆိဒီး ယၤတဘၣ်ဒိၣ်ဒိၣ်ဒံးဘၣ် ခဲခဲန့ၣ် ဘၣ်မနုၤလဲၣ်န့ၣ်, မၢနတံၤန့ၣ် လဲၤထီၣ်ဃာ်လၢဒ်သိး တၢ်ဖီခိၣ်ဖဲန့ၣ်န့ၣ် ပှၤလဲၤထီၣ်ဃာ်လံနထံၣ်ဘၣ်, ပှၤလဲၤထီၣ်ဃာ် တဂၤတဂၤတဂၤလၢပှၤကဘၣ်လဲၤဃုလိာ်သးဆိန့ၣ်. ဖဲန့ၣ်ဘျီဒီး ဒဲးလူၤကၠံတဲအီၤ တချုးလၢ နတံၤကလဲၤထီၣ်ထိကန့ၢ်ဒံးဘၣ်န့ၣ် တချုးလၢပှၤကဘၣ်လဲၤထီၣ်စ့ခိၣ်ဒံးဘၣ်န့ၣ် ပှၤကဘၣ်ဟ့ၣ်လီၤဆိစ့ဝံၤမး ပှၤကဘၣ်လဲၤထီၣ်နီၤ. အကိးန့ၣ်တဂၤ 60, တဂၤ 60 နလဲၤနဟ့ၣ်လီၤစ့ 60 မ့ၢ်ဝံၤလီၤန့ၣ် နလဲၤထီၣ်ထိန့ၣ်လီၤ. ဖဲန့ၣ်ကၠိတၢ် 60 နၤ တမ့ၢ်ကလီကလး, နမ့ၢ်ထိမ့ၢ်တကျၢၤဘၣ် နမ့ၢ်တကျၢၤ နမ့ၢ်တဖျဲးလၢတၢ်ထိဘၣ်ဒီး နစ့အိၣ် 60 နလဲၤထီၣ်ထိကဲဝဲလဲၣ်နီၤ. ဖဲန့ၣ်ဘျီဒီးပှၢ် ဖဲန့ၣ် စီၤတီမုၣ်န့ၣ် ပာ်လီၤဝဲဒၣ်စ့ 60 န့ၣ် ဘျီဒီးမၢအတံၤလဲၤထီၣ်န့ၣ် မၢဝဲဒၣ်တံၤဖုခီၣ်န့ၣ်လဲၤထီၣ်န့ၣ်, ဖဲန့ၣ်ဘျီဒီးတၢ်ပှၢ်တံၤဖုခီၣ်တမ့ၢ်လဲၤလဲၤထီၣ်တုၤလၢတၢ်ဖီခိၣ်ဘျီန့ၣ် အံၤ ပှၤတဂၤလၢအဲၣ်ဒိးထိ တဂၤလၢအဲၣ်ဒိးထိ ပှၤအဲၣ်ဒိးထိဒီဖှဲးနၤဧၢ. ဖဲန့ၣ်ဘျီန့ၣ် လၢအကျါတဂၤန့ၣ်နီၤ, လၢအကျါတဂၤန့ၣ်ဒီး ပှၤပာ်လီၤသးဒီး ပှၤကျိၣ်အိၣ်စ့အိၣ်ယံၤလီၤနၤဧၢ. ဒီးတကးဒံးဘၣ်န့ၣ် ပာ်လီၤသးလၢထိဖျဲးအံၤလီၤနီၤ. ဖဲန့ၣ်ဘျီဒီးအဝဲန့ၣ် လဲၤဖီၣ်လဲၤထီၣ်ညါရူၤရူၤရူၤ ဖီၣ်တၢ်လၢတံၤဖုခီၣ်အစုဒ့န့ၣ် ကၠီကနၤနီၤ. ဖီၣ်တၢ်လၢတံၤဖုခီၣ်အစုဒ့ကၠီလၢ တဲဝဲဒၣ် အၢ ယကထိဒီးနၤတဲဝဲ. ဒီးတံၤဖုခီၣ်တဲအီၤဒီး နထိဒီးနထိယၤနီၤ. အဃိန့ၣ်ဒုး နၤဒီးယၤဒုး ပဆိတတွဲလံနီၤတဲဝဲ. တဂၤလၢအဆိ တဂၤလၢအဆိ တဂၤလၢအဆိသ့ၣ်တဖၣ်န့ၣ် ပှၤလၢအဆိသ့ၣ်တဖၣ်န့ၣ်ဒုး ဟဲက့ၤဆဲးလီၤမံၤဆဲးလီၤသၣ်လံနီၤ. တဘျီန့ၣ် ပှၤဆဲးလီၤန့ၢ်အီၤမံၤ ဆဲးလီၤန့ၢ်အီၤသၣ် တဂၤလၢအတွဲ တဂၤလၢအတွဲ တဂၤလၢအဆိဒၣ်ဝဲန့ၣ်, ပှၤတဘျီန့ၣ်ယါ ပှၤတဲ ပှၤလၢအဟဲထီၣ်ဘၢးမဲဘၣ်ဆိတဂၤန့ၣ်ဒုး ကဘၣ်ထိဆိကတၢၢ်လီၤ ပှၤတဲ. ပှၤစီၤတီမုၣ်ဒ်လဲၣ် ဖီၣ်နၤတံၤ အဝဲတံၤဖုခီၣ်အံၤလံနၤဧၢ, ဖဲန့ၣ် တံၤဖုခီၣ်နၤဒုး သးခုရၣ် ဘိၣ်ဘံထီၣ်စုအီၤခီၣ်မူနီၢ်လံနၤ. စီၤတီမုၣ်ဖီၣ်န့ၢ်အီၤဃဲကနၤ, ဘၣ်ဒၣ်လၢပှၤနွံဆိတဆိနၤဧၢ, ကဘၣ်ထိလၢနွံဆိတဆိထံၣ်န့ၣ် အဝဲဘၣ်ခိးဒံးတပျၢ်နီၤ. ဆ့ၣ်နီၤကွၢ်ဒီးပှၤထိဘၣ်ညါန့ၣ် ပှၤထိဘၣ်ညါန့ၣ်ဒုး အံၣ်အံၣ်နၤ ထိဂ့ၤလဲၣ်လဲၣ်နၤ, စုမ့ၢ်တတုၤန့ၣ် ခီၣ်တုၤ ခီၣ်မ့ၢ်တတုၤ စုတုၤနီၤ ပှၤရၢန့ၣ်ထိန့ၣ်. ပှၤတံၤဖုခီၣ်ဒုးဒဲစုတပှၢ်နၤ, တဲဘၣ်ဝဲဒၣ်စီၤတီမုၣ်န့ၣ် တဲဝဲဒၣ် ဖိဒိၣ်ခွါဧၢ, ပှၤထိဒုး ပှၤထိဂ့ၤအီၤတၢ်တဝီအံၤန့ၣ်, ပှၤထိဘၣ်ညါန့ၣ် ပှၤထိဖးဂ့ၤပှၤတဒူၣ်အံၤ. ဒီးစီၤတီမုၣ်တဲ တံၤပှၤထိမ့ၢ်ဂ့ၤဒီး ကဲကၢနထိပှၤကညီကနၢၤဒံးဧါ နဆိကမိၣ်, အလါ နတံၤခီၣ်ဖုနၤသ့ၣ်ဒၣ်လၢညါကခးပၢညါ, မ့ၢ်ဘၣ်တဲဝၣ်မံၤထံးတီၢ်မး နဖါတံၢ်ထိလိလၢဖုဖးဒိၣ်လၢညါန့ၣ်, နကွၢ်ဖါတံၢ်ထိလိ ဖါတံၢ်ထူလိဘၣ်န့ၣ် လၢညါတုၤဒၣ်လဲာ်လၢဖါတံၢ်ဘၣ်ထိလၢ ဝၣ်မံၤထံးတီၢ်လၢ အတဘှံးတတုၤဝဲလၢအကၢ်န့ၣ်, ပှၤတမ့ၢ်ယိၤဝဲလဲၣ်နၤ. ဖဲန့ၣ်တဲသကိးတၢ်ခံဂၤန့ၣ် နံၣ်နူနံၣ်နူတကၠိၢ်ဖိန့ၣ်, ဖါတံၢ်လၢတၢ်ကပၤလၢအဟဲဒိးဝဲလ့ၣ်ဒီး ဟဲမံဝဲလၢဟံၣ်ဖါတံၢ်အိၣ်တၢ်န့ၣ်, ဟဲဃီၤလံနၤဧၢ, ဒီးတဘျုးတၢ်ယါန့ၣ်အီၣ်ဒီးတဘျုးန့ၣ်ထးခိၣ်ဂီၤပာ်. ဖဲန့ၣ်ဘျီန့ၣ် တဲဘၣ်ဝဲဒၣ်စီၤတီမုၣ်တဲဝဲဒၣ် ဖိဒိၣ်ခွါ နတံၤတဘၣ်ထိဒံးဧါ တဲဝဲ. အ့ တံၤဘၣ်ထိဒံးဘၣ်ခဲကၢမး, အမုၢ်ဘိးကထိမး ပဘၣ်လဲၤပာ်လီၤစ့မး နဲနကလဲၤဖျီၣ်. ဒီးတံၤဂၤန့ၣ်တဲဝဲဒီး ဒီးသ့ၣ်ညါနၤ ယလဲၤဃုန့ၢ်မး ယဖိမုၣ်ဖျီၣ်ခံဆ့ကၤတစိၢ်, ဒီးယဖိခွါဖိခီၣ်ဖံးတခိၣ်, အဝဲဒၣ်ယဆိကမိၣ်ဒီး ယကဟံးဃာ်နီၣ်တၢ်ဝံၤဘျီဒီး ယကဟဲလၢသုအိၣ်က့လီၤယၤ တဲဝဲ. ဒီးဖဲန့ၣ်ဘျီယၤနီၤ အဝဲသ့ၣ်သၢဂၤန့ၣ် တဲသကိးဒၣ်နီၤ, ပှၤထိညါ ပှၤနၢၤဝံၤတတွဲ တတွဲ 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 ဘၣ်ဝဲဒၣ်လၢတံၤဖုခီၣ်တွဲလံနၤဧၢ, တဘျီန့ၣ်န့ၣ် ပှၤပရံးသးသ့ၣ်တဖၣ်န့ၣ် ဒုးကတြးရၣ်နၤ, တံၤဖုခီၣ်ဒီး စီၤတီမုၣ်ဘၣ်လဲၤဃီၤဒီးလဲၤအီၤလၢဒဲလူကၠံအိၣ်န့ၣ် ကဘၣ်လဲၤပာ်လီၤစ့နီၤ. တံၤဖုခီၣ်လဲၤပာ်လီၤစ့ဖဲဒၣ်န့ၣ် တကဒိၣ်န့ၣ် ကအိၣ်ဝဲဒၣ်တမၢမး, ကအိၣ်ဝဲဒၣ်တမၢနီၤ. ပှၤလၢအဝဲဒၣ်န့ၣ် တၢ်မ့ၢ်ဘၣ်တဲန့ၣ်နီၤ, ပှၤလၢအိၣ်ဒီးကျိၣ်ဒီးစ့ဖိခွါအံၤလီၤနၤဧၢ, ဒ်သိးသထ့ဖိခွါလီၤနီၤ, ဟဲသ့ၣ်န့ၣ် ဟဲလၢကသ့ၣ်ဟဲလၢကဆီလီၤနီၤ ပှၤဒၣ်န့ၣ်. ပှၤဘၣ်ဖးန့ၣ်ဒုးနီၢ်ဖးဒိၣ်ဖးထီဒုၣ်ဒ့ဖးဒိၣ်ဖးထီညၣ်ဝါကျိၤနၤ သထ့ဖိခွါဒၣ်န့ၣ်ဒုး နီၢ်ဖးဒိၣ်ဖးထီအံၤလီၤနီၤ ပှၤန့ၣ်. ဖဲန့ၣ်ဘျီန့ၣ် အဝဲန့ၣ် မ့ၢ်ဘၣ်တဲန့ၣ် အပၢ်န့ၣ် ဟဲဃီၤဝဲဒၣ်ဆူတံၤဖုခီၣ်အိၣ်န့ၣ် တဲဝဲဒၣ် အကွၢ်လီၤဝဲဒၣ်စီၤတီမုၣ်မဲာ် တဲဝဲဒၣ် ပှၤဝဲန့ၣ်နတံၤဧါ, ယတံၤလီၤ. နကပျဲထိဒီးယဖိခွါန့ၣ် နကွၢ်နဖါတံၢ်ဂၤန့ၣ် မ့ၢ်အထိယဖိခွါကနၢၤဧါ, နပျဲထိနသးလီဧါ, နဖါတံၢ်ဂၤနီၢ်ဖုဖုဖိလီၤ. ဒီးနပာ်လီၤစ့တမၢယၤ, တမၢဘၣ်ပာ်လီၤထီၣ်တမၢဒၣ်တဲဝဲ. ဒီးဖါတံၢ်သထ့ဂၤန့ၣ် တဲဝဲဒၣ်ဒီး မ့ၢ်အဲၣ်ဒိးပာ်လီၤခံမၢဒီးန့ၢ်လီၤယၤ. ဖဲန့ၣ်ဒဲလူကၠံသီၣ်ထီၣ်လံနၤလၢတၢ်ချၢဃံန့ၣ်, ပှၤလၢအဲၣ်ဒိးအီၣ်ဘ့လီအိၣ်ဧါတဲဝဲ, ပှၤအဲၣ်ဒိးအီၣ်ဘ့လီအိၣ်ဧါတဲဝဲ, ပှၤလၢအဲၣ်ဒိးအိၣ်ဃူလၢပှၤနီၢ်ဖးဒိၣ်တၢ်န့ၣ်အိၣ်ဧါ, ဒီးပှၤအဲၣ်ဒိးအိၣ်ဃူလၢပှၤနီၢ်ဖုဖိတၢ်န့ၣ်အိၣ်ဧါတဲဝဲ. ဖဲဘျီဒီးပှၤ တဖှဲးဃီလၢစီၤတီမုၣ်အဟဲဒီးအီၤတဖှဲးဒီးဖါတံၢ်တဂၤန့ၣ်, ဖါတံၢ်တဂၤန့ၣ်ဒုးတဲ ယမၤလၢယခွါဖုခီၣ်တဂၤအိၣ်လီၤတဲဝဲ, လၢအနီၢ်ဖးဒိၣ်ဖးထီန့ၣ်ဒုး ယတမၤဘၣ်တဲဝဲ, ယကမၤလၢဖုခီၣ်တဂၤအိၣ် ယကပာ်လီၤယစ့တမၢအံၤနၤ, ယဆါလီၤယပနၢ်ဖးလွံၢ်ဒုန့ၣ် န့ၢ်တမၢအဃိန့ၣ်ဒုး အဝဲန့ၣ် အဝဲအံၤလီၤတဲဝဲ, အဃိန့ၣ်ဒုးယကပာ်လီၤတမၢ ဘ့လီဖးညါန့ၣ် ပှၤမုၢ်လံၤမုၢ်ပှၢ် ပှၤဖုလံၤဖုပှၢ် ပှၤဖိဒံဖိသၣ်န့ၣ် ဝ့ၢ် ပှၤဟဲပာ်လီၤလၢ အဝဲဒၣ် ပှၤနီၢ်ဖးဒိၣ်လၢသထ့ဖိခွါ ညၣ်ဝါကျိဖးဒိၣ်ဖးထီတဂၤန့ၣ် အိၣ်လဲၤလဲၤလီၤနၤဧၢ. မ့မ့ၢ်လၢအဝဲတကပၤန့ၣ် အိၣ်ဝဲဒၣ် အဝဲဖါတံၢ်တဂၤန့ၣ်တဂၤလီၤ. ဒီးဖဲန့ၣ်ဘျီန့ၣ်ဒုး ပှၤဒဲလူကၠံဒုး မၢဝဲဒၣ်လၢတံၤဖုခီၣ်န့ၣ် ကဘၣ်စဲလီၤမံၤတကးဒံးဘၣ်န့ၣ် စီၤတီမုၣ်ဘၣ်စဲလီၤန့ၢ်အီၤမံၤဒံးနီၤ. မ့ၢ်တစဲလီၤမံၤစဲလီၤသၣ်ဘၣ်န့ၣ် ထီၣ်ထိတန့ၢ်ဘၣ်နၤဧၢ. ပှၤဖဲန့ၣ်ဘျီဒုး ပှၤစဲလီၤမံၤစဲလီၤသၣ်ဝံၤလံ, တံၤဖုခီၣ်ဒီးဖုဒီးလၢရှ့ခိၣ်နးကၠီ အဲလဲ မၤဟိးထီၣ်စု မၤဟိးထီၣ်ခီၣ် မၤဟိးထီၣ်ဂၤစုဒ့ဖုဖိ ခီၣ်ဒ့ဖုဖိဂီၢ် တစဲးနမှဲန့ၣ် မၤဟိးထီၣ်ဝဲမူနီၢ်ယနၤဧၢ. ပရံးသးသ့ၣ်တဖၣ်ဒုးနံၤဘၣ်အီၤညါန့ၣ်, ပရံးသးဖၣ်န့ၣ် နံၤဘၣ်နံၤ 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 နံၤဘၣ်ဝဲဒၣ်တံၤဖုခီၣ်တဂၤန့ၣ် ပှၤတဲပှၤပိာ်သကိးတဲသကိးညါတၢ်ပှီၤပှီၤန့ၣ် ပှၤတဲညါအံၤ, နၤတဂၤအံၤဒုး နဟဲဃုလီၤနသံလီၤသၢ, နစုဖုၣ်ခီၣ်ဒုးတဘၢဘၢန့ၣ်ဒီး, အ့ဟ့, ပရံသးတဲဒၣ်အါဝီအါဝီအါဝီပှၤဝီတဘျီန့ၣ် ပှၤတဲဒဲလူကံဒီး, ထိးန့ၢ်လံ ပှၤမ့ၢ်ဘၣ်တဲလၢအဝဲရၤန့ၣ်ဒီး နီၢ်ဖးဒိၣ်ဖးထီညၣ်ဝါကျိၤနၤ, ထူပသ့ဝဲဒၣ်တံၤဖုၣ်ခီၣ်န့ၣ် ဖူဖါ ဖူဖါ လူထိဝဲလူထူဝဲနၤ, တံၤဖုၣ်ခီၣ်ဒီးပျဲသး ဖြဲ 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 ပှၤမ့ၢ်ထူအီၤန့ၣ် အဝဲတခွ့ထီၣ်, ပှၤမ့ၢ်ထူအီၤလိၤလိၤအခိၣ်န့ၣ် အဝဲပလဲခိၣ်, ပှၤမ့ၢ်ထူလိၤလိၤအကပၤန့ၣ် အဝဲန့ၣ် တခွ့ဘျ့ယိၣ်ရှ့ယိၣ်နီၣ်ယိလံနၤဧၢ တဘျီန့ၣ် ဝံၤ ပရံသးသ့ၣ်တဖၣ်န့ၣ် ဖုးဘၣ်ညီသးနၤဧၢ အိၣ် ပှၤတဲတၢ်ဖုၣ်ခီၣ်တၢ်ဒုး ပှၤထူအီၤတဘၣ်ဒီး ဘျ့ယိၣ်ရှ့ယိၣ်နီၣ်ယိထံဆးလီၤမးလံ, တကၠိဖိလဲၣ်, ပှၤလၢအဝဲရၤန့ၣ်ဒုးလီၤဘှံးထီၣ်လံ ကီၢ်ပူၤလီၤအီထီၣ်ကယီကယီဆၢကတီၢ်န့ၣ်, တံၤဖုၣ်ခီၣ်တဲညါဝဲဒၣ်ပှၤတၢ်န့ၣ် အခီၣ်ကၢလါပပဒၢဒီး အခီၣ်ဒ့ဖုၣ်ဖုၣ်ဖိတခါန့ၣ် တထံၣ်န့ၣ်, ထါ လၢအဝဲရၤန့ၣ်ဒုးရ့းလီၤအီထီၣ်ခိၣ်ဖၢ, လၢရ့းလီၤအီထီၣ်ခိၣ်ဖၢလၢ အခိၣ်သၣ်ခံတချုးတုၤလၢ ရှ့ခိၣ်ဝဲန့ၣ်ဒံးဘၣ်ထၢန့ၣ်, တံၤဖုၣ်ခီၣ်ထိပှၤမဲာ်သၣ်ဝဲန့ၣ်ချုးထံၣ်ထါ, ဘၣ်တီတီပှၤနၤဒ့ခံဒီးပှၤမဲ အဝဲအဘၢၣ်စၢၤန့ၣ်ဆါကနၤ, ပှၤမဲလီၤဆူတပြၢၤ, ပှၤနဲဒ့ခံကၢ်ချီ, ပှၢ်လၢန့ၣ်တဂၤဒီးဂဲၤဆၢထၢၣ် ပှံၤတၢ်ဖးညါန့ၣ်, ခါလီၤမဲဖှံးဒီးဒ်နၤမဲလီၤဆူတဆှီ, ဝ့ၢ်ပှံၤတၢ်ဖးညါဒီးတကဲလၢၤဘၣ်နၤ, ဝဲဒဲးလူၤကံတဲထိတၢ်ရဲၣ်တန့ၢ်တဘၣ်, အိၣ်ခိးဒံး, သုကဘၣ်အိၣ်ဘှံးဝံၤမး သုကဘၣ်ထိဆဲးသၢ ဖဲန့ၣ်ဘျီန့ၣ် ပှ့ၤမ့မ့ၢ်လၢတဲဝဲဒၣ်လၢ သထ့ဖိခွါတၢ်န့ၣ် အပၢ်န့ၣ်နီၤ, လၢဖါတံၢ်သထ့တၢ်န့ၣ်ဒီး ပှၢ်ပှံၤထီၣ်လံနၤ တၢ်ဖုၣ်ဒုးရၤတဘၢၣ်ဘၢၣ်ယၤ, နဖုၣ်ဒုးဒီးယဖိခွါမးထိဖျဲးထိသ့တမီၢ်မီၢ်န့ၣ်မးန့ၣ် ထိနၤတဘၣ်နီတထံၣ်ဘၣ်တခါဒီး တသ့ဝဲလံတဲဝဲ, တကၠိဖိလၢနၤ, အိၣ်ဘှံးဝဲတဝံၤဝံၤတဝံၤဝံၤ ပှၤပျဲထိထီၣ်လီၤနၤ ပှၢ်လၢန့ၣ်တဂၤဒီး လူၤထိလူၤမၤဒၢဝဲဒၣ်တံၤဖုၣ်ခီၣ်တၢ်န့ၣ်လဲၤလိနၤ, လူၤထူလူၤတဲာ်လူၤထိဝဲ, တံၤဖုၣ်ခီၣ်ဒွးဒီး နစုဒ့တမီၢ်န့ၣ်ဒီး ယကထိဒီးယစုဒ့တထံၣ်နၤ, လၢတၢ်တဂၤန့ၣ် အစုဒ့ဟဲဃီၤညါ ဝံၤကထိညါတံၤဖုၣ်ခီၣ်ခိၣ်သၣ်ဃံလိၤလိၤ, ဖဲန့ၣ်တံၤဖုၣ်ခီၣ်ထိထီၣ်ဒီးအစုဒ့ဖုၣ်ဖိတကျီ, အစုဒ့ဖုၣ်ဖိတခီန့ၣ် ထါ လၢန့ၣ်ရၤအစုဒ့တခီန့ၣ်ကၢ်ပြး, လၢနီၢ်ဖးဒိၣ်ဖးထီတၢ်န့ၣ် သထ့ဖိခွါန့ၣ် စုဒ့တခီကၢ်ပြးရ့းလီၤဆ့ၣ်နီၤထၢ, ကိးပသူညါန့ၣ်, အဲၣ်မၤပ့လၢၤဘၣ် ထိတပ့လၢၤဘၣ် ဟ့ၣ်စိလံ, အစုဒ့န့ၣ်ကၢ်ပြးနီၤ, ပှၢ်တဘျီန့ၣ်န့ၣ်, စီၤတီမုၣ်တခွ့ဃီၤလၢစ့ကပၤန့ၣ်, ကၠီထီၣ်စ့တရၢၢ်န့ၣ်, နကွၢ်ကွၢ်မး, ဖဲန့ၣ်န့ၣ် ဆွံနုာ်ဝဲဒၣ်လၢထၢၣ်ပူၤန့ၣ် တုၤမ့ၢ်လၢဆွံနုာ်လၢထၢၣ်ပူၤလီၤဒီး လၢပှၤဘ့လီလၢအဂၤဒၢန့ၣ်ဒၣ်စိဝဲ, လၢမ့မ့ၢ်လၢဖါတံၢ်လၢဆါလီၤအပနၢ်ဖးခံဆိတၢ်န့ၣ် အီၤဒ်န့ၢ်ဘၣ်ဝဲတမၢဒီးယ့ၣ်န့ၣ်, ဒီးတၢ်တမၢဒီးပာ်ဖှိၣ်အါထီၣ်ဒီးန့ၢ်ဝဲသီတမၢတၢ်န့ၢ်ဝဲခံမၢန့ၣ်တဘျီန့ၣ်, မ့ၢ်စီၤတီမုၣ်ဒီးကွၢ်လၢပှၤစ့ပှၤဟဲပာ်လီၤဖှိၣ်ဝဲန့ၣ်တရၢၢ်န့ၣ် အဝဲထုးထီၣ်ခဲလၢာ်ဆွံနုာ်လၢထၢၣ်ပူၤန့ၣ်, ပှၢ်ထၢၣ်ခံကဖိထီၣ်ညါနၤဧၢ ပှၢ်တဘျီန့ၣ်ဒုး ဖဲပှၤထိအကျါန့ၣ်နီၤ, ပှၤအါဒံအါဂၤန့ၣ် ကၠီၣ်ထံဘၣ်သးလၢပှၤထံၣ်ဝဲဒၣ်လၢတံၤဖုၣ်ခီၣ်တၢ်ထိယါန့ၣ်အဃိန့ၣ် ပှၤအါဒံအါဂၤန့ၣ်နီၤ, ပှၤတဲပှၤထိအီၤတဘူၣ်ဘၣ်နီၤ, အဆိလၢတံၤဖုၣ်ခီၣ်အဆိန့ၣ်, အဆိတအိၣ်လၢၤဘၣ် ပှၤတဲအီၤ တံၤဖုၣ်ခီၣ်နီၢ်နီၢ်ကီၢ်ကီၢ်န့ၣ် အကစၢ်အဲၣ်ဒိးထိဒံးနီၤ, ဘၣ်ဆၣ်နာ်က့ ပှၤတဲအီၤလၢ နၤအံၤဒုး ပှၤထိနၤတဘူၣ်လၢၤဘၣ်ဒီးနဆိတအိၣ်လၢၤဘၣ်နီၤ, ဒီးတအိၣ်လၢၤဘၣ်ယၤဒီး တအိၣ်လၢၤဘၣ်ယၤ တဲဝဲဒၣ်, ဒီးမ့ၢ်ဘၣ်တဲဖဲန့ၣ် တၢ်တနံၤညါန့ၣ်ဒုး ပှၢ်ဝၢ်လီၤဆဲးပူၤန့ၣ် မုၣ်ကနီၤဖိဖးညါန့ၣ်ယါ, ထံၣ်ထီၣ်တံၤဖုၣ်ခီၣ်ဟဲလီၤထံဃီန့ၣ် အါလါလါ ပှၤတဲမုၣ်ကနီၤဖိကျါန့ၣ်တၢ်, ပှၤရၢၢ်န့ၣ်လီၢ်ကီစ့လီၤနၤဧၢ, ထံၣ်ထီၣ်ကျိၣ်မဲာ်စ့မဲာ်လၢတံၤဖုၣ်ခီၣ်ဝံဒၣ်ရဲၣ်ဒီးဝံစ့တဝံယါန့ၣ်ဘျီန့ၣ် မုၣ်ကနီၤဖိကျါန့ၣ် ဟဲကိးလံနၤ လၢတံၤတနီၤ လၢကၠီတနီၤ တနီၤနီၤန့ၣ် လၢမုၢ်ဟါလီၤလၢဟါလီၤခီအဆါအီၤသ့ၣ်ဆၢကတီၢ်န့ၣ်ဒီး ကိးတံၤဖုၣ်ခီၣ်လၢတံၤဖုၣ်ခီၣ် တဲအၢတဲသီဝဲနၤဧၢ, ဆိကမိၣ်ဆံးတဲဆံးတဲကွၢ်တလီၤဝဲနီၤ, ဘၣ်ဆၣ်နာ်က့ခဲခဲဒီးပှၢ် ဟဲဃီၤလၢတံၤဖုၣ်ခီၣ်အိၣ်န့ၣ် ကၠီကၠီန့ၣ် ကၠီ ဒုးအီၣ်လီၤကီး လဲၤပှ့ၤဒုးအီၣ်လီၤကီးလၢအကိၣ်ယဲၢ်သၢ တဲဝဲ, မ့ၢ်နပှ့ၤန့ၢ်ကီးဆ့ဒ့ဒ့မုၣ်ဖိဆ့ကၤဖိတဘ့ၣ်မး, ဖဲန့ၣ်ဘျီဒီးပှၢ်နၤ, တံၤဖုၣ်ခီၣ်ဒီးအဝဲကွၢ်ဃီၤလၢစီၤတီၢ်မုၢ်မဲာ်န့ၣ်, တဲဝဲဖိဒိၣ်ခွါ, မၤသးလဲၣ်တံၤဒဲး, နကွၢ်ဒၣ်ဖါတံၢ်လဲၤဒီးဖိဒိၣ်မုၣ်ကျါဂၤဂၤယါတဲဝဲ, စီၤတီၢ်မုၢ်ဒီးလဲၤလိာ်ညီကိးဂၤဒဲးလီၤဖါတံၢ်ဧၢ နၤအံၤဒုး, နတၢ်တဝီညါဒုး, မုၣ်ကနီၤပိာ်ထီၣ်ညီနခံဒုးဒၣ်, ယကွၢ်လဲၤတနၤကိးဂၤဒဲးလီၤမုၢ်, မုၣ်ကနီၤဖိကျါ, ဒိၣ်တၢ်တဆိနီတဂၤမုၢ် အါလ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 ါ, ဖဲန့ၣ်တံၤဖုၣ်ခီၣ်ဒီးတဲအၢဒီး ဒ့မုၣ်ဖိ ဖိဒိၣ်မုၣ်ဖိ တဲဝဲဒၣ်မ့ၢ်ကၢ်န့ၣ်ဒီး မ့ၢ်ဒီးလဲၤပှ့ၤဒီးဆ့ကၤဒီးလဲၤပှ့ၤယါ တဲဝဲ ယကလဲၤပှ့ၤယနၤဒံး, မုၣ်ကနီၤပီထီၣ်ညါအခံဖဲန့ၣ်သၢဂၤတဘျီဃီန့ၣ်, ဖဲန့ၣ်ဘျီဒီးတံၤဖုခီၣ်န့ၣ် လဲၤပှ့ၤယီၤန့ၣ် လဲၤပှ့ၤယီၤတၢ်ဖိသၣ်မုၣ်ဖိကျါန့ၣ်ဆ့ကၤန့ၣ်, ပှ့ၤန့ၢ်ဆ့ကၤဖိဧါ, မ့ၢ်စၢးကၢဖိဧါ ခီၣ်ဖံးဖိဂီၢ်နီၤ. ဖဲန့ၣ်ဒုန့ၣ် ပှၤတၢ်ပိာ်မုၣ်ဖိကျါန့ၣ် သးခုရၣ်ယ့ၣ်နၤဧၢ ဖဲန့ၣ်, ပှၤပှၤစံးဘျုးစံးဖှိၣ်ဒၣ်တံၤဖုခီၣ်ဒီး တံၤဖုခီၣ်တဲအၢ ဒီးဖိဒိၣ်မုၣ် တၢ်ဘျုးတၢ်ဖှိၣ်လီၤတလိၣ်ဘၣ်, ဒီးဖါတံၢ်ပှ့ၤန့ၢ်သုဝံၤလံ တဲဝဲဒၣ် မ့ၢ်ကန့ၣ်ဒီး သုက့ၤလၢသုဟံၣ်သုဃီန့ၣ်, နာ်က့န့ၣ် တဲဝဲလၢတၢ်ပိာ်မုၣ်ဖိအကျါတဂၤန့ၣ်, ဒ်သိးကိးဝဲဒၣ် 16 17 ယဲၢ်သ့ၣ် တၢ်မုၣ်ဖိတဂၤန့ၣ်ဒုး, မၤသးန့ၣ်နီၤ, ဃဲၤဃဲၤဖိဘဲဘဲဖိထီထီဖိကဲကဲနီၤ. အဝဲန့ၣ်ကွၢ်ဝဲဒၣ်တံၤဖုခီၣ်တၢ်ပာ်သူၣ်ပာ်သးန့ၣ် ဖးဂ့ၤညါနီၤ, ဒီးတကးဒံးဘၣ်န့ၣ် တံၤဖုခီၣ်တဂၤန့ၣ်နီၤ, ဖုခီၣ်နၤသ့ၣ်တမ့ၢ်လၢပှၤယိယိဖိဝဲ ကျိၣ်အိၣ်စ့အိၣ်စ့, တကးဒံးဘၣ်နၤ အတၢ်ပာ်သူၣ်ပာ်သးဒီးဂ့ၤယဲ, ဒ်သိးတၢ်အိၣ်သးန့ၣ် ကွၢ်ဒၣ်ဂ့ၤခဲလၢာ်အဃိန့ၣ်နီၤ, တၢ်ပိာ်မုၣ်ဖိတဂၤဃီလၢအနီၢ် အဒိၣ်ပိာ်မုၣ်ဘဲဘဲဖိထီထီဖိတဂၤန့ၣ်န့ၣ် အဝဲဟဲဃီၤလၢတံၤဖုခီၣ်န့ၣ် တဲဝဲဒၣ်, အကိးဝဲဒၣ်တံၤဧၢ တဲဝဲဒၣ်, တမ့ၢ်ဘၣ်မး, ပမၤနၤကခါဒုးတဂ့ၤယဲၢ်ဘၣ်မး တဲဝဲဒၣ်, ပမၢလၢနလဲၤပှ့ၤန့ၢ်ပှၤခီလီလီန့ၢ်ပှၤတၢ်ကခါဒီး, နဲနကဘၣ်ထိနၤနကလၢာ်ဂံၢ်လၢာ်ဘါယဲၢ်မးအဃိန့ၣ်, ကျိၣ်စ့န့ၣ်နီၤ တမ့ၢ်ဂီၢ်လၢပှၤဟးမၤ free ကန့ၢ်ယဲၢ်ဘၣ်နီၤ, တန့ၢ်ဘၣ် free ယဲၢ်ဘၣ်အဃိန့ၣ်ဒီး, ယအတိၢ်အနၢ်နၤတခီလဲၣ် တဲဝဲဒၣ်. တံၤဖုခီၣ်တဲအီၤ အၢ ဖိဒိၣ်မုၣ်ဧၢ တဘၣ်ကိၢ်တၢ်တဂ့ၤ တံၤတဲ, တဘၣ်ကိၢ်တဂ့ၤ က့ၤအီၤ က့ၤ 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 ဖါတံၢ်ပှ့ၤန့ၢ်နၤတၢ်န့ၣ် ဖါတံၢ်ပှ့ၤန့ၢ်နၤလၢတၢ်သူၣ်ကဆှီသးကဆှီပူၤလီၤနီၤ, တဘၣ်ကိၢ်တဂ့ၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ, တၢ်တဲဝဲလၢတၢ်ပိာ်မုၣ်ဖိတဂၤန့ၣ် အသံကွၢ်ဝဲဒၣ်လၢတံၤဖုခီၣ်မံၤန့ၣ် တဲဝဲတံၤဧၢ နဲပှၤကိးဂီၢ်နမံၤယါလဲၣ်နီၤ. ဒီးတံၤဖုခီၣ်တဲအီၤ ယဲယမံၤဒုး ပှၤကိးယၤညီညီလီၤ, ပှၤကိးယၤလၢတံၤဖုခီၣ်လီၤနီၤ, ယတၢ်ယခီၣ်ဖု စုဖုခီၣ်ဖု ပှၤကိးယၤလၢတံၤဖုခီၣ်လီၤ. ဘျီန့ၣ် တဲဝဲဒၣ်တၢ်ပိာ်မုၣ်ဖိတဂၤနာ်က့န့ၣ် တံၤဖုခီၣ်သံကွၢ်ဂ့ၤအမံၤယဲၢ်နၤဧၢ, ဒီးဖိဒိၣ်မုၣ်နဲမး ပှၤကိးဂီၢ်နမံၤယါလဲၣ်နီၤ. ဒီးဖိဒိၣ်မုၣ်ဒုး အါတက့ၢ်လၢပှၤကိးလၢမဲာ်တူၢ်ဖိ မဲာ်တူၢ်ဖိန့ၣ်လီၤ. ဒီးမဲာ်တူၢ်ဖိလီၤ နကွၢ်န့ၣ် ဖိဒိၣ်မုၣ်မဲာ်တူၢ်န့ၣ် သူကြ့လီၤနထံၣ်ဘၣ်. ဒီးမ့ၢ်ဝဲဒီးနၤ ဖိဒိၣ်မုၣ် အါလါလါလါ နမဲာ်တူၢ်တခါဒုးဂ့ၤတၢ်ဒုးဒီး ဂ့ၤမူနီၣ်ဂ့ၤကၠီဒီညီနၤ. ဒီးနဂ့ၤလိာ်လီၤဒီဂၤလဲၣ် ဖါတံၢ်မ့ၢ်တဲဒီး ခဲကပိာ်တလၢၤဘၣ်ဖုး, ဖါတံၢ်ဒုးတလဲၤတကၢကီၢ်လၢၤဒီး အဝဲမဲာ်တူၢ်ဖိလၢၤဘၣ် တၢ်အံၤဒုး. ဒီးဖဲန့ၣ်ဘျီန့ၣ် တဲဝဲဒၣ်လၢတၢ်ပိာ်မုၣ်ဖိလၢအမံၤလၢမဲာ်တူၢ်ဖိတဂၤန့ၣ်နီၤ, ကွၢ်ဝဲဒၣ်တံၤဖုခီၣ်န့ၣ် နံၤညီမိၢ်လံၤမိၢ်လံၤ တဲဝဲ, မ့ၢ်ဘၣ်လၢတၢ်ဟဲဝံဟဲကၠီန့ၣ် အကြၢးလီၤတဲဝဲဒၣ် အကြၢးလီၤတဲဝဲဒၣ် မ့မ့ၢ်တၢ်ဟဲဝံဟဲကၠီန့ၣ်. ဒီးတံၤဖုခီၣ်ဒီး တၢ်ပှၤပိာ်မုၣ်တတဲတၢ်ဒီး ကန့ၣ်နီၢ်ခဲနီၢ်ခီၣ်လၢတၢ်မူပူၤတက့ၢ်ဒီး, ဒီးတၢ်ပိာ်မုၣ်ဖိ ဖိဒိၣ်မုၣ်ဖိမဲာ်တူၢ်ဖိတဂၤဒုးဒီး တၢ်တနံၤညါဒုး တဲဒၣ်ခါဒုးလၢက့ၤအီၣ်က့ၤမ့ၤ ဘၣ်ဝံၤလၢာ်လံဒၣ်အံၤ. ဖဲန့ၣ်ဘျီဒုး စီၤတီမုၣ်ကွၢ်လီၤဝဲဒၣ်လၢတၢ်ပိာ်မုၣ်ဖိတဂၤန့ၣ် မ့ၢ်တဲဝဲဒၣ်, အဝဲအံၤမ့ၢ်ယတံၤလီၤ တဲဝဲဒၣ်, ယတံၤမး အဝဲန့ၣ် မ့ၢ်ဘၣ်တဲန့ၣ်နီၤ ဖိသၣ်ခွါပှၢ်လီၤ, ဖိသၣ်ခွါလီၤ အဝဲဒၣ်န့ၣ် စးထီၣ်လၢဒိၣ်ထီၣ်န့ၣ်နီၤ, တုၤလၢခဲခဲန့ၣ် တဖီၣ်ဘူးဘၣ်မုၣ်ကနီၤနီတဘျီဘၣ်, တကးဒံးဘၣ် မုၣ်ကနီၤအစုဒ့ဒၣ်လဲာ်န့ၣ် တဖီၣ်ဘၣ်ဖဲနီတဘျီဘၣ်နီၤ. အဃိန့ၣ်ဒီး အဝဲန့ၣ် ဘၣ်တၢ်ထံၣ်ဆံးအီၤလၢပှၤပိာ်မုၣ်ပိာ်မၢၤသ့ၣ်တဖၣ်လီၤ. အဃိန့ၣ်ဒီး ယဲယတံၤဒုးအတၢ်အိၣ်မူဖးနးယါက့နီၤ. ပှၢ်မဲာ်တူၢ်ဖိတဘျီန့ၣ် မဲာ်တူၢ်ဖိအဝဲဟဲဃီၤလၢတံၤဖုခီၣ်န့ၣ် နူၤဆဲးညီတံၤဖုခီၣ်န့ၣ် ကဲကနၤ, နူၤဆဲးထီၣ်တံၤဖုခီၣ်တဘျီဃီန့ၣ်နီၤ မဲာ်တူၢ်ဖိန့ၣ် နံၤထီၣ်ကဖီလီၤဖိ, ဒီးတံၤဖုခီၣ်တဂၤဒုးကွၢ်တအံၤ တၢ်ပိာ်မုၣ်ဖိတဂၤဒုးတမ့ၢ်ဘၣ် နံၤထီၣ်တဂ့ၤ. ဖဲန့ၣ်ဘျီနီၤ ခံဂၤန့ၣ် တဲသကိး ခံဂၤသၢဂၤန့ၣ် တဲသကိးတၢ်ဘျီဒီး တၢ်လၢအါလၢဖဲန့ၣ်ဘျီ ပှၢ်ဘၣ်လၢပှၤပျးစး ပှၤပျးတၢ် ဟါလီၤခီကဘၣ်ထီၣ်ဟံၣ်လီၤနီၤ. ပှၤအီပှၤအီတၢ်ဆၢကတီၢ်န့ၣ် ဖဲန့ၣ်န့ၣ်နီၤ တံၤဖုခီၣ်ဒီးစီၤတီမုၣ်ဒီး အဝဲမဲာ်တူၢ်ဖိသၢဂၤန့ၣ် ကွဲထီၣ်လိာ်သးလံနီၤ. တဲကလဲၤအီၣ်သကိးတၢ်ယါ, ကလဲၤအီၣ်ခီနီၤ ပှၤတ့အီၣ်တၢ်အီၣ်အိၣ်ကလုာ်ကလုာ် ပှၤဆါအီၣ်ဒီးမ့ၤ ပှၤဆါအီၣ်ဒီးထံ ပှၤဆါအီၣ်တၢ်ဝံၣ်တၢ်ဆၢဒီဒူၣ်နီၤ. ဖဲန့ၣ်ဘျီန့ၣ် အဝဲသ့ၣ်သၢဂၤန့ၣ် ပီၣ်လိာ်သးခံလံနၤဧၢ ဒီးမဲာ်တူၢ်ဖိန့ၣ်, ဒီးတံၤဖုခီၣ်န့ၣ် ပီၣ်လိာ်သးခံဒီးစီၤတီမုၣ်သၢဂၤန့ၣ်လဲၤနီၤ, လဲၤအီၣ်သကိးမ့ၤတဲသကိးတၢ်ဘှၢဘှၢ. ဖဲန့ၣ်ဘျီန့ၣ်နီၤ တၢ်တဲလၢစီၤတီမုၣ်ဒုး အဝဲန့ၣ် သးခုယံၤနီၤ လၢအသးပူၤန့ၣ်, ဒီးတံၤဖုခီၣ်တဂၤဒီး မ့ၢ်ဘၣ် တၢ်ဟဲဝံဟဲကၠီမ့ၢ်ဘၣ်န့ၢ်ကွၢ်ဒီး အဝဲဒ့မုၣ်ဖိတဂၤအံၤ ဒ့မုၣ်ဖိတဂၤနာ်က့ဒီး မ့ၢ်ပှၤပိာ်မုၣ်ဖိတဂၤလၢဂၤဘၣ်ယၤလၢကဒုးလီၤတံၢ်ဒီး မ့ၢ်ပှၤပိာ်မုၣ်ဖိတဂၤလၢဒိၣ်တၢ်ဂ့ၤဖးဒိၣ်ညါတဂၤလီၤနီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ် တံၤဖုခီၣ်န့ၣ် တဲသကိးတၢ်ဒီးမဲာ်တူၢ်ဖိဖဲန့ၣ် တဲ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 တၢ်နီၤ. ဖဲန့ၣ်စီၤတီမုၣ်ဒုး အိၣ်လၢတၢ်ကပၤန့ၣ် ကွၢ်တၢ်လၢတၢ်ချၢဃံဃဲဃဲနီၤ. ကွၢ်တၢ်လၢတၢ်ချၢဃံဃဲဃဲန့ၣ် မ့ၢ်ဘၣ်တဲန့ၣ် ကွၢ်တၢ်ဖဲတၢ်ချၢဃံဆၢကတီၢ်န့ၣ်နီၤ ထံၣ်ဝဲဒၣ်လၢတဲဝဲ ပှၤအိၣ်ဖဲန့ၣ်တဖှဲးနီၤ. ပှၤအိၣ်ဖဲန့ၣ်တဖှဲးတစှၤဘၣ်နၤဧၢ, တကးဒံးဘၣ်နာ်က့န့ၣ် ဒ်သိးဒဲလူၤကံသ့ၣ်အိၣ်ယံၤနၤ ဘျီန့ၣ် လီၤဂာ်ဒ်သိးလၢပှၤလဲၤထီၣ်တဂၤဝံၤတဂၤ ပှၤလဲၤဆဲးလီၤမံၤဆဲးလီၤသၣ် ပှၤကၠီၣ်နးဖးထီလဲၣ်လဲၣ်နၤ တၢ်လီၢ်တတီၤန့ၣ် တၢ်တကပၤန့ၣ်ဒုး, ဖဲန့ၣ်ဘျီန့ၣ် စီၤတီမုၣ်တဲဘၣ်ဒၣ်တံၤဖုခီၣ်န့ၣ် တဲတံၤဧၢ တဲဝဲ, နမ့ၢ်အီၣ်ဒၣ်ဒီးဒ့မုၣ်ဖိဖဲန့ၣ် အီၣ်ဘၣ်စၢၤ, အီၣ်ဘၣ်စၢၤတၢ်ဒီးနဖိဒိၣ်မုၣ်မဲာ်တူၢ်ဖိန့ၣ်အီၤ, အခဲခဲခဲဒုး ဖိဒိၣ်ကလဲၤကွၢ်ဝဲလၢတၢ်ကပၤန့ၣ် လီၤဂာ်လၢပှၤကဘၣ်လဲၤဆဲးလီၤမံၤဆဲးလီၤသၣ်ဟီတသ့ၣ်ညါဘၣ်. အဃိန့ၣ် လီၤဂာ်ညီလၢပှၤလဲၤထီၣ်တဂၤဝံၤတဂၤ အါတက့ၢ်ဒီးပှၤကၠီၣ်နးဖးထီလဲၣ်လဲၣ်နၤ တၢ်လီၢ်တတီၤန့ၣ်, အဃိန့ၣ် ဖိဒိၣ်ခွါကလဲၤကွၢ်ယၤနီၤ. ဒီးတံၤဖုခီၣ်တဲအၢ ဒီးဖိဒိၣ်ခွါဒီး မ့ၢ်လဲၤဒီး ပလဲၤဒ်သိးသိးယၤ, ဘၣ်လဲၣ်, ပလဲၤဒ်သိးယၤ ပအီၣ်ဒၣ်နာ်က့ကဝံၤလီၤ အိၣ်ခိးဒံးနီၤ တဲဝဲ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် တံၤဖုခီၣ်န့ၣ် ကးဝဲဒၣ် မဲာ်တူၢ်ဖိန့ၣ် တဲဖိဒိၣ်မုၣ်မဲာ်တူၢ်ဖိဧၢ, နီၢ်မ့ၢ်ဝံၤ နအီၣ်ဒၣ်ဝံၤလံဧါနီၤ. မဲာ်တူၢ်ဖိတဲ အၢ ဝံၤလံတံၤ, ဒီးသုတၢ်လဲၤမ့ၢ်အိၣ်ဒီးပလဲၤယၤ ပကဟးပီၣ်လိာ်သးခံဒီး လဲၤဝဲန့ၣ် ကဒီးခံလဲၤ လဲၤဝဲဒၣ်တုၤလၢ တဲဝဲဒၣ်ပှၤဒီဖှဲးအကျါန့ၣ် အၢ ပှၤတရၢၢ်န့ၣ်ဒုး လိၤကံၣ်ယီၢ်ကံၣ်ကိးဂၤဒ်နီၢ်ဟးဒဲးနၤဧၢ. တကးဒံးဘၣ်နီၤ, ပှၤတရၢၢ်န့ၣ်ဒုး ဘိၣ်ထီၣ်ခိၣ်ဘိၣ်ထီၣ်နၢ် တနီၤနီၤန့ၣ်ဒုး စုဒ့ခီၣ်ဒ့န့ၣ်ဒုး အိၣ်ဒီးပကၠီအိၣ်ဒီး ပှၤကံၣ်ကွ့ပာ်နၤဧၢ, ဒီးနးဖးထီဂၤဘ့ၣ်ဂၤဘ့ၣ် ကွၢ်ညီဂ့ၤနၤန့ၣ်, ပှၤစီၤတီမုၣ်ဒုးလဲၤသံကွၢ်လံနၤဧၢ ဖဲန့ၣ်န့ၣ် တဲဒၣ်ပှၤဟဲဆဲးလီၤမံၤဟီဒၣ်ခဲအံၤ, အၢ ပှၤတဲပှၤဆဲးလီၤမံၤန့ၣ် ခဲမုၢ်ဆ့ၣ်ကီးန့ၣ် ခဲမုၢ်ဆ့ၣ်ကီးတနံၤအံၤန့ၣ် အိၣ်ဝဲဒၣ်လၢတၢ်ကျီပြၢမး, တၢ်ထိပြၢဒုးတၢ်နံၤညါဒုးဝံၤလံ, ခဲမုၢ်ဆ့ၣ်န့ၣ် အိၣ်ဂ့ၤလၢပှၤကဘၣ်ကျီပြၢတၢ်နီၤ. အဃိန့ၣ်န့ၣ် နာ်က့န့ၣ် ခဲမုၢ်ဆ့ၣ်န့ၣ် ဒ်သိးလၢမုၢ်ကၠံးနၢ်ပှဲၤလၢပှၤထိနၢ်န့ၣ် မုၢ်ကၠံးနၢ်ပှဲၤန့ၣ်အိၣ်ဒံးနီၤ. တၢ်ပှၤကမၤညါတနွံညါအတီၢ်ပူၤန့ၣ် ခဲမုၢ်ဆ့ၣ်န့ၣ် ဘၣ်ဃးလၢမုၢ်ကၠံးနၢ်ပှဲၤလၢပှၤထိလၢမ့ၢ်တကၠံးနၢ်လိာ်သးဘၣ်ဒီးန့ၣ် ပှၤထိန့ၢ်ဒံးနီၤ ဒဲလူၤကံတဲဝဲဒၣ်, ပှၤထိန့ၢ်ဒံးဒ်လဲၣ်န့ၣ်, ပှၤထိန့ၢ်ဒံးခီဖျိလၢ အဝဲသ့ၣ်မ့ၢ်ဟဲမုၢ်ကၠံးနၢ်ပှဲၤမ့ၢ်ဟဲန့ၣ်နီၤ, အဝဲသ့ၣ်တဖၣ်န့ၣ်ဒုး ကဘၣ်ဟဲဟ့ၣ်လီၤစ့ဒိၣ်ဒိၣ်လီၤ. အဃိန့ၣ် ကဘၣ်ထိလီၤက့ၤသးမး. ဖဲန့ၣ်ဘျီဒီး စီၤတီမုၣ်တဲဝဲဒၣ် ယကအဲၣ်ဒိးဆဲးလီၤမံၤယဲ တဲဝဲ, ယအဲၣ်ဒိးဆဲးလီၤမံၤ, အၢ ပှၤတဲအီၤ နမ့ၢ်ဆဲးလီၤမံၤဒုး နကဘၣ်ဟ့ၣ်လီၤစ့ 60 က့ တဲဝဲဒၣ်. စီၤတီမုၣ်ဒုး ထုးထီၣ်စ့ 60 နီၤ, ဟ့ၣ်လီၤဃဲကနၤ. တံၤဖုခီၣ်တဲ ဖိဒိၣ်ခွါ တလိၣ်နကိၢ်ဘၣ် စ့အိၣ်ဒီဒူၣ်လီၤ, စ့အိၣ်ဒီဒူၣ်လီၤဒ်တဲ, 60 ယၤတပီၢ်န့ၣ် ဟ့ၣ်လီၤတ့ၢ်တ့ၢ်ဟီ. စီၤတီမုၣ်ဒုးဆဲးလီၤမံၤလံ. ပှၤတဲဒီး စီၤတီမုၣ်တဲမး, ဒီးယဆိကအိၣ်ဆံးယဲလဲၣ်ဒၣ်အံၤ, ဘၣ်ယဆိန့ၣ် ယကဘၣ်ဃုယဆိယၤလဲၣ်နီၤ. ဒဲလူၤကံတဲအီၤဒ်အံၤ, နဆိဒုးတသ့ၣ်ညါဘၣ် ခဲမုၢ်ဆ့ၣ်ကီးဒီး အဝဲ ခဲမုၢ်ဆ့ၣ်ကီးတနံၤန့ၣ်နီၤ, နကျီနမ့ၢ်နၢၤလံန့ၣ်, နကျီနနၢၤလံဘၣ်ဆၣ်သနာ်က့နီၤ, ပှၤလၢအနၢၤတကိးကိးနၢၤန့ၣ် ကဘၣ်က့ၤကျီလိာ်သးဒံး. ပှၤလၢအနၢၤတကိးကိးနၢၤက့ၤကျီလိာ်သး, တကးဒံးဘၣ်လၢလီၢ်ခံကတၢၢ်န့ၣ် ပှၤကဟံးဝဲဒၣ်လၢပှၤလၢအကျီဖျဲးကတၢၢ်ဒီး ပှၤလၢအကျီနၢၤကတၢၢ်တဂၤန့ၣ်, ပှၤကဟံးက့ၤဖဲအကတၢၢ်တဂၤန့ၣ်လီၤ. ဘၣ်မနုၤဃိလဲၣ် ပှၤမ့ၢ်ဟံးပှၤကဟံးက့ၤဖဲအကတၢၢ်တဂၤန့ၣ်ဒုး, ပှၤပာ်မးလၢပှၤလၢအဖျဲးကတၢၢ်ဒီးပှၤလၢအကျီသ့ကတၢၢ်အဃိန့ၣ်န့ၣ်, ကန့ၢ်ဘၣ်တၢ်လၤကပီၤက့ၤ, ကန့ၢ်ဘၣ်ကျိၣ်ကန့ၢ်ဘၣ်စ့ဖးအါယ့ၢ်နီၤ. အဃိန့ၣ်ဒုး ခဲမုၢ်ဆ့ၣ်န့ၣ်ဒုး တၢ်ရဲၣ်တၢ်ကျဲၤဝဲန့ၣ်လီၤ. အၢ စီၤတီမုၣ်ဒွးမ့ၢ်ကန့ၣ်ဒီးကန့ၣ်ယါ အဝဲသ့ၣ်ဟဲက့ၤဃီၤကွၢ်, ပှၤသူၣ်ဝံသးဆၢတၢ်ဒီးအိၣ်က့ၤ, တကးဒံးဘၣ်န့ၣ်နီၤ ပှၤဂဲၤလိာ်ကွဲတၢ်အိၣ်ကလုာ်ကလုာ်ယ့ၢ်နၤဧၢ တၢ်လီၢ်တတီၤန့ၣ်, အလၤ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  တနီၤန့ၣ် ပှၤခးကီၢ်ကွ့နၤ ပှၤဆီလီၤမီၢ်ထူတၢၢ်လၢတၢ်ကတၢၢ်န့ၣ် ပှၤခးကီၢ်ကွ့, ပှၤခးကီၢ်ကွ့န့ၣ်နီၤ, ပှၤဟ့ၣ်လီၤကီၢ်ကွ့တကဒိၣ် ပှၤတဲနခးမီၢ်ထူတၢၢ်မ့ၢ်လီၤတီၢ်န့ၣ် မ့ၢ်ဘၣ်န့ၣ် ကန့ၢ်ဘၣ်စ့တဘးခံဘး ပှၤခးပှၢ်ပှၤဂဲၤလီၤတၢ်အံၤန့ၣ် ဒီဒူၣ်ယဲနၤဧၢ, ပှၢ် တဲဝဲစီၤတီမုၣ်ဒီးတံၤဖုခီၣ်ဒီး တဲဝဲမဲာ်တူၢ်ဖိသၢန့ၣ် ဟးကွၢ်တၢ်ဘှါ ဘှဲပီၣ်လိာ်သးခံနီၤ. ဖဲလီၤန့ၣ် တံၤဖုခီၣ်န့ၣ် ကွၢ်လီၤဝဲဒၣ်မဲာ်တူၢ်ဖိမဲာ် တဲဝဲဒၣ် ဖိဒိၣ်မုၣ်ဧၢ တဲဝဲဒၣ် မုၢ်နၤဒုးယီၤထီၣ်ကီးလံနီၤ နဟဲမံလၢမတၤဟံၣ်မတၤဃီလဲၣ် ဒ်တဲ, အဃိန့ၣ်ဒီး နက့ၤမံယါနီၤ မုၢ်ခံမုၢ်နၤလံနီၤ. ဒီးမဲာ်တူၢ်ဖိတဂၤနာ်က့ဒုး အဝဲတဲဝဲဒၣ် တံၤဧၢ တဲဝဲဒၣ် ယဟဲန့ၣ်နီၤ, ယဟဲဒီးယသကိးယ့ၣ်လီၤ. အဃိန့ၣ်န့ၣ် ယတသ့ၣ်ညါပှၤကူပှၤကညီဖဲက့ဘၣ်နီၤ, ယဟဲဒီးယသကိး မ့ၢ်ယသကိးဒူၣ်န့ၣ် မ့ၢ်လဲၤမံက့ၤလၢမတၤဟံၣ်မတၤဃီလဲၣ်, ယယၤတဘၣ်က့ဘၣ် မ့ၢ်သ့မ့ၢ်ညီန့ၣ်နီၤ တဲဝဲ နမံလၢနသ့ၣ်ညါပှၤဟံၣ်ပှၤဃီဖဲမိၢ်န့ၣ် ယက့ၤမံဖဲ, ယကက့ၤမံလၢပှၤဟံၣ်ဖဲ နမ့ၢ်သ့ၣ်ညါပှၤဟံၣ်ပှၤဃီဖဲတဂၤဂၤဟံၣ်န့ၣ် တဲဝဲဒၣ်. တံၤဖုခီၣ်ဒီးကွၢ်ထီၣ်ဝဲဒၣ်လၢစီၤတီမုၣ်မဲာ် တဲဝဲဒၣ်, ဒီးဖိဒိၣ်ခွါန့ၣ် ဆိကမိၣ်ယၤလီၤမ့ၢ်ကန့ၣ်, ဒီးဆိကမိၣ်ယၤလီၤ ဆိကမိၣ်ယၤအံၤလီၤယၤ, တၢ် အကစၢ်က့ၤမံလၢပှၤဟံၣ်ပှၤဃီတသ့ၣ်ညါပှၤကူပှၤကညီယံၣ်ဘၣ်ဒီး ကွၢ်လၢကက့ၤမံဝဲကဘၣ်တဖျၢၣ်ဖျၢၣ်ယၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် တံၤဖုခီၣ်န့ၣ် ကွၢ်လီၤဝဲဒၣ် ဖိဒိၣ်မုၣ်မဲာ်တူၢ်ဖိန့ၣ် မ့ၢ်တဲဒၣ်ဒီး ဖိဒိၣ်မုၣ် မ့ၢ်ကန့ၣ် က့ၤမံ က့ၤမံ အဝဲတပူၤဃီဒီးဖါတံၢ်လၢ ဖါတံၢ်ဟဲမံဟံၣ်တဖျၢၣ်န့ၣ်န့ၣ်, ဖဲန့ၣ်နာ်က့ဒီး မ့ၢ်ဘၣ်တဲန့ၣ် ဟံၣ်တြီပှၤတြီပှၤကညီလီၤမး နက့ၤမံသ့လီၤမး. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, အဝဲသ့ၣ်န့ၣ် ကတီၢ်ဘၣ်လၢဟါလီၤခီဘၣ်က့ၤမံက့ၤဂ့ၤဒ်သိး ဘၣ်က့ၤအိၣ်ဘှံးအိၣ်သါဆၢကတီၢ်လီၤဒီး ဟဲက့ၤမံန့ၣ်, တဲဝဲတံၤဖုၣ်ခီၣ်န့ၣ် အဝဲန့ၣ် ဃ့န့ၢ်ဝဲဒၣ်ယၣ်တဘ့ၣ်လၢ တဲဝဲမဲာ်တူၢ်ဖိအအိၣ်န့ၣ် မဲာ်တူၢ်ဖိအဂီၢ်န့ၣ်, လဲၤတဲဝဲဒၣ်ဟံၣ်ကစၢ်န့ၣ် တဲဝဲဒၣ်ဟံၣ်ကစၢ်ဧၢ နယၣ်မိၢ်ဒံးအသီတဘ့ၣ်ဟ့ၣ်လီၤမး တဲဝဲဒၣ်, ဖိဒိၣ်မုၣ်ရၤနာ်က့ အကစၢ်ကဟဲက့ၤမံဖဲနီၤ တဲဝဲဒၣ် အဃိန့ၣ်ဒီးယၣ်တအိၣ်ယံၣ်ဘၣ်. ဖဲန့ၣ် တုၤမ့ၢ်လၢတံၤဖုၣ်ခီၣ်လဲၤဃ့န့ၢ်ယၣ်တဘ့ၣ်ဒီး ပှၤဟ့ၣ်လီၤယၣ်န့ၣ်, ဘျီဒီးမဲာ်တူၢ်ဖိတဂၤန့ၣ် အဝဲမံဝဲဒၣ်ဖဲတၢ်ကပၤန့ၣ်, ဒီးတံၤဖုၣ်ခီၣ်ဒီးစီၤတီၢ်မုၣ်မံဝဲတပူၤဃီန့ၣ်, ဘျီန့ၣ်နီၤ တံၤဖုၣ်ခီၣ်ဒီးဆိကမိၣ်လံ တၢ်ပိာ်မုၣ်ဖိတဂၤဒုး ယမ့ၢ်အဲၣ်ဘၣ်ညီလၢယသးသမူတစိၤပူၤဒုး ကထဲးကတၢၢ်လီၤဒီးယၤလီၤမးလဲၣ် တၢ်မုၣ်ဖိဂၤဒုး တၢ်မၤဒုးယသးဒုးပှၢ်တစဲးနာ်က့ဒုး အအဲၣ်အမ့ၢ်ကဲဒုး ယအဲၣ်အီၤကကဲနၤ, နၤဒုး တသ့ၣ်ညါဒံးဘၣ် ဃ့အဲၣ်တဘူၣ်ဒံးဘၣ်နၤတၢ်ခါဒုး, နာ်က့န့ၣ်နီၤ တၢ်တဲလၢမဲာ်တူၢ်ဖိတဂၤနာ်က့ အမံဝဲန့ၢ်န့ၢ်တန့ၢ်န့ၢ်နီၤ, တၢ်မုၢ်နၤလံနီၤ လၢကပီၤကြၢးနၤ တၢ်ဘှ့ၣ်တၢ်ဘှီၣ်လံ တဘျီန့ၣ် တၢ်ဘၣ်လၢတနၣ်ရံၣ်ခံနၣ်ရံၣ်ဘၢၣ်စၢၤလံ လၢကပီၤကြၢးနၤ တကၠိဖိန့ၣ် မဲာ်တူၢ်ဖိတဂၤန့ၣ် မံဝဲတန့ၢ်ယဘၣ်နီၤ ဃၣ်ခိၣ်ဃၣ်လံၤသးကနံၣ်နူနံၣ်နူ, ဘျီတံၤဖုၣ်ခီၣ်န့ၣ် တဲဒၣ်ဖိဒိၣ်မုၣ်နမံတန့ၢ်ယၤ တဲဝဲဒၣ်, တဲဝဲတံၤမံတန့ၢ်အါဘၣ်နၤ မံယၤတဘၣ်အံၤလဲၣ် တဲဝဲ, ဒီးမ့ၢ်ကန့ၣ် ပကတဲသကိးတၢ်ယၤခံဂၤန့ၣ်, ပှၢ်တံၤဖုၣ်ခီၣ်န့ၣ်နီၤ ဖဲန့ၣ်ဘျီဒီး မဲာ်တူၢ်ဖိန့ၣ် တဲအီၤဒီးတံၤဒီး နမ့ၢ်အဲၣ်ဒိးတဲသကိးတဲဒၣ်ယၤ တဲဝဲ တဲဒၣ်ခံဂၤန့ၣ်လၢ ပှၤဟံၣ်ပူၤန့ၣ် တဲတၢ်နံၣ်နူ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  လဲၤဝဲဒၣ်လၢတၢ်အဲၣ်တၢ်ကွံအဂ့ၢ်ကျိၤလီၤတဘျီညါန့ၣ် မ့ၢ်ဘၣ်တဲလၢအဖုၣ်န့ၣ် တဲဒၣ်လဲၤတုၤလၢတၢ်အဲၣ်တၢ်ကွံအဂ့ၢ်အကျိၤဘျီဒီး တဲဝဲမဲာ်တူၢ်ဖိနာ်က့ဒုး တဲဘၣ်တံၤဖုၣ်ခီၣ်န့ၣ် တဲဝဲတံၤဧၢ တဲဝဲဒၣ် နအဲၣ်ယၤမ့ၢ်ကဲဒုး ယအဲၣ်နၤကဲယံလီၤ တဲဝဲ, ယကွၢ်ယသးကညီၤနၤ ယသးကညီၤနၤဒိၣ်မးလီၤ တဲဝဲဒၣ် ဘၣ်မနုၤဃိလဲၣ်န့ၣ်နီၤ ပှၤကညီက့ၢ်ဂီၤဒ်သိး စုဖုၣ်ခီၣ်ဒ်သိးနၤယၤန့ၣ် ဒ်သိးပှၤပိာ်မုၣ်ကွၢ်တလီၤ ထံၣ်ဆံးကွၢ်တလီၤအီၤလီၤ. မ့မ့ၢ်လၢယၤဒီး ယတထံၣ်ဆံးကွၢ်တလီၤနၤဘၣ်နီၤ. အဃိန့ၣ်ဒီး နအဲၣ်ယၤမ့ၢ်ကဲဒီး ယအဲၣ်နၤကဲလီၤယၤ ခံဂၤန့ၣ်နီၤ. တဲသကိးဒၣ်တၢ်အဲၣ်တၢ်ကွံအဂ့ၢ်အကျိၤဒီး မုၢ်ဝါ ဆီအိၣ်အိၣ်လီၤ. ဆီအိၣ်အိၣ်လီၤဒီး ပှၢ်စီၤတီၢ်မုၣ်ဒီးကနၣ်ဃဲဃဲနၤအါလါ, ပှၤခံဂၤဒီးတဲဒၣ်ဒီး တၢ်အဲၣ်တၢ်ကွံဒီးလဲၤပတီၢ်ဖးယံာ်လံမ့ၢ်လဲၣ်နီၤ. မုၢ်ဝါထီၣ်လံ မုၢ်ဝါထီၣ်လံဘျီန့ၣ်ဒီး မ့ၢ်ဘၣ်တဲန့ၣ်နီၤ, စီၤတီၢ်မုၣ်ဒီးတဲဘၣ်တံၤဖုၣ်ခီၣ်န့ၣ် တဲ, တံၤဧၢ မုၢ်ကဝါလီၤ မံအိၣ်ဘှံးတစဲး, ဒ့မုၣ်ဧၢ တဲဝဲဒၣ် မံအိၣ်ဘှံးတစဲးနီၤ. တၢ်ဒီတနၤဒီး တုၤလၢဆီအိၣ်အိၣ်ထီၣ်ယံာ်ဘျီတၢ်န့ၣ်ဘျီဒၣ် မုၢ်ကဝါထီၣ်ယံာ်လီၤနီၤ. ခံဂၤန့ၣ် မ့ၢ်ဘၣ်တဲတံၤဖုၣ်ခီၣ်န့ၣ် အတီၢ်လီၤကသါသီၣ်ဃီဃီဒီး လၢဒ့မုၣ်ဖိန့ၣ် ကတီၢ်လီၤကဒါက့ၤဒီး ကသါသီၣ်ဃီဃီအံၤလီၤနီၤ. ဖဲန့ၣ်ဘျီဒီး စီၤတီၢ်မုၣ်ဒီးတၢ်မံကးကးလံနီၤ, မံကးကးဘၣ်မနုၤဃိလဲၣ် အဝဲန့ၣ် တၢ်တနံၤညါန့ၣ် ကဘၣ်လဲၤဖီၣ်ပှၤညီအံၤနီၤ, ကဘၣ်ဖီၣ်ကျီပှၤညီအံၤနီၤ, ကဘၣ်လဲၤဖီၣ်ဝဲဒၣ်ဆိမး. ဖဲန့ၣ်ဘျီဒီး တၢ်တနံၤညါန့ၣ် တံၤဖုၣ်ခီၣ်န့ၣ် ပှၤအဝဲမံနီၢ်သးခွါထံဂီၢ်န့ၣ် ဂဲၤဆၢထၢၣ်လုၢ်ထံလုၢ်နိ တဲဒၣ် ဖိဒိၣ်မုၣ်မဲာ်တူၢ်ဖိဧၢ တဲဝဲဒၣ်, နမ့ၢ်လီၢ်ကီတၢ်ကူတၢ်ကၤန့ၣ် လဲၤကူလဲၤကၤထီၣ်တၢ်လၢအသီခဲလၢာ်လီၤ. နကူနကၤန့ၣ် ဆ့မိၣ်ဝါဃးသံတဘ့ၣ်န့ၣ်န့ၣ် ဘ့ၣ်လီၤဝဲ တဲဝဲဒၣ်, ဘ့ၣ်လီၤ လဲၤကူလဲၤကၤထီၣ်လၢအသီ, တံၤတံၤကလဲၤပှ့ၤနၤတၢ်လၢအသီခဲလၢာ်လီၤ. ပှၢ်ဖဲန့ၣ် ပီၣ်လိာ်သးခံဒီး စီၤတီၢ်မုၣ်ဒီး ဒၣ်နးဖးထီတဘ့ၣ်န့ၣ် စံးလိာ်သး စံးလိာ်သးမူနီၢ်ယဲလီၤနၤ, မၤကိၢ်မၤဖှံထီၣ်သးဘၣ်ဂီၢ်ဘျီန့ၣ် လဲၤပှ့ၤက့ၤဝဲဒၣ် အဝဲတံၤဖုၣ်ခီၣ်အဖိသၣ်မုၣ်အတၢ်အဲၣ်တီမုၣ်လၢ မဲာ်တူၢ်ဖိအတၢ်ကူတၢ်ကၤန့ၣ် လဲၤပှ့ၤန့ၢ်ဝဲဆ့မိၣ်ဝါဖိ တကးဒံးဘၣ် တနးခါဖိ, ဒီးခိၣ်ဖၢၣ်ဖိ, ခီၣ်ဖံးဖိ, စကၢၤဖိ, နံၣ်ဖိ ပှ့ၤန့ၢ်ဝဲဒၣ်စိနၤ, ပှၢ်တံၤဖုၣ်ခီၣ်ပှ့ၤန့ၢ်ပသ့ၣ်ဝဲဒၣ် အဝဲအဒ့မုၣ်ဖိမဲာ်တူၢ်ဖိဒၣ်န့ၣ် အဖိဒိၣ်မုၣ်ဖိမဲာ်တူၢ်ဖိဒၣ်န့ၣ် အတၢ်ကူတၢ်ကၤန့ၣ် ဘၣ်ညီတကၠီၤန့ၣ်, ဘၣ်ညီတကၠီၤန့ၣ်, ပှၢ်ဖဲန့ၣ်ဘျီဒီး ပှၢ်မဲာ်တူၢ်ဖိဒၣ်န့ၣ် ပှၢ်သးခုတၢ်ဖးညါန့ၣ်နီၤ. ဖဲဘျီန့ၣ် အကတီၢ်ဘၣ်ဝဲဒၣ်လၢ တဲဝဲဒၣ်ပှၤကတြးထီၣ်ဒီးလံ, တဲဝဲဒၣ်ကတီၢ်ဘၣ်လၢပှၤကဘၣ်ဟဲဖီၣ်ထိ ပှၤကဘၣ်ဟဲဖီၣ်ကျီလံနီၤ, ပှၤကဘၣ်ဟဲဖီၣ်အဆိမး. ဖဲဘျီဒီးပှၢ် ပှၤလဲၤထီၣ်ညါတဆိ, ပှၤလဲၤထီၣ်ညါတဂၤန့ၣ် ပှၢ် ထိးကွ့ပှဲၤပှဲၤ, ထီၣ်တဂၤထိးကွ့ပှဲၤပှဲၤနၤ, ပှၢ်တဂၤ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 န့ၣ် လီၤဂာ်ညီလၢ လါဘံၤလၢပှၤကျီသ့ကျီဖျဲးလဲလဲနၤဧၢ, ပှၤတဒူၣ်န့ၣ် ထီၣ်ညါဒီဖှဲးန့ၣ် ဒီးမ့ၢ်ဘၣ်တဲဖဲန့ၣ်ဘျီဒီး စီၤတီၢ်မုၣ်န့ၣ် ထီၣ်သွါနီၤ. လၢစီၤတီၢ်မုၣ်ထီၣ်တၢ်ရဲၣ်ကၠီန့ၣ်နီၤ, ပှၤ ပရ့သးကွၢ်ညါပှၤတဂၤဒီး ပှၤတထံၣ်ဘၣ်ဟဲကျီနီၢ်ခဲနီၢ်ခီၣ်ဘၣ်နၤဧၢ, ပှၤတဂၤဒီး ပှၤတထံၣ်ဘူးထံၣ်ဘဲအီၤနီတဘျီယံၤဘၣ်. ပှၤကၠီၣ်ထံပှၤသးအံၤလီၤနီၤ, ပှၤထံၣ်ထီၣ်စီၤတီၢ်မုၣ်တၢ်ရဲၣ်န့ၣ်ဒၣ် စီၤတီၢ်မုၣ်န့ၣ်တမ့ၢ် ပှၤဒိၣ်တၢ်ဆံးဆံးဖိအံၤနီၤ, ဖးဒိၣ်ဖးထီကညီကနၤတၢ်, ပှၤဒိၣ်ပခွါဘၣ်ဂီၢ်အံၤလီၤနၤဧၢ. ဖဲန့ၣ်ဘျီန့ၣ်န့ၣ် ပှၤတဲ ပှၤကဖီၣ်ထိဝဲဒၣ်ဖိဒိၣ်ခွါတဂၤအိၣ်ဂၤဂၤပှၤတဲ, မ့မ့ၢ်လၢပှၤဂၤရၢၢ်န့ၣ်ဒုး ပှၤဆိကိးဒံနီၢ်ဂၤဒဲးလၢကၠီလံနီၤ, အိၣ်က့ၤဝဲဒၣ်စီၤတီၢ်မုၣ်တဂၤလီၤနၤ. ပှၤဘၣ်တဲ ပှၤကဖီၣ်ထီၣ်ကျီဖိဒိၣ်ခွါတဂၤအိၣ်ဂၤဂၤဒံးဧါ ပှၤတဲ ပရ့သးတဂၤမးတဖီၣ်တလဲၤထီၣ်ဖီၣ်ကျီဒီးစီၤတီၢ်မုၣ်နီတဂၤဘၣ်နီၤ. ဝ့ၢ်လီၤဆီအံၤနၤ တၢ်တဝီညါန့ၣ်, ပှၤဖဲန့ၣ်ဘျီန့ၣ် ပှၤသးပှၢ်လၢတၢ်ခါလၢခံဂၤသၢဂၤတဲဝဲဒၣ်, ပှၤထီၣ်ဖီၣ်အီၤ ပှၤထီၣ်ဖီၣ်ကျီမ့ၢ်တအိၣ်ဘၣ်န့ၣ်နီၤ, အဝဲန့ၣ်ဒုးကဘၣ်ကဲဝဲဒၣ်ပှၤတဂၤလၢ ပှၤထီၣ်ဖီၣ်ကျီမ့ၢ်တဘူၣ်နီတဂၤဘၣ်န့ၣ်နီၤ, အဝဲန့ၣ်ဒုးကဘၣ်ကဲဒၣ်ပှၤတဂၤလၢကဘၣ်ကျီလၢလီၢ်ခံကတၢၢ်လီၤနီၤ. ကဘၣ်ကျီလၢလီၢ်ခံကတၢၢ်ဒီးပှၤအါဒံအါဂၤန့ၣ် ကဘၣ်ဖီၣ်ကျီလီၤမ့ၢ်ကန့ၣ်န့ၣ် နကနၣ်လၢတၢ်ခါလၢန့ၣ်, ပှၤတဲယါန့ၣ် သ့ဝဲလံတဲဝဲ, လၢပှၤတဲတၢ်သီၣ်ယါန့ၣ်တဂၤ သ့ဝဲလံတဂၤန့ၣ် အဝဲန့ၣ် ဂဲၤဆၢထၢၣ်သွါနီၤ. ဂဲၤဆၢထၢၣ်သွါကနၤ ဟဲတခွ့လီၤလၢရှ့ခိၣ်န့ၣ်, လၢကဖီၣ်ကျီဝဲဒၣ်စီၤတီၢ်မုၣ်အဂီၢ်န့ၣ်, ဒဲးလူၤကံဒုးကွၢ်လီၤတဘျီ, နၤဒုးနကဟဲထီၣ်ဖီၣ်ကျီယါတသ့ဘၣ်တဲဝဲဒၣ်. ဘၣ်မနုၤဃိလဲၣ်န့ၣ်, နဲဒၣ်န့ၣ်နီၤ နစုလိၤမးဒီဒိၣ်နီတဘ့ၣ် နဖးထီဒိၣ်နီတဘ့ၣ်လၢနစုလိၤဘၣ်န့ၣ်, တကးဒံးဘၣ်နာ်က့နီၤ နပိၢ်စၢ်ဝဲန့ၣ်န့ၣ် နတကြၢးကျီဒီးဖိဒိၣ်ခွါတဂၤအံၤဘၣ်. ဖိဒိၣ်ခွါတဂၤအံၤဒုး နကွၢ်လၢအက့ၢ်အဂီၤအဒုၣ်အဒ့ဒီး နကွၢ်အနးန့ၣ် တမ့ၢ်နးဖဲမုၢ်ဆ့ၣ်မုၢ်ဂီၤအနးဖးထီတဘ့ၣ်န့ၣ် နကွၢ်န့ၣ် တမ့ၢ်နးမုၢ်ဆ့ၣ်မုၢ်ဂီၤလၢၤဘၣ် နးရၢၢ်န့ၣ်လၢ အနံၣ်တဘျုးစိၤလံ ပှၤတဘျုးစိၤအနးလံအဃိန့ၣ်န့ၣ် တလိၣ်နဟဲထီၣ်မၤဆိနသးတဂ့ၤဘၣ်တဲအီၤ. ပှၤလၢန့ၣ်တဂၤန့ၣ် ပှံၢ်ထီၣ်နၤဧၢ, ပှံၢ်ထီၣ်တၢ်ဒီးကွၢ်ဒီးဒဲးလူၤကံမဲတဲဝဲဒၣ်, ဒီးနဆိကမိၣ်ဆ့ၣ်ညီပှၤတဘၢဘၢန့ၣ်ဒုးမ့ၢ်ဝဲလဲၣ်နၤ. အလါဒဲးလူၤကံတဲအီၤယါန့ၣ်တသ့ဘၣ်, တချုးလၢနကဟဲဖီၣ်ထိပှၤညီဘၣ်န့ၣ် နကဘၣ်ပာ်လီၤစ့ 60 တၢ်သိၣ်တၢ်သီဝဲန့ၣ်. အဝဲစ့တအိၣ်ယဲနၤဝဲပှၤန့ၣ်, အစ့တအိၣ်ဘျီဒုဒီး မၤတဘၣ် အဲၣ်ဒိးဖီၣ်ကျီညါစီၤတီၢ်မုၣ်န့ၣ်ဖးဆါညါနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ စီၤတီၢ်မုၣ်အီၤဒုးမ့ၢ်ပှၤလၢအသူၣ်ဂ့ၤသးဝါတဂၤအံၤလီၤနီၤ. ဒီးတဲဒီးခွါဧၢတဲဝဲဒၣ် နမ့ၢ်အဲၣ်ဒိးဖီၣ်ကျီဒီးယၤ နစ့မ့ၢ်တအိၣ်န့ၣ် ယကလီၤနၤတဲဝဲ. စီၤတီၢ်မုၣ်န့ၣ် တဲဝဲဒၣ်တံၤဖုၣ်ခီၣ်န့ၣ် တဲဝဲတံၤဖုၣ်ခီၣ်ဧၢ တဲဝဲဒၣ်, လီၤလီၤန့ၢ်ဖိဒိၣ်ခွါတဂၤန့ၣ် အစ့ 60 န့ၣ် လၢအဝဲကဖီၣ်ကျီဒီးယၤမး တဲဝဲအဃိန့ၣ်ဒီး ပကကျီယၤတဲဝဲဒၣ်. ပှၢ်ဒဲးလူၤကံဒုးကွၢ်လီၤပှၤတဂၤန့ၣ်ဒုး သးတမုာ်ဒိၣ်ဒိၣ်ယဲဘၣ်နၤဧၢ. နစ့တအိၣ်ဘၣ် နကထီၣ်ဖီၣ်ကျီပှၤညီ ပှၤဘၣ်လီၤန့ၢ်နၤဒီးနစ့ လၢပှၤကစၢ်စ့, တကးဒံးဘၣ်န့ၣ် နမ့ၢ်ဘၣ်ဒိဘၣ်ထံးန့ၣ် ကလီကလီလီၤပှၤတဲအီၤလံ. အါတခီနၤနၤဘၣ်န့ၣ် အဲၣ်ဒိးဖီၣ်ကျီ, အဲၣ်ဒိးထီၣ်တဲဝဲဒၣ်. အဲၣ်ဒိးမ့ၢ်ကန့ၣ်ဒီး ဒဲးလူၤကံတဲအီၤ နမ့ၢ်ဘၣ်ဒိဘၣ်ထံးန့ၣ်နီၤ တဘၣ်တဲနီတမံၤတဂ့ၤအီၤ. ပှၢ်ဖဲန့ၣ်ဘျီန့ၣ် အဝဲန့ၣ် စးထီၣ်ဖဲန့ၣ်ဘျီဒီး ဒဲးလူၤကံပျဲလီၤထိအီၤန့ၣ် ပျဲလီၤကျီန့ၣ်, ပှၢ်ပှၤကျီ ပှၤပျဲကျီဆိကတၢၢ်ဖဲလၢစီၤတီၢ်မုၣ်လီၤနီၤ. ဘၣ်မနုၤဃိလဲၣ် တၢ်အိၣ်ဒီးပှၤ အဝဲပရ့သးအဲၣ်ဒိးကျီဒီးတဂၤအဃိန့ၣ်, ပှၤပျဲကျီလံလၢအဝဲတဂၤ ပှၤဟ့ၣ်လီၤနးဖးထီလၢကဂ့ၤဘ့ၣ်ယဲနီၤ. ကျီဒီးစီၤတီၢ်မုၣ်တၢ်လၢန့ၣ်တဂၤ တကျီဘၣ်နီၢ်ခဲနီၢ်ခီၣ်, အနာ်က့န့ၣ် အသကိးအိၣ်တဂၤယဲ လၢအဟဲထီၣ်ဖီၣ်ကျီဝဲဒၣ်စီၤတီၢ်မုၣ်န့ၣ် အသကိးဖိန့ၣ်ကိးအမံၤန့ၣ်, ဖးဆီအ့ၣ် ဖးဆီအ့ၣ် ဘၣ်တဲ, ဖးဆီအ့ၣ် နကျီဒီး နကျီဒီးကျီမုၢ်နီၢ်ဂ့ၤ, နကျီဒၣ် နကျီပှၤကညီ နဟးကျီကြီဒၣ်ယါန့ၣ် နမၤမဲာ်ဆှးနသးယါန့ၣ်တဂ့ၤ ဖးဆီအ့ၣ် ဘၣ်တဲအီၤ. တၢ်လၢအကျီဒီးစီၤတီၢ်မုၣ်ဒၣ်နမံၤလၢဖးဆီအ့ၣ်မး, ဖးဆီအ့ၣ်ဒီးကျီဒီးစီၤတီၢ်မုၣ်နၤဒီး စီၤတီၢ်မုၣ်တကျီနီတစဲး, ဖဲန့ၣ်စီၤတီၢ်မုၣ်န့ၣ် ထုးထီၣ်နးဖးထီတဘ့ၣ်စရ့ကနၤ လၢထုးထီၣ်နးဖးထီနီၤ, လၢတဲဝဲဒၣ်ဖးဆီအ့ၣ်အနၤကကျီဝဲဒၣ်စီၤတီၢ်မုၣ်အစုဒ့ဆၢကတီၢ်န့ၣ်, စီၤတီၢ်မုၣ်န့ၣ်နီၤ ထူညါဝဲဒၣ်ပှၤတဂၤန့ၣ် အဝဲဖးဆီအ့ၣ်ဒီးအစုဒ့ခရ့ကနၤန့ၣ်, အတဲဝဲဒၣ်လၢထူဝဲစုဒ့လၢဖီၣ်နးဖးထီဒီးနၤ နးဖးထီတဘ့ၣ်လီၤတဲလၢတၢ်ခီၣ်ထံး, ဘျီဒီးစီၤတီၢ်မုၣ်န့ၣ် ထုးထီၣ်နးဖးထီတဘ့ၣ်န့ၣ် ဂီၤလီၤညါလိၤလိၤတဲဝဲဒၣ်လၢဖးထီထံၣ်အကိာ်ဘိန့ၣ်, ပှၤ ဝဲန့ၣ်ဒုး မ့ၢ်ဘၣ်တဲမ့ၢ်တုၤလီၤဒုး ကိာ်ဘိထီၣ်တဲယၤဝဲန့ၣ်, ဖဲန့ၣ်ဒုး ပှၢ်ဖးဆီအ့ၣ်ဂၤန့ၣ် ပျံၤတၢ်တၢ်ဒီး ဖးဆီအ့ၣ်ဂၤကစံၣ်လီၤတူၢ်နီၤ, ဒဲးလူၤကံတဲအီၤလံ, နၤတဂၤအံၤန့ၣ် နမၤစိာ်ပှဲၤလီၤတဲဝဲဒၣ်, နမၤစိာ်ပှဲၤလီၤနၤတဂၤအံၤန့ၣ် ပှၤတဲနၤလံ, တကြၢးတုၤလၢပှၤဖီၣ်ကျီတဘူၣ်နီတဂၤဘၣ်န့ၣ် နတဘၣ်မၤနသးယါအံၤတဂ့ၤ. ဒီးဖးဆီအ့ၣ်ဒၣ်န့ၣ် က့ၤလီၤတၢ်ခီၣ်လၢပှၤပှၤပှံၢ်ထီၣ် ပှၤတဲဆူးတဲဆါ ပှၤဃးတံၢ်ဃးဒုးအီၤ, ပရ့သးတနီၤနီၤလဲၤထိပျးအီၤဒ်နၤဧၢ, ဒီးဖးဆီအ့ၣ်ဂၤန့ၣ်ဒီး ပှၤထိဖိသ့ၣ်ကဒီးဖဲန့ၣ်တဘဲလီၤ ကစၢ်အိၣ်ဃိဒိဃဲနီၤ, နာ်က့န့ၣ် တၢ်လၢဖးဆီအ့ၣ်ဒၣ်နီၤ, အဝဲန့ၣ်အစဲးတၢ်ကျီအံၤလီၤနီၤ, အစဲးတၢ်ကျီတပှၢ်နီၤ နာ်က့န့ၣ်, အဝဲန့ၣ်မ့ၢ်ဘၣ်တဲန့ၣ်နီၤ အမိၢ်အပၢ်န့ၣ်တအိၣ်စ့ၢ်ကီးဘၣ်နီၤ တၢ်တဲဝဲ. ဖဲန့ၣ်ဘျီဒုး မ့မ့ၢ်လၢစီၤတီၢ်မုၣ်န့ၣ်ဒုး အဝဲဟဲက့ၤလီၤဘျီန့ၣ် တံၤဖုၣ်ခီၣ်တဲအီၤလံ ဖိဒိၣ်ခွါဧၢ, နဲဒုး နကဘၣ်အိၣ်ခိးလၢပှၤကျီမ့ၢ်နၢၤခဲလၢာ်မးန့ၣ် နကဘၣ်ကျီက့ၤဒီးပှၤကညီအဃိန့ၣ်န့ၣ် နကဘၣ်အိၣ်ခိးဒ်နီၤ. နာ်က့န့ၣ် ဒဲးလူၤကံဟဲထီၣ်တဂၤ ဒဲးလူၤကံတဲဝဲဒၣ်, ပှၤ မ့ၢ်ကါခီန့ၣ်နီၤ, ဖိဒိၣ်ခွါတဂၤအံၤန့ၣ် ဖိဒိၣ်ခွါစီၤတီၢ်မုၣ်တဂၤအံၤန့ၣ် အဝဲန့ၣ်အဆိတအိၣ်လၢၤဘၣ်ခဲခဲန့ၣ် နာ်က့န့ၣ် အဝဲန့ၣ်ကဘၣ်ခိးကျီလၢလီၢ်ခံကတၢၢ်ဒုးမ့ၢ်လံ. နာ်က့လၢတၢ်ဘၢၣ်စၢၤန့ၣ် ပှၤအဲၣ်ဒိးကျီဒီး ပှၤဟဲတုၤနီၤစးသ့ၣ်တဖၣ် ပှၤမ့ၢ်အဲၣ်ဒိးကျီဒီးမိၢ်တဂၤဒ်န့ၣ် ကျီန့ၣ်လီၤ ဒဲးလူၤကံတဲဝဲဒၣ်. ဖဲန့ၣ်ဘျီဒုး ပှၢ်ပှၤကျီလံနၤဧၢ, တဆိဝံၤတဆိ, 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 ပှၢ်ဖဲန့ၣ်ဘျီဒုး ပှၤလၢအဆိဒူၣ်န့ၣ် ဟ့ၣ်ဆိတနီၤနီၤဒီး ကပာ်လီၤလဲၤအိၣ်အံၤနၤဧၢ, ဒီးဟ့ၣ်ဆိန့ၣ် ကပာ်လီၤလဲၤထီၣ်န့ၣ် စုဒ့တိၢ်အိၣ်တနီၤ စုဒ့လီၤလဲၤအိၣ်တနီၤ, ပှၢ်အိၣ်တ့ၢ်က့ၤအကတၢၢ်ခံခါလီၤနီၤ. အိၣ်တ့ၢ်က့ၤအကတၢၢ်ခံဂၤန့ၣ်ဒုး ပှၢ်ကျီမးကျီ ကျီမးကျီ ကျီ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 န့ၣ် တနၢၤနီတဂၤဘၣ် တဆိနီတဂၤဘၣ်ဖဲန့ၣ်, ကွဲးတကွဲးဃီလဲၤလဲၤပြးနီၤ. ပှၢ်ဖဲန့ၣ် ကျီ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 မုၢ်ထူၣ်, ကျီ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  ပှၢ်ဒဲးလူၤကံတဲ ပှၢ်ပှၤခံဂၤဒုး ပကဟ့ၣ်နၢၤခံဂၤဒဲးလီၤအဃိန့ၣ်န့ၣ်, ဟ့ၣ်နၢၤခံဂၤဒဲးဒုး, လၢဒဲးလူၤကံအကျါတဂၤတဲဝဲဒၣ် ဟ့ၣ်နၢၤခံဂၤဒဲးဒုးသ့ဒုးမ့ၢ်လံ, ဘၣ်ဆၣ်သနာ်က့အိၣ်ဒံးဝဲဒၣ်ဒီးဖိဒိၣ်ခွါစီၤတီၢ်မုၣ်တဂၤဒံးဒီး, မ့ၢ်ကန့ၣ်န့ၣ် အဝဲမ့ၢ်န့ၣ် ပှၤဘူၣ်အီၤတအိၣ်နီတဂၤဘၣ်အဃိန့ၣ် ပကမၢဝဲဒၣ်ကျီခံဂၤတဂၤတဲဝဲ လၢပှၤနၢၤခံဂၤန့ၣ် ကဘၣ်ကျီဝဲဒၣ်ဒီးဖိဒိၣ်ခွါစီၤတီၢ်မုၣ်ကဘၣ်အိၣ်တဂၤန့ၣ်, လဲၤသံကွၢ် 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 လဲၤသံကွၢ်, ဝဲဒုး ဒဲးလူၤကံဃုဂၤနွံဂၤ ဒဲးလူၤကံတဂၤခံဂၤတန့ၢ်လၢၤဘၣ် ဒဲးလူၤကံကဘၣ်အိၣ်ဃုဂၤနွံဂၤ, ဒဲးလူၤကံတရၢၣ်နာ်က့ဒုး နးဖးထီတဂၤတဘ့ၣ်တဂၤတဘ့ၣ်ပြးလီၤ, ပြဲးဒၣ်မ့ၢ်န့ၢ်အီၤဒုး ဘၣ်ကျီဒီးကျီအံၤလီၤနၤဧၢဝဲန့ၣ် ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် စီၤတီၢ်မုၣ်ဒုးတဲဒီး ခံဂၤဒီးခံဂၤယါ တဲဝဲယဲဒုး ယကကျီဒၣ်ဝဲမး မ့မ့ၢ်ခံဂၤနာ်က့သ့ၣ်ဒုး ယကကျီဒၣ်ဝဲ, မ့မ့ၢ်သၢဂၤဒုး ယဆိကမိၣ်ဒုး တမ့ၢ်လၢအလီၢ်လၢၤယဘၣ်မး, မ့မ့ၢ်ခံဂၤဒုး ယကကျီ ယကဖီၣ်ကျီဒံးမးတဲဝဲ အလါတံၤဖုခီၣ်တဲဒၣ်ဖိဒိၣ်ခွါဧၢ ခံဂၤခါဒုးတညီဘၣ်နၤဧၢတံၤတဲ, ဘၣ်မနုၤဃိလဲၣ်နီၤ, ပှၤခံဂၤနာ်က့န့ၣ် တမ့ၢ်လၢပှၤကလီကလးဘၣ်နီၤ, ပှၤကျီသ့ခံဂၤဒဲးလီၤအဃိန့ၣ်, နကကျီညီပှၤကညီခံဂၤန့ၣ် မ့ၢ်နဆိကမိၣ်ယၤလဲၣ် ပှၢ်တဘျီန့ၣ်ဒုး တံၤဖုခီၣ်လဲၤစၢၤလီၤစ့တဘိၣ်ဖးဒိၣ်န့ၣ်, စၢၤလီၤညါစ့တဘိၣ်န့ၣ် ကအိၣ်ညါသၢမၢန့ၣ်, လၢညါစိၤသၢမၢဒုး နပှ့ၤကဆီန့ၣ် တဒုခံဒုဂၤသ့နီၤ, တၢ်သၢမၢန့ၣ်စှၤဘၣ်, ဖဲန့ၣ်ဘျီန့ၣ် ပရံသးသ့ၣ်တဖၣ်န့ၣ်ဒုး ပှၢ်ဘၣ်တဲသၢမၢဒုး ပစ့ဒုးတပှဲၤဘၣ်နၤ, နာ်က့န့ၣ် တၢ်တဲလၢတၢ်ကပၤန့ၣ် ပှၤ တဂၤဃီလၢသထ့ တဂၤဃီလၢတဲဝဲဒၣ်လၢတံၤဖုခီၣ်ထိဝဲဒၣ်ဖိခွါနၤန့ၣ်ဒုး တၢ်န့ၣ်ဟဲပာ်လီၤစ့လံနၤဧၢ, ခံဂၤတဂၤဒုးဘူၣ်ပဲာ်တဲဝဲဒၣ်, ခံဂၤတဂၤဒုး ကအိၣ်လၢခံဂၤတကပၤသ့ၣ် ဟဲပာ်လီၤညါစ့သၢမၢဖုနၤ ဒီးတၢ်သထ့ဒီးနကွၢ်ထံလီၤတံၤဖုခီၣ်မဲာ်သၣ်န့ၣ် မၤယၢၤဝဲဒၣ်န့ၣ်, နၤအံၤဒုး နၤအံၤဒုး, နၤအံၤဒုး နထိယဖိခွါန့ၣ်နီၤ အစုဒ့ကၢ်, တကးဒံးဘၣ်ယဖိခွါမဲန့ၣ်လီၤဆူ အနါဒ့ခံဒီးကၢ်ယၤဒံး နၤအံၤဒုး နဖုခီၣ်တဂၤအံၤဒုး နကမံဖဲလဲၣ်, ခဲမုၢ်နၤဂၢၢ်ဒီးယကူၣ်နၤလၢပျၢ်န့ၣ်, နကက့ၤဆၢကတီၢ်ဖဲလဲၣ်, နမ့ၢ်က့ၤဒ်န့ၣ် နကဒွးကဘၣ်ဒီးယၤတၢ်ဟီ သထ့ဒီးန့ၣ်ဆိကမိၣ်လၢသးပူၤဃဲကနၤလံနီၤ, ဖဲန့ၣ်ဘျီဒုး မ့မ့ၢ်လၢ တဲဝဲဒၣ် ဒဲးလူၤကံသ့ၣ်တဖၣ်ဃုဂၤနွံဂၤန့ၣ်ဒုး, ဒီးနးဖးထီဂၤဘ့ၣ်ဂၤဘ့ၣ်ယံၤလီၤနၤဧၢ, တဲဝဲဒၣ်ကျီစးထီၣ်ကျီန့ၢ်လံနီၤ ပှၢ်လၢအဝဲခံဂၤန့ၣ်ဒုးကျီဒီးစီၤတီမုၢ်လံနၤဧၢ, ကျီနၤကျ့ကျါ, ကျ့ကျါ, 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 ကျီညါ ကျီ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 နီၤ, ပှၢ်ပှၤကျီစီၤတီမုၢ်တချုးနီတထံၣ်ဘၣ်နၤဧၢ, စီၤတီမုၢ်ဒုးဒြီညါကျ့ကျါ, ကျ့ကျါ, ကျ့ကျါနီၤ မ့ၢ်ဘၣ်တဲဖဲန့ၣ် စီၤတီမုၢ်န့ၣ်နီၤ, ကျီညါဖဲန့ၣ် ကအိၣ်ညါမံးနံး 30 ဃၣ်ဃၣ်လီၤန့ၣ် ပှၤပျဲအိၣ်ဘှံးတဝီနီၤ, ဒီးပှၤပျဲယါဒီးဝဲန့ၣ် အမံးနံး 30 ဒီးတီၢ်ပူၤန့ၣ် တချုးလၢအမံးနံး 30 ဒီးအသီအမံးနံး 30 တတုၤဒံးဘၣ်ဆၢကတီၢ်န့ၣ်, စီၤတီမုၢ်န့ၣ်ကျီဝဲဒၣ်ပှၤခံဂၤန့ၣ်နီၤ, မ့ၢ်ဘၣ်တဲပှၤခံဂၤန့ၣ်လီၤဝဲဒၣ်ခံဂၤလၢာ်လီၤနီၤ တုၤလၢပှၤခံဂၤန့ၣ်လီၤဘျီန့ၣ်နီၤ အဝဲန့ၣ် မ့ၢ်ဘၣ်တဲန့ၣ် စီၤတီမုၢ်န့ၣ် တမ့ၢ်လၢကျီဘၣ်ဒိ ဒ်သိးမၤဘၣ်ဒိဘၣ်ထံးညီထဲန့ၣ်ဘၣ်နီၤ, ကျီစီၤတီမုၢ်ကျီလၢအကွဲးလီၤနီၤ, ဒီးအဝဲသ့ၣ်တၢ်လၢပှၤကျီဒီန့ၣ် နကျီလိာ်သးမ့ၢ်သ့န့ၣ်နီၤ, နမ့ၢ်တအဲၣ်ဒိးကျီသံလိာ်သးဘၣ်န့ၣ် အဒိ နဲနကျီပှၤကညီနီၤ, နဒီမုၢ်တုၤလၢပှၤကိာ်ဘိလံန့ၣ် လၢအဝဲတဂၤန့ၣ်နီၤ, ကဘၣ်ဟ့ၣ်ဆိလီၤ မ့ၢ်တဟ့ၣ်ဆိဝဲဒၣ်ကိာ်ဘိထီၣ်တဲဝဲယါန့ၣ်န့ၣ်, အခီပညီယါန့ၣ်နီၤ, စီၤတီမုၢ်န့ၣ် အဝဲန့ၣ်ကျီတၢ်လၢအကွဲးအဃိန့ၣ် လၢအဝဲခံဂၤန့ၣ် ပျံၤဘၣ်အီၤနီၤ ပျံၤဘၣ်ဒီးဖုးဘၣ်လိာ်အသးတဘျီဃီဒီး အဝဲသ့ၣ် လၢအဝဲခံဂၤန့ၣ် ပာ်လီၤဝဲအဒီခံဂၤအလၢာ်ဘျီဒီး ဟ့ၣ်ဆိဝဲဒၣ်စီၤတီမုၢ်န့ၣ်လီၤနီၤ, ဖဲန့ၣ်ဘျီဒီး ပှၢ်တံၤဖုခီၣ်ဒီး ကဲကဒါလၢစီၤတီမုၢ်အလီၢ်လံနၤဧၢ, လၢ ဖုဖုဖိနၤဒၣ် စုဒ့ဖုဖုနၤက့ၤဒီးထၢၣ်တဖျၢၣ်န့ၣ် ဝါလီၤညါစ့တပူၣ်န့ၣ် ဖု ဖု ဖုဒ်န့ၣ်, ပှၢ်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 , တံၤဖုခီၣ်ဒီးနံၤတြးကဝ့ၢ်နီၤ ဖဲန့ၣ်ဒီး ပှၢ်ပရံသးသ့ၣ်တဖၣ်န့ၣ် ကတြးညါပှီပှီန့ၣ် ဒဲးလူၤကံဒုး ဖဲန့ၣ်ဆၢကတီၢ်န့ၣ် ပှၤတဲလံနီၤ, ခဲမုၢ်ဆ့ၣ်ကၢဒုး အိၣ်က့ၤပွဲကံပွဲဂီၤလီၤလၢ ပွဲကံပွဲဂီၤခဲမုၢ်ဆ့ၣ်တနံၤန့ၣ် ပှၤလၢမစံးနၢ်ဘှဲသ့ၣ်တဖၣ်လီၤနီၤ, ပှၤကျီသ့ၣ်တဖၣ်အံၤနာ်က့ ယဆိကမိၣ်သးဒ်လၢ အတစံးနာ်ဝဲဒၣ်ဖိဒိၣ်ခွါစီၤတီၢ်မုၣ်တဂၤဘၣ်ဒီး တမ့ၢ်လၢကအိၣ်နီတဂၤယဲဘၣ်. ဒီးလၢခဲမုၢ်ဆ့ၣ်နာ်က့နီၤ ပှၤကထိနာ်က့ဒီး ပှၤလၢမစံးနာ်ပှဲၤပှၤထိဒီး အိ ကအိၣ်တဘျုးပှဲၤညါနီၤ. တကးဒံးဘၣ်နာ်က့န့ၣ် ဖိဒိၣ်ခွါစီၤတီၢ်မုၣ် နဲဒၣ်ဒီး နန့ၢ်ဘၣ်တၢ်လၤကပီၤလံနီၤ. အဃိန့ၣ်ဒီး ခဲမုၢ်ဆ့ၣ်န့ၣ် ပှၤမ့ၢ်ဖီၣ်ကျီန့ၣ် မ့ၢ်အိၣ်ဒံးတဂၤဂၤခီန့ၣ်နီၤ တလိၣ်ဘၣ်, နကျီသ့လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်ယါ စီၤတီၢ်မုၣ်ဒီး အဝဲန့ၢ်ဘၣ်ကျိၣ်န့ၢ်ဘၣ်စ့ ပှၤဟ့ၣ်အီၤတၢ်လၤတၢ်ကပီၤနီၤ. မ့မ့ၢ်လၢတၢ်ကပၤန့ၣ်ဒီး တံၤဖုခီၣ်န့ၣ် အဝဲလဲၤဒၣ်လၢအတၢ် အဝဲ အဖိဒိၣ်မုၣ်ဖိ မဲာ်တူၢ်ဖိန့ၣ် ထံၣ်အါတဲဝဲ, ဖိဒိၣ်မုၣ် တံၤတဲ, နထံၣ်လီၤမ့ၢ်ယါ, လဲၤ ကိးဝဲလၢဖိဒိၣ်မုၣ်ဒံးလီၤမး, လၢပှၤသိးပှၤကျါဖဲန့ၣ်ဒီး လၢပှၤအါဒံအါဂၤမဲာ်ညါဒီး ကိးဝဲလၢဖိဒိၣ်မုၣ်လီၤ. လၢပှၤမဲာ်တလ့ၣ်ဒီး ဒ့ဒ့မုၣ်ဖိသးကိၣ်လိၣ်မုၣ်ကိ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 ၣ်ဖိအံၤနီၤ. ဖဲန့ၣ်ဒီးပှၤ တံၤဖုခီၣ်နာ်က့ဒီး ကွဲးထီၣ်ဒီး မဲာ်တူၢ်ဖိ မုၣ်ဖိတဂၤန့ၣ်ဒီး ဒီးစီၤတီၢ်မုၣ်န့ၣ် ပှၤ ပိၢ်သကိးတဲသကိးတၢ်ဘှၢဘှၢ အီၣ်မ့ၤအီထံနီၤ. မ့မ့ၢ်လၢဖါတံၢ်လၢအဝဲတဂၤန့ၣ်ဒီး ပှၤဟဲက့ၤပၢၢ်ထီၣ်လံနၤဧၢ. ဒီးစီၤတီၢ်မုၣ်တဲအီၤဒီးတံၤဒီး အ့ ဒီးနလဲၤက့ၤဖျီၣ် နန့ၢ်ကီၢ်စ့မဟါကတမၢဒီး နလီၤမၢ်လၢဖိဒိၣ်ခွါတၢ် ဖိဒိၣ်ခွါကျီတနံၤညါ နတဟဲ, အံၤ ဟဲန့ၣ်တဲရံၣ် ဖိဒိၣ်ခွါဧၢ, မဟါကန့ၣ်န့ၣ် ဖါတံၢ်လဲၤအီၣ်ဒၣ်ဖါတံၢ်မူဒီး ဖါတံၢ်မ့ၢ်လဲၤက့ၤတုၤဖဲလဲၣ်ဖဲလဲၣ်ယၤတဘၣ် ဖါတံၢ်မံဒ်လၢပှၤစံၣ်ပျီပူၤန့ၣ်တဂၤ, ဖါတံၢ်မံတထံၣ်န့ၣ် မံနီၢ်သးခဲခဲလီၤ ဟဲက့ၤခိၣ်သးဃံဆါမးတဘျါဒံးဘၣ်. ဖါတံၢ်ဟဲက့ၤတုၤခဲအံၤန့ၣ် မၤတဘၣ်ဘၣ် ဖိဒိၣ်ခွါဧၢ တၢ်ခါန့ၣ်ဝံသးစူၤလီၤ ဖါတံၢ်တဲ, ဖါတံၢ်ဘၣ်ဒိဖးဆါမနၤဂ့ၤဒီး ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် အဝဲသ့ၣ်တဖၣ်န့ၣ် ပိၢ်သကိးတဲသကိးတၢ် အီၣ်သကိးအီသကိးတၢ်နၤဧၢ. ဖဲန့ၣ်ဘျီဒီးပှၤ တၢ်တဲလၢ တၢ်တဲဝဲဒၣ်န့ၣ်နီၤ, ဖဲန့ၣ်နာ်က့တၢ်တနံၤညါန့ၣ်န့ၣ် ဟါလီၤခီထီၣ်ကယီကယီဆၢကတီၢ်န့ၣ် ပှၤ နကွၢ်လၢသဝီပူၤန့ၣ် ကဆီဟဲဒီးတဖှဲးနီၤ. ကဆီဟဲဒီးတဖှဲးန့ၣ်ဒီး တမ့ၢ်ပှၤကလီကလါဘၣ်နၤဧၢ, တမ့ၢ်ဝဲဒၣ်ပှၤဂုၤပှၤဂၤဘၣ်နီၤ, မ့ၢ်ဝဲဒၣ်ဖုတၢ်ယံၤလၢ အမၤသံဝဲဒၣ်စီၤတီၢ်မုၣ်အမိၢ်အပၢ်, မၤသံဝဲဒၣ်စီၤတီၢ်မုၣ်အမိၢ်ဒီး မၤသံဝဲဒၣ်စီၤတီၢ်မုၣ်အပၢ်န့ၣ်, လၢဖုတၢ်ယံၤလၢအမ့ၢ်ဝဲဒၣ် တဖ့လ့အပၢ်န့ၣ်လီၤ. ပှၤတဘျီန့ၣ်ဒီး မ့ၢ်ဘၣ်တဲန့ၣ် တုၤမ့ၢ်လၢဖုတၢ်ယံၤဟဲနုာ်လီၤလၢသဝီတဖျၢၣ်န့ၣ်အပူၤန့ၣ်နီၤ, သထ့ဝဲဒၣ်ဖဲတဂၤဃီလၢ တံၤဖုခီၣ် ထိကၢ်ဝဲဒၣ်အဖိခွါအစုဒ့ဒီး ထိလီၤဆှုဝဲဒၣ်မဲတဂၤန့ၣ်န့ၣ်, သထ့တဂၤန့ၣ် ဟဲဃီၤဝဲဒၣ်ဆူဖုတၢ်ယံၤအိၣ်န့ၣ်, ဖုတၢ်ယံၤဒီးသထ့ဖးဒိၣ်ဒိၣ်ကတၢၢ်လီၤနီၤ ပှၤန့ၣ်န့ၣ်, အဝဲန့ၣ်ကျိၣ်အါစ့အါကတၢၢ်လီၤနီၤ, ဒီးမ့ၢ်ပှၤအၢပှၤသီ, ပှၤအၢပှၤသီဒိၣ်ကတၢၢ်စ့ၢ်ကီးလီၤနၤဧၢ, တကးဒံးဘၣ်အဖိခွါလၢတဖ့လ့လၢပှၤဟုၣ်တၢ်ဖျဲးလၢ ပှၤဟုၣ်တၢ်ဖျဲးတဂၤနာ်က့န့ၣ် ဟဲတုၤလံနၤဧၢ တဘျီန့ၣ်, ဒီးဖှဲးနၤ, ဟဲနုာ်လီၤသဝီပူၤန့ၣ် ပရ့သးသ့ၣ်တဖၣ်န့ၣ်ဒီးပှၤ စံၣ်ထီၣ်စံၣ်လီၤ, ပှၤပှၤလဲၤကွၢ်ညါဖုတၢ်ယံၤန့ၣ်ဒီဒူၣ်နီၤ, ပှၤတဲအ့ၣ်အ့ၣ်ပှၤတဂၤဒီး ဟဲညါဒီးကသ့ၣ်ဒီးကဆီဒီဒူၣ်ဒီးသထ့ဖးဒိၣ်ဧါသၢ ပှၤတဲ, ဒီးဖဲန့ၣ်ဘျီန့ၣ်နီၤ, တုၤမ့ၢ်ဝဲဒၣ်လၢစီၤတီၢ်မုၣ်န့ၣ်နီၤ ထံၣ်လီၤဝဲဒၣ်လၢဖုတၢ်ယံၤဟဲလီၤတဘျီန့ၣ်န့ၣ် ပှၤ စီၤတီၢ်မုၣ်ဒီးခွဲးတ့ၢ်လီၤဝဲတံၤဖုခီၣ်လံ တံၤဧၢ, ဝဲဒီး တၢ်တဝီညါဒီး မ့ၢ်တဲတီတီဒ်သိးယတဲနၤအသိးန့ၣ်နီၤ, ပှၤလၢယသးဟ့အီၤဒိၣ်ကတၢၢ်ဒီးဟဲတုၤလံနီၤ, အဃိန့ၣ်ဒီး ယပျးနၤနကွၢ်လၢလၢန့ၣ် လၢသဝီပူၤန့ၣ် နထံၣ်လီၤမ့ၢ်ဧါ. ပှၤဝဲန့ၣ်လီၤ, ပှၤသးပှၢ်ဝဲန့ၣ်လီၤ, ယသးဟ့အီၤဒိၣ်ကတၢၢ်လီၤနီၤ. ဒ်ယတဲအသိး ယတဲယတ့ၢ်လံနၤအသိးန့ၣ်, ပှၤဝဲန့ၣ်ဒုးမၤသံယမိၢ်ယပၢ်, ယမိၢ်န့ၣ်နီၤ, မၤတရီတပါဘၣ်ဝဲ, မၤသံဘၣ်ဝဲ, မၤဆူၣ်မဲာ်ကဲၤမဲာ်ဝဲဒၣ်နီၤ. အဃိန့ၣ်ဒီးပှၤအံၤလီၤ, မၤပှၤအံၤလီၤ, ပှၤအံၤလီၤ, အဃိန့ၣ်ဒီးယသးဟ့ကတၢၢ်လီၤနီၤ. ဖဲမ့ၢ်ဒုးတံၤဖုခီၣ်န့ၣ် ကွၢ်လီၤစီၤတီမုၢ်မဲာ်ဒီး ဖိဒိၣ်ခွါဧၢ ဒီးမၤဘၣ်ဘၣ်နီၤ. နာ်က့ဒုး တၢ်မ့ၢ်ကဲထီၣ်သးလၢ တၢ်တဝီညါ တၢ်မ့ၢ်ကဲထီၣ်သးဒုးတံၤနာ်က့ဒုး တမ့ၢ်လၢကကွၢ်ဒီးနၤယါန့ၣ်ဘၣ်နီၤ. ဖါတံၢ်နာ်က့ဒုး တသ့ဖဲအသ့ ဖါတံၢ်လၢတၢ်သ့တၢ်ဘၣ်ဒီး ဖါတံၢ်ကမၤစၢၤနၤလၢအဂ့ၤကတၢၢ်န့ၣ်လီၤ တဲဝဲဒၣ်. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢဖဲသဝီတဖျၢၣ်န့ၣ်အပူၤနာ်က့နီၤ, တၢ်တဲလၢတဲဝဲဖါထီထ့ၣ်တဂၤန့ၣ်, ဖါထီထ့ၣ်လၢအဝဲကျီဒီးစီၤတီမုၢ်တဂၤနာ်က့န့ၣ် တၢ်ဖိခွါဖိတဂၤနာ်က့ဒၣ်, မ့ၢ်ဘၣ်တဲန့ၣ်နီၤ အဝဲန့ၣ်အမိၢ်အပၢ်န့ၣ်, အမိၢ်အပၢ်န့ၣ်တအိၣ်ယံၤဘၣ်နီၤ ပှၤတဂၤန့ၣ်, အဝဲန့ၣ်အစဲးဝဲဒၣ်လၢ စီၤတီမုၢ်ကျီနီၤ. ဟါလီၤခီဒီးအဝဲန့ၣ် ဖါထီထ့ၣ်တဂၤန့ၣ် အဝဲဟဲဆူစီၤတီမုၢ်အိၣ်န့ၣ် တဲဝဲဒၣ်ကၠီဧၢ တဲဝဲဒၣ်, ယစဲးလၢနကျီလံနၤ, ယလဲၤကျီဒီးနၤန့ၣ် နမ့ၢ်ဒံးအဂုၤအဂၤဘၣ်, ယၤန့ၣ်ယအဲၣ်ဒိးကျီလိာ်သးတၢ်ဖးယံာ်လံ, နာ်က့န့ၣ် ဒ်သိးယမိၢ်ယပၢ်တအိၣ်ယံၤဘၣ်နီၤ, ယဲဒၣ်အံၤ ယအိၣ်လၢသဝီဂုၤဂၤအံၤလီၤနီၤ. ယဟဲဖဲန့ၣ် ယအဲၣ်ဒိးကျီလိာ်သး, ယအဲၣ်ဒိးကျီဒီးပှၤကညီ, ယအဲၣ်ဒိးကျီဘၣ်သးတၢ်န့ၣ် ဖးယံာ်လံနီၤ, ပှၤတအဲၣ်ယကျီနီတဘျီယံၤဘၣ်. ဒီးယလဲၤထီၣ်ကျီဒီးနၤန့ၣ် တဘၣ်ဆိကမိၣ်ဆိကမးယၤနီတမံၤတဂ့ၤနီၤ. ယဒွးယမ့ၢ်သံဒီးဝံၤလီၤမး, တၢ်နမ့ၢ်ကျီသံယၤဒီး ယကသံဒီးဝံၤလီၤမး. နာ်က့ဟီဒီး နသူၣ်ဂ့ၤသးဝါနီၤ, တဲဝဲဒၣ် နတကျီသံကီးယၤယံၤဘၣ်နီၤ. စီၤတီမုၣ်တဲအီၤဒ်အံၤနီၤ, အဒ့ခွါဧၢ, ပှၤကျီသ့တသ့န့ၣ် နကၠီသ့ၣ်ညါလီၤနီၤ, နကၠီကျီဘၣ်ဒီးန့ၣ် နကၠီသ့ၣ်ညါလီၤ. ပှၤတဂၤလၢ မ့တမ့ၢ်ပှၤတဂၤလၢယသူၣ်ဟ့သးဟ့အီၤဒီး မ့တမ့ၢ်ပှၤတဂၤလၢ ပာ်ဒိၣ်ပာ်ထီလီၤသးဘၣ်န့ၣ် ယတမၤသံအီၤဘၣ်နီၤ. ဒီးဖဲန့ၣ်န့ၣ် ဖးဆီအံၤန့ၣ် တဲဘၣ်ဒၣ်စီၤတီမုၣ်န့ၣ် အဂ့ၢ်အကျိၤနၤဧၢ, တဲဝဲဒၣ် ကၠီဧၢနီၤ, အံၤ နထံၣ်လီၤမ့ၢ်ယၤ, ဖဲသဝီန့ၣ် ပှၤဟဲတဂၤန့ၣ် တၢ်တဂၤန့ၣ် ဖုတဂၤန့ၣ်နီၤ, လၢညါကီၢ်န့ၣ် ယမိၢ်န့ၣ်နီၤ, လဲၤကဲန့ၢ်အပျဲၢ်လီၤ. လဲၤကဲန့ၢ်အပျဲၢ်ဝံၤဘျီန့ၣ်နီၤ အဝဲန့ၣ် မၤဆူၣ်မၤစီၤယမိၢ်နီၤ. တုၤမ့ၢ်လၢယမိၢ်ဒၢထီၣ်ဘျီန့ၣ်ဒီး အဝဲန့ၣ် အမၤသံဝံၤယမိၢ်နီၤ. အမၤသံယမိၢ်န့ၣ်န့ၣ် တချုးလၢအမၤသံယမိၢ်ဒံးဘၣ်န့ၣ် ယထံၣ်ယကစၢ်မိၢ်ဒၣ်ဝဲန့ၣ်နီၤ, အဒၢဖးဒိၣ်လံနီၤ. အဒၢဖးဒိၣ်လံန့ၣ် ယသ့ၣ်ညါလီၤနီၤ, ယမိၢ်အဒၢန့ၣ်, အဝဲန့ၣ်ခီဖျိလၢအဝဲမၤဒၢယမိၢ်အဃိန့ၣ်ဒီး ကမ့ၢ်လၢကွၢ်ယမိၢ်, ကွၢ်က့ၤယမိၢ်တမုာ်ဘၣ်ဒီး မၤသံဝံၤယမိၢ်ဒီး အဃိန့ၣ်ဒီး ပှၤတဂၤန့ၣ် ယသးဟ့အီၤဒိၣ်ကတၢၢ်လီၤနီၤ. တုၤမ့ၢ်လၢဖးထီထံၣ်တဲထီၣ်တၢ်ယၤန့ၣ်တဘျီဃီန့ၣ်နီၤ စီၤတီမုၣ်နာ်က့ဒီး ဒ့ခွါဧၢ, နတၢ်တူၢ်ဘၣ်တခါဒီး နကၠီသးတမုာ်ယနၤယံၤဘၣ်နီၤ. နာ်က့န့ၣ် စီၤတီမုၣ်န့ၣ် တတဲကၠီၤဘၣ်ဃးလၢ အဝဲအဂ့ၢ်အကျိၤယံၤဘၣ်နီၤ. ဘၣ်ဆၣ်နာ်က့ဒီး စီၤတီမုၣ်တဲအီၤဒ်လီၤ. ဒ့ခွါဧၢနီၤ, နမံၤန့ၣ်ပှၤကိးယၤလၢဖးထီထံၣ်ဧါ, ဖးထီထံၣ်ကၠီ. အဃိန့ၣ်ဒီး ဒ့ခွါဖးထီထံၣ်ဧၢ, မ့ၢ်ကန့ၣ်နီၤ. အဃိန့ၣ်ဒုဒီး ကၠီကတဲနၤဒ်လီၤ, မၤတဘၣ်ဘၣ်. နန့ၣ်ခဲမုၢ်ဆ့ၣ်န့ၣ် ခိးကွၢ်နီၤ, ခိးကွၢ်တၢ်အိၣ်သးခဲမုၢ်ဆ့ၣ်နီၤ. အဃိန့ၣ်ဒု ကၠီကတဲနၤဒ်လီၤ. ခဲမုၢ်ဆ့ၣ်ဒု တၢ်အိၣ်သးဒုကလီၤဆီတစဲး, အဃိန့ၣ်ဒုဒီး ခိးကွၢ်သု တဲဝဲဒၣ်. ဒီးမ့ၢ်သ့မ့ၢ်ညီတမံၤတမံၤဒီး မ့ၢ်ဘၣ်ဃူလိာ်သးဒီး ပကဃူလိာ်သးယါ တဲဝဲ. ဖးထီထံၣ်ဒုသးခုထီၣ်သွါနီၤတဘျီန့ၣ်, သးခုထီၣ်သွါလၢ စီၤတီမုၣ်တဲလၢ ပမ့ၢ်ဘၣ်ဃူလိာ်သးဒီး ပကဃူလိာ်သးယါနီၤ. ဖဲန့ၣ်ဘျီဒု ပှၤ စီၤတီမုၣ်ဒု အဝဲန့ၣ်ဒု ကွၢ်လီၤတၢ်လၢသဝီန့ၣ် အမဲာ်န့ၣ် ပှဲၤမးဒီးတၢ်အၢတၢ်ခံးလီၤနီၤ. အသးပူၤန့ၣ် တၢ်ခံးသူန့ၣ် ဟဲထီၣ်လၢအသးပူၤညါ ဟဲထီၣ်ညါ ဟၢ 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 တကးဒံးဘၣ်န့ၣ် အဝဲန့ၣ်သးပူၤန့ၣ် ပှဲၤမးဒီး တၢ်သူၣ်တမုာ်သးတမုာ်ဘၣ် ဖးနးဖးကျ့ၤန့ၣ်လီၤနီၤ. ခီဖျိလၢအဝဲဒၣ်တၢ်အဲၣ်တီမုၣ်လၢနီၢ်တရ့ၣ်ဒ့န့ၣ် အပၢ်လၢ တံၢ်ကုၢ်ဂီၤန့ၣ်နီၤ, အဝဲန့ၣ်ဖုတၢ်ယံၤဖှဲးအံၤလီၤနီၤ, ဖုတၢ်ယံၤအဖှဲးန့ၣ် မၤသံအီၤအံၤလီၤနီၤ. အဃိန့ၣ် အဝဲန့ၣ်တူၢ်ဝဲဒၣ်တမုာ်ယံၤဘၣ်နၤတဘျီညါန့ၣ်, မုၢ်နၤခီလံ, မုၢ်နၤခီလံန့ၣ် ဖုတၢ်ယံၤန့ၣ်နီၤ, တဲလီၤဝဲဒၣ်အဖိခွါလၢတဖ့လ့န့ၣ် အဝဲဒု နသ့ၣ်ညါလီၤမ့ၢ်ဧါ, ပှၤကညီဒီဒူၣ်ဒီထၢ, ပှၤပျးမုၢ်ပျးစး, ပှၤမၤဘူၣ်မၤပှဲၤ, တမီၣ်အံၤဒု ဖိခွါနသ့ၣ်ညါလီၤမ့ၢ်ဧါဝဲဒၣ်အံၤ, နသ့ၣ်ညါလီၤမ့ၢ်ဧါဝဲဒၣ်န့ၣ်, ဒ်နမ့ၢ်န့ၣ်ဒၣ်ပှၤဟုၣ်တၢ်ဖိလၢအဖျဲးစဲးနီၣ်တဂၤအသိးန့ၣ်နီၤ, ပၢ်တဲနမူနဒါလီၤတၢ်တနၤညါဒု, နမူနဒါလၢနကဘၣ်ဟုၣ်တၢ်န့ၣ်လီၤနီၤ. ဖဲန့ၣ်လံဧါ, ဖဲန့ၣ်လံဧါန့ၣ် မ့မ့ၢ်လၢဖုတၢ်ယံၤတဲလီၤဝဲဒၣ်အဖိခွါတဖ့လ့ယါန့ၣ်ဝံၤန့ၣ်နီၤ, အလါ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  တဖ့လ့တဂၤန့ၣ်ဒီး ဟးလီၤလံခီလံန့ၣ် အပၢ်ဟ့ၣ်လီၤထၢၣ်ဖးဒိၣ်တဖျၢၣ်. ပှၤလဲၤပျးစးလံ ပှၤလဲၤကွၢ်ဒီးစးလံနၤဧၢ, ဖဲန့ၣ်ဆၢကတီၢ်န့ၣ် တဖ့လ့ဝးလၢလၢပှၤဟံၣ်န့ၣ်နီၤ, ဟံးပှၤကျိၣ် ဟံးပှၤစ့ ဟံးပှၤထူ ဟံးပှၤလွဲ ဟံးတၢ်ကလုာ်ကလုာ်နၤ. မ့မ့ၢ်လၢတၢ်တဟါန့ၣ်န့ၣ် စီၤတီၢ်မုၣ်န့ၣ်နီၤ, အဝဲန့ၣ်အိၣ်လၢဒၢးပူၤန့ၣ် ဃဲကနၤန့ၣ်, အိၣ်ကစုဒုဖိဒီးနးဖးထီတဘ့ၣ်န့ၣ် ဃဲလီၤနီၤ, တသီၣ်တသဲဘၣ်နီၤ, အိၣ်ဃိဃဲကနၤန့ၣ်, ပှၤလၢသဝီပူၤဒီးတၢ်သီၣ်ကထူၣ်သီၣ်ကထီ တၢ်သီၣ်ပြ့သီၣ်ပြါနီၤ. မ့ၢ်လၢတံၤဖုခီၣ်ဒီး မဲာ်တူၢ်ဖိခံဂၤန့ၣ်ဒီး ပီၣ်လိာ်သးခံလံနီၤ, ခံဂၤန့ၣ်န့ၣ် ဒီဖိဒိၣ်ဖါတံၢ်ခံဂၤန့ၣ် ပီၣ်လိာ်သးခံမုာ်မး လၢတၢ်ကဆိးလၢတၢ်ကတ့န့ၣ်. မ့မ့ၢ်လၢစီၤတီၢ်မုၣ်ဒီးအိၣ်လၢဟံၣ်ပူၤန့ၣ်ခိးလံ, နဖိခွါဝဲဒီးဟဲထီၣ်ဒၢးပူၤတဂ့ၤန့ၣ်, ဟဲထီၣ်ဒီးယကဘၢနၤကပၤဒီးဒီဘျီဃီလဲၣ် တၢ်နၤယၤဒီး ပျဲမူန့ၢ်နဖိခွါဘၣ်နၤ. ဒီးတကၠိၢ်ဖိနီၢ်ကီၢ်န့ၣ် တဖ့လ့န့ၣ် ပၢလံနၤဧၢ, ပၢန့ၣ်ကၠိန့ၣ် ဟးကညးကယီကယီန့ၣ် တကသါလီၤကညီလၢတသီၣ်တသဲနီတစဲးဘၣ်, ဟးလီၤစွါ စွါ ကယီကယီန့ၣ်, စီၤတီၢ်မုၣ်ဒီးထုးထီၣ်ဃာ်နးဖးထီတဘ့ၣ်န့ၣ် ဃဲကနၤလၢတဖ့လ့အိးထီၣ်ပှၤခါနၢၣ်ပူၤတြဲၤန့ၣ်နီၤ. ဖဲန့ၣ်န့ၣ် စီၤတီၢ်မုၣ်ဒီး ဖီၣ်လီၤဒီးနးဖးထီတဘ့ၣ်န့ၣ် ကၠီကနၤန့ၣ်, ဖ ဖှီလၢနးဖးထီတဘ့ၣ်န့ၣ် ကၠီကနၤန့ၣ် တဲဝဲဒၣ်တဖ့လ့ကပၤန့ၣ် ဘၣ်ဒီးနးဖးထီတဘ့ၣ်စ့တဘျီဃီန့ၣ်, တဖ့လ့န့ၣ် တၢၢ်မူသူလီၤနီၤတဘျီန့ၣ်, က့ၤစံၣ်မူသူဒၣ်ရဲၣ်လီၤနီၤ, စံၣ်မူသူဒီး တၢ်တဝီညါဒီး က့ၤစံၣ်မ့ၢ်တတုၤအပၢ်အိၣ်ဒီးကသံလီၤဒွးလိာ်သးန့ၣ် က့ၤစံၣ်တမှံညါလၢအပၢ်အိၣ်တဘျီဃီန့ၣ် က့ၤစံၣ်ညီဝဲဒၣ်ရူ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  က့ၤစံၣ်တုၤလၢအပၢ်ခီၣ်ထံးန့ၣ် တဲဘၣ်ပၢ်လၢဖုတၢ်ယံၤန့ၣ်ဒ်လီၤ ပၢ်ဧၢတဲဝဲ, ယဘၣ်လံတဲဝဲ ယဘၣ်ဒီးပှၤနးဖးထီတဂၤ, အဃိန့ၣ်ဒုး ယမ့ၢ်ယဒွးယဟဲက့ၤမ့ၢ်တတုၤနအိၣ်ဘၣ်ဒီးယကသံလီၤ. ဖဲလီၤန့ၣ် အပၢ်လၢဖုတၢ်ယံၤန့ၣ်နီၤ, ပှၢ်ဘၣ်န့ၣ်နာ်က့ၤန့ၢ်လီၤနၤဧၢ, တစဲးနမှဲဒီးတၢ်အူတၢ်ပီန့ၢ်လီၤနၤဧၢ, တစဲးနမှဲ ရိးထီၣ်တၢ်အူတၢ်ပီ အူလီၤဒၣ်တၢ်အူတထံၣ်ခံထံၣ်န့ၣ် အူလီၤန့ၢ်အဖိခွါ တဖ့လ့အဟုးဖၢဖဲ အဝဲဒၣ် ကၠီၤတီၢ်မုၢ်ဆဲးအီၤဒီးဒီန့ၣ် ဖဲန့ၣ်ဝံၤန့ၣ် တဲဝဲတဖ့လ့န့ၣ် တၢ်ပူၤလီၢ်ဘျးသွးအံၤလီၤနၤဧၢ, ပူၤလီၢ်ဘျးလီၤန့ၣ်နီၤ, ဖုတၢ်ယံၤတဲဖိခွါ, နလဲၤဟံၣ်ဖျဲတဖျၢၣ်လဲၣ်ပၢ်တဲ, နလဲၤဟံၣ်ဖျဲတဖျၢၣ်လဲၣ်ပၢ်တဲ, ဖဲလၢပှၤဂီၢ်နၤကပၤတဒီတဂၤန့ၣ်န့ၣ် တၢ်လီၢ်ဖျဲတတီၤလဲၣ် တဲဘၣ်ပၢ်ဒံး, ပၢ်ကကျဲၤဝဲလၢပၠးတဟးဃီဝံၤလီၤနီၤ. အဝဲန့ၣ် အဖိခွါန့ၣ်တဲဘၣ်ပၢ်န့ၣ် ဖဲတၢ်လီၢ်ဖဲန့ၣ် ဖဲန့ၣ် ဖဲန့ၣ်လီၤနီၤ. တၢ်တဲလၢစီၤတီၢ်မုၢ်န့ၣ် ဂီၢ်ပှၤညီဒီး ဆဲးဝဲဒၣ်တဖ့လ့န့ၣ် အကပၤတဒီဝံၤန့ၣ် အဝဲန့ၣ် ဖုလၢဒၢးခီၣ်ထံး တခွ့လၢပှၤကျါလဲၤလဲၤလၢ ပှၤကျါအံၤလီၤနီၤ. လဲၤလီၤလၢပှၤပၠးစၢ် ပှၤဂဲၤကလံၣ် ပှၤကထူၣ်ကထီ ပှၤအီၣ်တၢ်အီတၢ်ကျါအံၤလံနၤဧၢ တဘျီန့ၣ် အဝဲလဲၤဃုဝဲဒၣ်တံၤဖုခီၣ်န့ၣ်, စီၤတီၢ်မုၢ်ဒီးလဲၤဃုတံၤဖုခီၣ်လီၤ တဲတံၤဘၣ်တံၤဖုခီၣ်န့ၣ် တဲတံၤဧၢ, ခဲမနၤဒုး ပက့ၤမံဖဲဒၢးဖဲန့ၣ် ပတမုာ်လၢၤဘၣ် တဲဝဲဒၣ်. အဃိန့ၣ်ဒုး တၢ်ကဲထီၣ်သးတမံၤလံ အဃိန့ၣ် ပတဘၣ်က့ၤမံလၢၤဘၣ်အီၤ. ဒီးတံၤဖုခီၣ်တဲအီၤဒီး လိၣ်က့ၤဧါ, ပကျိၣ်ပစ့ပဝံလၢပလိၤလၢလံဒီး, ဖဲန့ၣ်နၤ ပတလိၣ်က့ၤမံလၢၤဘၣ်နၤဧၢ တဲဝဲ. ဖဲန့ၣ်ဒီးတဲသကိးတၢ်ယၤ, ပှၢ်မ့ၢ်ဖုတၢ်ယံၤတဘျီန့ၣ် ဝၢ်လီၤလၢပှၤဒၢးဖဲန့ၣ်န့ၣ် တထံၣ်ပှၤကူပှၤကညီနီတဂၤဘၣ်ဆၢကတီၢ်န့ၣ်နီၤ တယာ်ဝဲတဘၣ်ယံၤဘၣ်နၤ, မ့ၢ်မတၤမၤဒၢး မတၤမၤဒၢးအဖိခွါ မ့ၢ်မတၤဆဲးအဖိခွါန့ၣ်ဒီး ယာ်ဝဲတဘၣ်ယံၤဘၣ်နၤဧၢ. ဒီးခိးဝဲဒၣ်ဒီးနၤန့ၣ် တုၤလၢမုၢ်ဆ့ၣ်ထီၣ်န့ၣ် ဖုတၢ်ယံၤန့ၣ် ကးသံကွၢ်ဝဲဒၣ်, မတၤအိၣ်ဖဲန့ၣ်လဲၣ်, မတၤဟဲမံဖဲန့ၣ်လဲၣ်, ကန့ၣ်ကန့ၣ် ဖုတၢ်ယံၤန့ၣ် ဃုသ့ၣ်ညါကဒါကယီကယီအီၤ ပှၤဟဲမံဖဲန့ၣ်ဒုးတမ့ၢ်ပှၤဂုၤပှၤဂၤမၢ်, မ့ၢ်ဝဲဒၣ်လၢစီၤတီၢ်မုၢ်နၤ, ပှၤဖုတၢ်ယံၤဒုးသ့ၣ်ညါလံ, နဖိသၣ်တဂၤအံၤဒုး, နဖိသၣ်တဂၤအံၤဒုး, နဖိသၣ်တဂၤအံၤဒုး နကတိၤကိးဝဲဒၣ်ဒီးယာ်ဝဲသ့နၤ, နဖိသၣ်ဝဲဒုး, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်ယၤ, တၢ်တဲလၢဖုတၢ်ယံၤန့ၣ်န့ၣ် တၢ်တနံၤညါန့ၣ် မၢဒၣ်အပျဲၢ်ဖိနၤ, အပျဲၢ်ဖိလၢအကျီဖျဲးကျီသ့န့ၣ်ဒုး, အမံၤလၢဖးတိၣ်ရ့ၣ်န့ၣ် အိၣ်တဂၤနၤ ဖးတိၣ်ရ့ၣ်တဂၤန့ၣ်ဒုး ပှၢ်နကျီကလံၤကလံၤဒုး နကျီတဘၣ်ဘၣ်နၤ, ဒီးကလံၤကလံၤနၤဒုး နကျီဒုး ပှၤန့ၣ် နကိာ်ဘိထီၣ်တဲာ်လီၤ နကျီတနၢၤဘၣ်. ဒီးဖးတိၣ်ရ့ၣ်တဂၤန့ၣ်ဒုး တုၤမ့ၢ်လၢတၢ်တနံၤညါန့ၣ် ပှၤစ့ခီဘှဲအိၣ်ဘျီန့ၣ်, ဖုတၢ်ယံၤန့ၣ်လဲၤထီၣ်လံနၤ ဖုတၢ်ယံၤလဲၤထီၣ်ဒီးလၢရှ့ခိၣ်န့ၣ်, ပှၤဒဲနုၢ်အစုပှီၤပှီၤဒၣ်ဝဲကဲသထ့ဖးဒိၣ်ဝဲ, သထ့ဒ်သိးလၢ သထ့လၢတၢ်ဘျၣ် သထ့ဖးဒိၣ်အခိၣ်ယဲန့ၣ်, အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ, ပှၤတဲလီၤတၢ်လံ, ပှၤတဲလီၤတၢ်တဂၤတဂၤဝံၤတဂၤ, တုၤလၢဖုတၢ်ယံၤန့ၣ် တဲလီၤတၢ်လံ တဲဝဲတနံၤညါဒုး ပှၤလၢအကျီလၢပှဲၤကံပှဲၤဂီၢ်လၢမုၢ်ကနၣ်ပှဲၤန့ၣ်အိၣ်တဲဝဲ, ပှၤလၢအကျီ ပှၤလၢအဘူၣ်တၢ်န့ၣ် ပှၤလၢအဘူၣ်တၢ်န့ၣ်အိၣ်, တကးဒံးဘၣ် ပှၤလၢအထိတၢ်လၢပှဲၤကံပှဲၤဂီၢ်လၢပှၤထိတၢ်လၢ နၤလီၤအသးန့ၣ်အိၣ်, အဃိန့ၣ်ဒုး တနံၤညါဒုး ပကမၤန့ၢ်အီၤမူနီၢ်လီၤ တၢ်ထိဒီးတၢ်ကျီန့ၣ်ခဲလၢာ်လီၤတဲဝဲဒၣ် ဖဲန့ၣ်ဘျီန့ၣ် ပှၤတဲပှၤလၢဖီၣ်ပှၤကဖီၣ်ထိတၢ်, ဖဲမဟါကပှၤထိလၢအနၢၤလၢအခီၣ်ဖုၣ်တၢ်န့ၣ် မတၤဖီၣ်ထိကအိၣ်လံ ပှၤတဲ, ဖုတၢ်ယံၤဒုးပျဲလီၤပျဲၢ်ဖိတဂၤလံနၤဧၢ, ပှၤပျဲၢ်တဂၤန့ၣ်ဒုးမနုၤဃိယံလီၤနၤ တပြဲဒုးဘၣ်နၤ, နီၢ်ဖးဒိၣ်ဖးထီဆဲးညါလိၤန့ၣ်လါအုၣ်လၢနၤဒီဒုးန့ၣ်, ပှၤဖဲန့ၣ်ဘျီဒုး စီၤတီၢ်မုၢ်တဲဘၣ်တံၤဖုခီၣ်န့ၣ် တံၤဖုခီၣ်ပှၤဖီၣ်ထိနၤလံဝဲဒုး, ပှၤမုၢ်ကနၣ်ပှဲၤလၢပှၤဖီၣ်ထိနၤလံအဃိန့ၣ်ဒုး ထီလီၤနီၤ, နာ်က့ဒုး ပကဘၣ်ဟံးကျိၣ်ဟံး ပကဘၣ်ပာ်လီၤစ့လီၤ. တံၤဖုခီၣ်တဲအီၤဒ်အံၤ, စ့န့ၣ်နီၤ, ပာ်လီၤတၢ်ထဲသၢမၢန့ၣ်ဘၣ်လီၤ, ဒ်တဲ, တဘၣ်လီၤပာ်လီၤအါန့ၢ်သၢမၢတဂ့ၤနီၤ, ပာ်လီၤသၢမၢဘၣ်လံနီၤ တဲဝဲဒၣ်. ဒီးတံၤဖုခီၣ်န့ၣ် တဲဘၣ်ဒီးစီၤတီၢ်မုၢ်ညါဘျီဒီး စီၤတီၢ်မုၢ်န့ၣ် ပာ်လီၤစ့သၢမၢ ပှၢ်မ့မ့ၢ်လၢဖုတၢ်ယံၤန့ၣ်ဒုး ပာ်လီၤစ့ညါသၢမၢန့ၣ်မးတကးဘၣ်. ပှၤလၢဘ့ၣ်လီၤလၢတၢ်အီပီဒီးအကပၤန့ၣ် ပာ်လီၤကျိၣ်ပာ်လီၤစ့ဒီဒူၣ်နၤ, ပှၤအိၣ်ဃူဝဲဒၣ်တံၤဖုခီၣ်အါအါ, ပှၤအိၣ်ဃူဝဲဒၣ်ဖုတၢ်ယံၤအါအါလီၤနၤဧၢ တဘျီညါန့ၣ်ဒုး တဂၤလၢဘ့ၣ်လီၤ တဂၤလၢဘ့ၣ်လီၤ ဒူဖိသဝီဖိသ့ၣ်တဖၣ်န့ၣ် ပာ်လီၤပှဲၤပှဲၤတခီသိးပှဲၤပှဲၤသိးလၢနၤ, ပှၢ်တဘျီန့ၣ်ဒုး ပှၢ်ပှၤတဲထိန့ၢ်လံနီၤ, ဒီးထိလီၤယၤ တဘျီန့ၣ် ပှၤထိန့ၣ် ပှၤဘၣ်လူၤထိညါတံၤဖုခီၣ်န့ၣ် ဘူၣ်ဘၣ် ဘူၣ်ဘၣ်, ပှၤထူသ့ၣ်တံၤဖုခီၣ်ထံၣ် တံၤဖုခီၣ်ဖျိးလၢရှ့ခီၣ်ထံးန့ၣ် တၢ်ကနၤအံၤအံၤ, ပှၤ စီၤတီမုၣ်ဖုးဘၣ်ညီသးနၤဧၢ, ဒီးတံၤ နမၤယဲလီၤ, နမၤယဲလီၤဒ်, နန့ၣ်က့ၤထီၣ်ပ့ၤဒၣ်, ကပာ်ဆါညီတစဲးဖိဒိၣ်ခွါ, နက့ၤကဲလီၤကဲလီၤတဲဝဲ, အ့ၣ် ပှၤမ့ၢ်လၢ ဖိသၣ်မုၣ်မဲာ်တူၢ်ဖိဒုးတဲ တံၤတံၤ တံၤတံၤ, ပှၤဖိသၣ်မုၣ်ကိးထီၣ်လံနၤဧၢ တံၤတံၤ တံၤတံၤ, နမၤပ့ၤဧါတံၤတံၤ, လဲၣ်, အတကၠိဖိလဲၣ် တံၤဖုခီၣ်နၢ်ဟူဒၣ်ရဲၣ်လၢအဖိသၣ်မုၣ် ကလုၢ်သီၣ်ထီၣ်လံတံၤတံၤဒံးဒီး အဝဲတခွ့ထီၣ်ညါကၠီလၢရှ့ခိၣ်န့ၣ် ကၠီတလိၣ်ပှၤလဲၤကၠီထီၣ်လၢၤဒီး တခွ့ထီၣ်ဒၣ်ရဲၣ်ဘျီဃီန့ၣ် ကၠီဝံၤဒၣ်ရဲၣ်ချ့တံၢ်နၤ အလၤဒီးလံနၤ, ထိထိထိ ပှၤထူ ပှၤထိ ပှၤထူ တဲအီၤ ပှၤလၤအီၤဝဲန့ၣ်, ပှၤထူဒီးထံၣ်တံၤဖုခီၣ်လီၤတဲာ်လီၤလၢတၢ်ခီၣ်ထံးလံနၤ, ပ့ၢ်ဝ့ဖၢလၢတၢ်ခီၣ်ထံးန့ၣ် ဘျုး, ဟီၣ်ခိၣ်ခုၣ်ညါဘျုးန့ၣ်, ပှၤဖုတၢ်ယံၤတနံၤဝဲကရၢ်န့ၣ်, နမၤလၢပှၤနီၢ်ဒိၣ်နီၢ်ထီမးထိယပျဲၢ်တနွဲၣ်တဲဝဲ, နမၤလၢတၢ်စုဖုခီၣ်ဒုးရၣ်တၢ်ထိၣ်ဒ့မးခးပၢဝဲအခံတုၤဒံးနၤအံၤဒုးအံၤ, တလိၣ်ဟဲမၤဒီးယပျဲၢ်ဖိဝဲလံတဲဝဲ တဘျီန့ၣ် စီၤတီမုၣ်တဲတံၤဧၢ, နဘၣ်ဒြီဒီးဒြီ နမ့ၢ်ဘၣ်ထိဒီးထိ မ့ၢ်ဘၣ်ခးပၢဒီးခးပၢသု, အါ တံၤဖုခီၣ်တဲဖိဒိၣ်ခွါမၤယဲယီၤ ပကမၤန့ၢ်ကီးသၢပှဲၤသုတဲဝဲ သၢပှဲၤ သၢပှဲၤ, သိပှဲၤမး သိပှဲၤ သိပှဲၤန့ၣ်, မ့ၢ်ဝံၤမးဒီးပကလၤဒီးတဲဝဲ, သိပှဲၤ သိပှဲၤယၤ နလီၤတဲအဘျီအဘျီ နလီၤတဲ, နမ့ၢ်လီၤတဲလၢနခိၣ်သၣ်ခံ နကိာ်ဘိမကၢ်မး နကမၤယဲလီၤဒ်တဲ ဖါတံၢ်, လိၣ်ကိၢ်တၢ်လၢနတံၤအဂီၢ်တဂ့ၤဒ်တဲ, နကိၢ်တဂ့ၤနဟူဧါဒ်တဲ ဖဲန့ၣ်ဘျီန့ၣ် ပှၤတံၤဖုခီၣ်န့ၣ်ဒီး ပှၤလၤ ပှၤလၢပှၤထိန့ၣ်နီၤ အဝဲထိပှၤညီယံလီၤနၤဧၢ, ပှၤထိလိၤလိၤအခိၣ်တိသၣ်န့ၣ် အဝဲန့ၣ် ထိထီၣ်ညါ ပၢပၢဒီးစုဖုန့ၣ် တီတီပှၤစုဒ့န့ၣ်ထါ, ပှၤလၢန့ၣ်ရၤစုဒ့ဆါညီတဘျီဃီနၤဧၢ, တပျၢ်ညီစုဒ့ထဲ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 , လၢပှၤဂၤထူညီပၢပၢဒၢလီၤန့ၣ်နီၤ, ဖဲပှၤထူအပၢပၢန့ၣ် အဝဲန့ၣ် ပှၤခီၣ်ဒ့ဟဲဃီၤလံဧါ, ဟဲဃီၤလံန့ၣ် အဝဲအခီၣ်ဒ့န့ၣ် လဲၤနဲၣ်ညီတီတီပှၤခီၣ်လိာ်ဃံန့ၣ် ပၢပၢန့ၣ်ထါ, ဝ့ၢ်လၢန့ၣ်ရၤန့ၣ် ခီၣ်ဒ့ဆါလံနၤဧၢ, စုဒ့ဆါတခီ ခီၣ်ဒ့ဆါတခီလံနၤဧၢ အါ မ့ၢ်ဖုတၢ်ယံၤဒ်န့ၣ် ပှၤကတြးရၣ်တဲဝဲဒၣ်, ယပျဲၢ်န့ၣ်ကဘၣ်မ့ၢ်လၢတဂၤသၢ, စုဒ့ဆါခီၣ်ဒ့ဆါတန့ၢ်ဘၣ်နီၤ, စုဒ့ဆါခီၣ်ဒ့ဆါဟဲက့ၤလီၤဒီး ကိာ်ဘိထီၣ်တဲာ်လီၤတဲဝဲ, ပှၤ, အဝဲအပျဲၢ်ဖိဘၣ်ပျံၤဘၣ်အီၤလီၤ, ဘၣ်မနုၤဃိလဲၣ် တၢ်, အဝဲအသထ့ဖုတၢ်ယံၤဝဲန့ၣ် မ့ၢ်ပှၤအၢပှၤသီနီၢ်ကီၢ်လီၤမး, နဆိနဟဲက့ၤလီၤနကိာ်ထီၣ်တဲာ်နီၢ်ကီၢ် အဃိန့ၣ် အဝဲပျံၤလီၤသးလံနၤဧၢ တဘျီညါ ဖဲန့ၣ်ဘျီဒီး ဘၣ်ယၤဝဲဒၣ်တံၤဖုခီၣ်န့ၣ်, တံၤဖုခီၣ်ဒီးပှၤထိ, အဝဲထိဝဲညီအံၤလီၤနၤ, ဖဲန့ၣ်နီၤ တံၤဖုခီၣ်ထူပသ့တဲဝဲဒၣ်ပှၤတဂၤန့ၣ် ခီၣ်လိာ်ဃံပၢပၢဒၢလၢအနီၣ်ထီၣ်ဘၣ်ဝဲဒၣ်လၢအထိဝဲဒၣ်ဝၣ်မံၤထံးတီၢ်န့ၣ်နီၤ, နီၣ်ဝဲလၢအထူဝၣ်မံၤထံးတီၢ်ဒီးအထိဒၣ်ဝၣ်မံၤထံးတီၢ်ဆၢကတီၢ်န့ၣ် အဝဲန့ၣ်ထူပသ့ပၢပၢလၢသးအီၣ်သူန့ၣ် တဲဝဲဒၣ်တဂၤဃီလၢဖုတၢ်ယံၤအပျဲၢ်ဖိတဂၤန့ၣ်န့ၣ်, ခီၣ်ဒ့ကါညါဖြးန့ၣ် ခီၣ်ဒ့ကါန့ၣ်နီၤ အဃံဆဲးဖီညါတၢ်ချၢန့ၣ် ပြံနၤ, လၢလီၤခံတချုးတုၤလၢစ့ခိၣ်ဒံးဘၣ်ဆၢကတီၢ်န့ၣ်န့ၣ် အခိၣ်သၣ်ခံတချုးတုၤလီၤဆၢကတီၢ်န့ၣ်မ့ၢ်န့ၣ်, တဲဝဲတံၤဖုခီၣ်ထူဒီးထံၣ်တီတီဝဲဒၣ်လၢတၢ်တဂၤန့ၣ် အသးနါပှၢ်န့ၣ်အဘၣ်အံၤန့ၣ်နီၤ တၢ်တဂၤန့ၣ်သံလိာ်ညီတဘျီဃီဖဲစ့ခိၣ်န့ၣ် သံလိာ်လီၤတဘျီဃီနၤဧၢ, ဖဲန့ၣ်ဘျီဒီးပှၤဖုတၢ်ယံၤဒီးပှံၤတၢ်ဖးညါန့ၣ်န့ၣ် မ့မ့ၢ်လၢစီၤတီမုၣ်ဒီးဝၣ်ဃီၤလၢတၢ်ကပၤန့ၣ်, ဝၢ်လီၤက့လံနၤ, လၢပရံးသးလၢန့ၣ်တကျးနၤဟဲဒီဖှဲးန့ၣ် နၤလဲၤဟံးက့လၢ ယၤလဲၤဟံးက့ နၤလဲၤဟံးက့နၤ, နကွၢ်ဂ့ၤလီၤနၤဧၢ ပှၤ, ဖဲန့ၣ်ဘျီဒီး ပှၤဘၣ်မၤရှဲမၤလဲဝဲဒၣ်ဖဲန့ၣ်ဖးန့ၣ်တဝီနီၤ, တၢ်ဆၢကတီၢ်တ့ၢ်တၢ်ဖးယံၤဖိညါ, ဖဲန့ၣ်ဝံၤဘျီန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ဖုတၢ်ယံၤဒီးတဲဝဲအိၣ်ဒံး, လၢယပျဲၢ်ဖိလၢစီၤတိၣ်ရ့ၣ်န့ၣ်ဒီး ယပျဲၢ်ဖိလၢစီၤတိၣ်ရ့ၣ်ဒီး အိၣ်ကတဲာ်ကတီၤသးလၢကကျီအဂီၢ်လံနၤ, အါ, ပှၤမၤရှဲမၤပျီဒၣ်ဖဲန့ၣ်ဝံၤဒီး ပှၤဖဲန့ၣ် စီၤတီမုၣ်ဒီးကဘၣ်ကျီအံၤလီၤနၤဧၢ, တံၤဖုခီၣ်ဒီးဝံဒၣ်စ့တဘိန့ၣ်လၢအကပၤန့ၣ်, ဝံဒၣ်စ့တဘိလၢအကပၤဝံၤဘျီန့ၣ်ဒီး မ့ၢ်ဘၣ်တဲန့ၣ်နီၤ, စီၤတီမုၣ်ဒီးဘၣ်ထီၣ်ကျီလံနၤဧၢ, တဘျီန့ၣ် လၢထီၣ်ကျီကဘၣ်တိၢ်ဝဲဒၣ်ဖုတၢ်ယံၤအပျဲၢ်ခိၣ်ဆၢလၢမ့ၢ်ဒၣ်စီၤတိၣ်ရ့ၣ်န့ၣ် ဖးတိၣ်ရ့ၣ်တဒုန့ၣ်နီၤ, တၢ်ဒုန့ၣ်ဒီးပှၤ အမံၤဒီးကစၢ်လဲၤလီၤနၤဧၢနီၤ, ကွၢ်ဖဲညါန့ၣ် ဟံၣ်ကွ့ပာ်ယၤ, ဝဲတဘျီန့ၣ်ဒီး စီၤတီမုၣ်ဒီး လဲၤထီၣ်လံ ဖဲန့ၣ်တံၤဖုခီၣ်တဲဒီးလံ, ဟဲပာ်လီၤစ့, ဟဲပာ်လီၤစ့, ဟဲပာ်လီၤစ့တဲဝဲ, ပှၤဖုတၢ်ယံၤဒီးလဲၤပာ်လီၤစ့ညါတပူၤန့ၣ်, ယဲၢ်မၢဒၣ်န့ၣ်, တံၤဖုခီၣ်တဲဒၣ် ယဲၢ်မၢဒီးအါတလၢတဲဝဲဒၣ် သၢမၢဘၣ်လီၤ, အဟ့ၣ် ဖုတၢ်ယံၤဒီး နဖုခီၣ်ဒီးကဒဲတံၢ်လီၤနမဲဖဲအံၤ ဟ့ၣ်, ယဲၢ်မၢန့ၣ် ယဲၢ်မၢတဲဝဲ, မ့ၢ်ယဲၢ်မၢဒီးယဲၢ်မၢယၤ, ဒဲးလူၤကံတဖှဲးနၤက့ဒီးကၠီဒီးနၤဖးထီဂၤဘ့ၣ်ဂၤဘ့ၣ်လီၤပြးလီၤနၤဧၢ, စ့တရၢၢ်န့ၣ် ပှၤလၢအတနၢၤဘၣ်န့ၣ် လဲၤထီၣ်ဘိတန့ၢ်နီတဂၤဘၣ်, ပှၤမ့ၢ်နၢၤဘၣ်လဲၤထီၣ်ဘိန့ၢ်လီၤနီၤ, ဒဲးလူၤကံနၤခိးစ့မူနီၢ်လၢနၤဧၢ, ဒီးတံၤဖုခီၣ်န့ၣ် အကတြးလံနီၤ, လၢအကပၤန့ၣ်နီၤ တံၤဖုခီၣ်အဖိဒိၣ်မုၣ်ဖိမဲာ်တူၢ်ဖိန့ၣ် ဟဲဖီၣ်ဟုဃီဃဲဃဲ, ဃဲဃဲတဲ, တဲဒၣ်ဒီးတံၤဖုခီၣ်န့ၣ် နံၤမိၢ်လံ မိၢ်လံ, ပှၢ်မ့ၢ်ဖုတၢ်ယံၤဒီး ကွၢ်လၢတၢ်ကပၤနၤနၤ ဃဲသဲမုၣ်ဖိတဂၤ နမၤလၢတၢ်ဖုခီၣ်ကပၤဒံး, တဘၢဘၢန့ၣ်ဧါ, နဒိၣ်ပိာ်မုၣ်ဒီးဂ့ၤဒိၣ်ပိာ်မုၣ်ဝါတဘၢဘၢန့ၣ် နလဲၤမၤလၢတၢ်ဖုခီၣ်ဒုးကပၤတခါအံၤ, နနံၤဟဲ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  နဖိလဲၤဒီးပှၤချၢဃံယါန့ၣ်, ယကွၢ်တန့ၢ်ဘၣ်နၤအံၤဒုး, ယကွၢ်တန့ၢ်ဘၣ်, ယကွၢ်တန့ၢ်ဘၣ် တၢ်ဖုခီၣ်တဂၤ ဖိသၣ်မုၣ်ဧါ မ့ၢ်အဖိမုၣ်ဧါ မါ အဖိဒိၣ်မုၣ်ဧါ မ့ၢ်တၢ်တဂၤဒီး, ယကကျဲၤဝံၤမး ယကဟ့ၣ်လီၤက့ၤလၢနကစၢ်နခီၣ်ဖုၣ်တၢ်န့ၣ်အိၣ်န့ၣ် နဟူဧါ, ဖုတၢ်ယံၤန့ၣ် ဆိကမိၣ်လၢသးပှဲၤဃဲန့ၣ်, ဖုတၢ်ယံၤန့ၣ် တဲဘၣ်အပျဲၢ်ဖိရဲၣ်န့ၣ် တဲဟဲ ထံၣ်လီၤမ့ၢ်ယၤလဲၣ်န့ၣ်, လၢတၢ်ဖုခီၣ်ကပၤန့ၣ် တၢ်မုၣ်ဖိတဂၤန့ၣ်ဒုး, ယမ့ၢ်ကျဲၤဘၣ်ဒီးကမၢဘၣ်ယၤတၢ်ဟီ, အဃိန့ၣ်န့ၣ်နီၤ, လၢတၢ်ထိးတၢ်ကျီတၢ်ရဲၣ်တၢ်ကျဲၤမ့ၢ်ဝံၤ ခဲမဟါကပှဲၤကံပှဲၤကီၢ်လၢပှၤကပျးစၤလီၢ်ခံကတၢၢ်နၤန့ၣ်, လူၤရှဲလူၤပျီလူၤဖီၣ်န့ၢ်ယၤတၢ်မုၣ်ဖိတဂၤန့ၣ် တကးဒံးဘၣ်မၤသံန့ၢ်ယၤတၢ်ဖုခီၣ်တဂၤန့ၣ်, အဃိန့ၣ်, အဝဲန့ၣ်သုမူသုဒါနီၤ တဲဝဲဒၣ် ဖုတၢ်ယံၤဟ့ၣ်လီၤဝဲဒၣ်ပျဲၢ်ဖိမူဒါလံနၤဧၢတဘျီန့ၣ်, အပျဲၢ်ဖိရဲၣ်န့ၣ်ဒုးအၢၣ်လီၤ မ့ၢ် မ့ၢ်သုးခိၣ်ဖးဒိၣ်, မ့ၢ်သရၣ်ဖးဒိၣ်အံၤလီၤနၤဧၢ, ပှၢ်, တဘျီန့ၣ်ဒုးမ့ၢ်ဘၣ်တဲန့ၣ်နီၤ, တၢ်ကျီစးထီၣ်လံ, ပှၤတဲကျီန့ၢ်လံ, ပှၤကျီလံနၤဧၢ, ကျီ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 န့ၣ်, ပှၤအိၣ်ဃူညါလၢစီၤတီမုၢ်ဒီဖှဲးနီၤတဘျီန့ၣ်, မ့မ့ၢ်လၢဖုတၢ်ယံၤတဂၤန့ၣ် ခီဖျိလၢအဝဲန့ၣ် မ့ၢ်ပှၤသူၣ်အၢသးခံးအဃိန့ၣ်နီၤ ပှၤတအိၣ်ဃူအီၤနီတဂၤလၢၤဘၣ်. ပှၤပရ့သးသ့ၣ်တဖၣ်တအိၣ်ဃူအီၤနီတဂၤလၢၤဘၣ်. ပှၤပာ်လီၤဘ့လီနာ်က့သ့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ပှၤပာ်လီၤဘ့လီဘဲဖျဲၣ်ဘ့လီနာ်က့န့ၣ် ပှၤပရ့သးသ့ၣ်တဖၣ်န့ၣ် တပာ်လီၤဘ့လီနီတဂၤလၢၤဘၣ်နီၤ. ပှၤတဘျီန့ၣ် ဒ်မ့ၢ်ဘၣ်တဲလၢတံၤဖုခီၣ်ဒီးအပ့လံဒၣ်ဧၢ ဟ့ၣ်ဂံၢ်ဟ့ၣ်ဘါလံ, ဖိဒိၣ်ခွါ, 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 ပှၤပရ့သးသ့ၣ်တဖၣ်န့ၣ်ဒုး လၢတၢ်ကပၤန့ၣ် ပှၤသံကွၢ်လံ တၢ်ဖိခွါဖိဂၤန့ၣ် အမံၤယါလဲၣ် ပှၤတဲစီၤတီမုၢ်, စီၤတီမုၢ်, ပှၤနကနၣ်ပရ့သးသ့ၣ်တဖၣ်န့ၣ် ဖိဒိၣ်ခွါတီမုၢ်, ကၠီကၠီတီမုၢ်, လၢအကျါန့ၣ် ဖးထီထ့ၣ်ပၢၢ်ထီၣ်လံနၤဧၢ. ဖးထီထ့ၣ်န့ၣ် လဲၤဃီၤတီတီဝဲဖုတၢ်ယံၤမဲာ်ညါ ကဲလဲၣ်လဲၣ် ကဲလဲၣ်လဲၣ် ဖဲဖုတၢ်ယံၤကွၢ်တၢ်နီၤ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 ယါန့ၣ်နၤ, ဖုတၢ်ယံၤဒုးပှံၢ်တၢ်တပှၢ်တၢၢ်န့ၣ် တဲဘၣ်ပျဲၢ်န့ၣ်, တၢ်ပိာ်ခွါဖိဖဲအိၣ်ဖဲယမဲာ်ညါတၢ်န့ၣ် ထူတံၢ်န့ၢ်ယၤတထံၣ်, တဲဝဲ, မ့ၢ်အိၣ်ဘူးဖဲယမဲာ်ညါ ကဲလဲၣ်လဲၣ် ကဲလဲၣ်လဲၣ် ယၤတၢ်ယကမၤသံဘၣ်ဖုးပှၤဖိဝဲဒၣ်အံၤ, ဒီးဖုတၢ်ယံၤပျဲလီၤပျဲတၢ်ဒီး အပျဲၢ်ဖိဟဲထူညါဝဲဒၣ်ဖးထီထ့ၣ်န့ၣ် အချၢဃံန့ၣ် ပပၢဒုန့ၣ် ဘဲ ဖးထီထ့ၣ်အီၣ်လီၤကြၢးမဲာ်ပၢၢ်နၤ, ဖးထီထ့ၣ်ကူဂဲၤဆၢထၢၣ် ဖးထီထ့ၣ်ကွၢ်ဟီညါလိၤလိၤလၢဖုတၢ်ယံၤမဲာ်န့ၣ်, နဆိကမိၣ်န့ၣ်ယသးမံနၤ တဲဝဲဒၣ်, ယတသးမံနၤဘၣ်, နမၤဒၢယမိၢ်ဝံၤန့ၣ် နမၤသံကွံာ်ယမိၢ်န့ၣ် နဆိကမိၣ်န့ၣ်ယတသ့ၣ်ညါဘၣ်, နၤန့ၣ် တၢ်ဖုတၢ်ယံၤန့ၣ်နၤလီၤ ယသ့ၣ်ညါလီၤ. ပှၤဖုတၢ်ယံၤန့ၣ် ပှံၢ်ထီၣ်လံနၤဧၢ လၢပှၤမဲာ်ညါန့ၣ် ပှၤ အဝဲဖးထီထ့ၣ်တဲဒၣ်ယၤတဘျီန့ၣ် အဝဲန့ၣ် ဖုတၢ်ယံၤန့ၣ် ပှံၢ်ထီၣ်ဒိၣ်ထီၣ်ဒီးတက့ၢ်နီၤ, တဘျီန့ၣ် ပရ့သးသ့ၣ်တဖၣ်နာ်က့န့ၣ် ပှၤ ဒ်သိးပှၤကွၢ်တၢ်ဖုတၢ်ယံၤတၢ်တမုာ်လၢၤဘၣ်နၤဧၢ, ခီဖျိလၢတဲဝဲဒၣ် အဟးမၤဒၢးမၤလီၤပှၤကူပှၤကညီအါလံနီၤ, ဟးမၤသံမၤဝီပှၤကူပှၤကညီအါ တကးဒံးဘၣ်ဟးဟုၣ်ပှၤဒူဖိသဝီဖိ အဖိခွါန့ၣ် မၢဝဲဒၣ်အဖိခွါဟးဟုၣ်ဝဲဒၣ်ပှၤသဝီဖိထူစ့တၢ်ထိးတၢ်တီၤအဃိန့ၣ်, ပှၤအါဒံအါဂၤနာ်က့ကွၢ်တန့ၢ်လၢၤဘၣ်နၤဧၢ, ပှၤသ့ၣ်ညါထီၣ်တၢ်ရုၢ်ရုၢ်လံနီၤ. ဒူဖိသဝီဖိသ့ၣ်တဖၣ်န့ၣ် ပိၢ်သကိးတဲသကိး ပှၤတဲဖုတၢ်တဂၤအံၤလီၤ သထ့ဘၣ်ဆၣ်သနာ်က့န့ၣ်, ဟးမၤသံမၤဝီပှၤကူပှၤကညီတကးဒံးဘၣ်ဟးဟုၣ်တၢ်န့ၣ် ဒီးအိၣ်ဒီးအဖိခွါတဂၤန့ၣ် နကွၢ်လံန့ၣ်, အဖိခွါတဂၤန့ၣ် နမၤသးဒ်သိးပံပံတပံပံပှဲၤပှဲၤတပှဲၤပှဲၤနၤ ဟးဟုၣ်တၢ်ဒုးဖးန့ၢ်လီၤနၤဧၢ, ပှၤတဲ သၣ်မံညီၤသူသဒံပှၤန့ၣ် ဟးဟုၣ်တၢ်န့ၣ်, အဃိန့ၣ် ဟုၣ်တၢ်ဖးန့ၢ်လီၤ. ပရ့သးသ့ၣ်တဖၣ်န့ၣ် တဲသကိးတၢ်ပှီၤပှီၤတဘျီန့ၣ်, ဒွးလံ, နၤနသးပှၢ်တဂၤဒုး နကမၤနၢၤအီၤ ဖိဒိၣ်ခွါစီၤတီမုၢ်ဒုးမ့ၢ်ဝဲလံ, တကးဒံးဘၣ်နက နကမၤ နမ့ၢ်နၢၤဧါ နစိဧါ, နမ့ၢ်ဟးမၤအၢမၤသီတၢ်ဒုး ပရ့သးသ့ၣ်တဖၣ်န့ၣ် တူၢ်တန့ၢ်ဘၣ်နၤဧၢ တဘျီန့ၣ် ဖဲန့ၣ်နၤ ကျီကျီကျီစီၤတီမုၢ်ဒုး, ကျီမးကျီန့ၣ် ကျီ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  မ့ၢ်ဘၣ်တဲလၢအဖုန့ၣ် စီၤတီမုၢ်န့ၣ် ကျီဝဲဒၣ်ဖုတၢ်ယံၤအပျဲၢ်ဖိတဂၤန့ၣ်, မ့ၢ်ဘၣ်တဲန့ၣ် အစိလံနီၤ. ဖုတၢ်ယံၤအပျဲၢ်ဖိန့ၣ် ဟ့ၣ်စိလံနာ်က့န့ၣ်နီၤ ဖုတၢ်ယံၤတဲအီၤဒ်အံၤ, နမ့ၢ်ဟဲက့ၤလီၤဒုး ယကမၤသံနၤလီၤ, ဟ့ၣ်စိနီတစဲးတဂ့ၤ ဖဲန့ၣ်ဆၢကတီၢ်န့ၣ်နီၤ. ပှၤမံၤလၢဖးတိၢ်ရ့ၣ်တဂၤန့ၣ် ဒီးဝံၣ်ထီၣ်ကဒါ အနးဖးထီတဘ့ၣ်န့ၣ် ပျဲသးဖြဲကျီ ကျီညါစီၤတီမုၢ်န့ၣ်နီၤ, ဘူးကဘၣ်နီၤ စီၤတီမုၢ်ပျဲညါသးဖြဲကနၤပီပူၤနီၤ. မ့ၢ်တပူၤဒုး စီၤတီမုၢ်အချၢဃံန့ၣ် လီၤလဲၤဟုးနီၤဝဲန့ၣ်ဒုး ဖဲလီၤစီၤတီမုၢ်ကျီဒီးန့ၣ် ကျီဒီးဖးတိၢ်ရ့ၣ်န့ၣ်, စီၤတီမုၢ်တဲအီၤ ယတအဲၣ်ဒိးမၤသံနၤဘၣ်, ဘၣ်ဆၣ်သနာ်က့ နကဘၣ်ဟ့ၣ်ယၤတၢ်အၢၣ်လီၤတခါတဲဝဲ. ခံဂၤန့ၣ် ကျီလီၤဒီးသးတၢ်ခီခီ တဲလီၤဒီးသးခီခီန့ၣ် စီၤတိၢ်ရ့ၣ်တဲအီၤ, ဘၣ်ဟ့ၣ်နၤတၢ်အၢၣ်လီၤဒ်လဲၣ်, ဟ့ၣ်, ယကျီဝံၤလီၤန့ၣ် စံၣ်လီၤ က့ၤလီၤတၢ်ခဲလၢာ်န့ၣ် စံၣ်ကွံာ်လီၤန့ၣ်, ခဲမဟါကၢန့ၣ်ဒုး, ပကကျီက့ၤဝဲဒၣ်ဖဲနသထ့ကစၢ်န့ၣ် ပကမၤသံက့ၤလီၤ. ပကမၤသံက့ၤနသထ့ကစၢ်တၢ်န့ၣ်. ဝဲခံဂၤန့ၣ် ကျီခီတဲလိာ်သးတၢ်ခိၣ်ခီန့ၣ် ကျီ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 , ဘိးလိာ်သးဘိးဘိးန့ၣ် တဲကသံတၢ် တဲလိာ်သးတၢ်တထံၣ်ကထံၣ်, ကျီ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 ဒီး တဘိခံဂၤန့ၣ် တဲကသံလိာ်သးတၢ်တထံၣ်ကထံၣ်နၤဧၢ. ပှၤမံၤလၢစီၤတိၣ်ရ့ၣ်တဂၤနာ်က့န့ၣ် တူၢ်လိာ်ဝဲဒၣ်စီၤတီမုၢ်အတၢ်အၢၣ်လီၤန့ၣ်လီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ဖဲတကၠိဖိန့ၣ်န့ၣ် တၢ်တဲဝဲဒၣ်လၢစီၤတိၣ်ရ့ၣ်တဂၤန့ၣ်နီၤ, စီၤတီမုၢ်ကျီညါကျ့ကနၤ နးဖးထီတဘ့ၣ် ဖျိးလၢတၢ်ခလါန့ၣ် ပၢကနၤ. ဖဲန့ၣ်စီၤတီမုၢ်ကကျီဝဲဒၣ်ကိာ်ဘိဆၢကတီၢ်န့ၣ်နီၤ, ဖဲန့ၣ်ဒုး တံၤဖုခီၣ်တဲ ကျီတဂ့ၤ ဖိဒိၣ်ခွါ. ဖဲန့ၣ်ဆၢကတီၢ်လီၤဒီး မ့ၢ်ဘၣ်တဲလၢတဲဝဲစီၤတိၣ်ရ့ၣ်တဂၤန့ၣ် ယိၤထီၣ်ဝဲအစုခံခီဒီး ဟ့ၣ်ဆိဝဲဒၣ်န့ၣ်လီၤ. ဖဲန့ၣ်ဘျီဒုး ပှၤ တံၤဖုခီၣ်န့ၣ် ဝၣ်ဃီၤ ဘၣ်လၢာ်လီၤစ့လီၤလံနၤ, အထၢၣ်တဖျၢၣ်န့ၣ် ဃၢယုၢ်ကနၤစ့လဲၤလဲၤဝဲန့ၣ်, ပှၤယဲၢ်မၢဝဲန့ၣ် တဂၤယဲၢ်မၢဒီးတကလးလံဧါ, ပှၤဆွံန့ၢ်ညါထၢၣ်ဝဲန့ၣ် တပူၤန့ၣ် အံၤ အါယၤသံ. ဖဲန့ၣ်ဒုး မ့ၢ်ဖုတၢ်ယံၤတဘျီန့ၣ်န့ၣ် ပှၤခံဂၤပှၤလၢအဂၤဒၢၣ်န့ၣ်ဒုးတဲလံနၤ, ခဲဒုးပှၤအါဒံအါဂၤမဲာ်ညါဒုး မၤဒံးရံးအီၤ, စီၤတိၣ်ရ့ၣ်ဖးတိၣ်ရ့ၣ်တဂၤအံၤန့ၣ် ခဲကၢတစဲးမး လၢဟဲက့ၤလီၤမ့ၢ်တုၤလၢပအိၣ်တကၠိဖိန့ၣ် လဲၤတွံၢ်လီၤဝဲလၢထံကျိနံၤန့ၣ် လဲၤပသွဲၣ်ဝဲအကီၢ်ဖဲန့ၣ်ဘၣ်လီၤနဟူဧါ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်ဒုး စီၤတီမုၢ်န့ၣ် တၢ်အၢၣ်လီၤဒီး အဝဲ ဖးတိၣ်ရ့ၣ်န့ၣ်အိၣ်လံနီၤ. အဃိန့ၣ်န့ၣ် ပှၤ စီၤတီမုၢ်န့ၣ် ဟဲက့ၤလီၤတဲဘၣ်တံၤဖုခီၣ်န့ၣ် တံၤဧၢ အိၣ်ကဒၢဝဲကနသးအီၤ, နၤဒီးအဝဲဒ့မုၣ်ဖိ, နဒ့မုၣ်ဖိ, ဖိဒိၣ်မုၣ်ဖိ, ဒ့မုၣ်ဖိ, မဲာ်တူၢ်ဖိန့ၣ် အိၣ်ကဒၢဝဲဘၣ်စၢၤသးလၢတၢ်ကပၤန့ၣ် နၢ်ဟူဧါ, ကစုဒုဖိနၢ်ဟူဧါ, အိၣ်ဘၣ်စၢၤလၢတၢ်ခူသူၣ်လီၤန့ၣ်, ခဲကၢန့ၣ်ဒီး ပှၤကလူၤမၤဒၢၣ်နၤဒီး ပှၤကဟံးနကျိၣ်နစ့ခဲလၢာ် ပှၤကဟံးဝဲပကျိၣ်ပစ့ခဲလၢာ်, အဃိန့ၣ် အိၣ်ကဒၢဝဲဘၣ်စၢၤနီၤ. တုၤမ့ၢ်လၢစီၤတီမုၢ်တဲဘၣ်ဒၣ်တံၤဖုခီၣ်တၢ်ကါန့ၣ်တဘျီဃီန့ၣ် တံၤဖုခီၣ်ဒီးမဲာ်တူၢ်ဖိခံဂၤန့ၣ် ဃၣ်လိာ်သးကစုဒုဖိန့ၣ် ပလဲဝဲသးဖြဲးကနၤ ဖျိးလၢပှၢ်ပူၤ လၢသဝီချၢ လၢသဝီချၢဃံလၢပှၢ်ပူၤန့ၣ်, ကစုဒုဖိခံဂၤန့ၣ် အိၣ်ဃဲကနၤ လၢကဆိးလ့ကဆိးန့ၣ် အိၣ်ဃဲနီၤ. ဖဲန့ၣ်ဘျီန့ၣ် တံၤဖုခီၣ်န့ၣ် တဲဘၣ်ဝဲဒၣ်မဲာ်တူၢ်ဖိန့ၣ် တဲဒ့မုၣ်ဧၢ စ့သ့ၣ်တဖၣ်ဒုး ယကပာ်တ့ၢ်ဘၣ်စၢၤဖဲအံၤ အိၣ်ဖဲအံၤယီၤ တဲဝဲဒ့မုၣ်, ဖိဒိၣ်မုၣ်အိၣ်ဖဲအံၤယီၤ. အဃိန့ၣ်ဒီး ကၠီတံၤတံၤဒုးကလဲၤကွၢ်က့ၤဝဲဒၣ်လၢနကၠီတဂၤန့ၣ်ဒ် မ့ၢ်တၢ်ကမၤသးဒီးကလဲၣ်. မဲာ်တူၢ်ဖိန့ၣ် ကွၢ်လီၤဝဲဒၣ်တံၤဖုခီၣ်မဲာ် တဲဝဲဒၣ်ဒ်အံၤ, အါ တံၤဧၢ တဲဝဲဒၣ် ယအိၣ်တဂၤ ယအိၣ်တဘူၣ်ဘၣ် တၢ်လီၢ်တတီၤအံၤ လီၤပျံၤရၤလံ တဲဝဲဒၣ် အဃိန့ၣ် ယအိၣ်တဘူၣ်ဘၣ်. ဒီးဖဲန့ၣ်တံၤဖုခီၣ်န့ၣ်ဒီးကဒၢ ဒီးကနၣ်ဒီးတၢ်ခါဒီး အလါ မဲာ်တူၢ်ဖိတတၢ် ယတဲတီမုၣ်ဖိဒိၣ်တၢ်ဂ့ၤ ဖိဒိၣ်မုၣ်ဖိလီၤအဲၣ်လီၤကွံတဂၤဒုး အိၣ်တဂၤဒုး ပျဲအိၣ်အသးလီၤယံာ်ဝဲလဲၣ်နၤ. ခံဂၤန့ၣ် အိၣ်ခူသူၣ်ဝဲဒၣ်ဖဲန့ၣ်လီၤ. ပှၤတဘျီန့ၣ်ဖးထီထံၣ်န့ၣ်နီၤ, ဒီးစီၤတီမုၣ်ဒုးဟဲဃီၤတပူၤဃီလံနၤဧၢ. စီၤတီမုၣ်ဒီးဖးထီထံၣ်န့ၣ် ဟဲဃီၤတပူၤဃီန့ၣ် တဲသကိးတၢ်နံၣ်နူ နံၣ်နူ. ဖဲန့ၣ်ဘျီန့ၣ်နီၤ, တၢ်တဲမ့မ့ၢ်လၢဖးတိၣ်ရ့ၣ်န့ၣ် ဒုးဟဲက့ၤလီၤဒၣ်လၢစ့ၢ်ခီၣ်ထံးန့ၣ် ဖုတၢ်ယံၤမၢဒၣ်ပျဲၢ်ဖိမူၤထီၣ်တဘျီဃီလီၤနီၤ. လၢဖုတၢ်ယံၤမၢအပျဲၢ်ဖိမူၤထီၣ်ဝဲဒၣ်ဖးတိၣ်ရ့ၣ်န့ၣ်ထံၣ်ဃီန့ၣ် စီၤတီမုၣ်ဒီး ဖးထီထံၣ်ခံဂၤန့ၣ်ဒီး ပိာ်ကၠိထီၣ်ဟံးလီၤနၤဧၢ. ပှၤဖဲန့ၣ်ဆၢကတီၢ်န့ၣ် ဖုတၢ်ယံၤအပျဲၢ်ဖိ လဲၤကဲထီၣ်ဝဲဒၣ်ဖးတိၣ်ရ့ၣ်န့ၣ် အစုဒ့ခီၣ်ဒ့ဆၢကတီၢ်န့ၣ် စီၤတီမုၣ်ဖုလီၤကျီဝဲဒၣ်ဖုတၢ်ယံၤအပျဲၢ်ဖိသ့ၣ်တဖၣ်န့ၣ် သံဝဲဒၣ်တဂၤတဂၤဒီး ဃဲၣ်လီၤန့ၢ်ဝဲဒၣ်စီၤဖးတိၣ်ရ့ၣ်ဒၣ်န့ၣ် အစုဒ့န့ၣ်လီၤ. စီၤတီမုၣ်တဲအီၤ ခွါဧၢ တဲဝဲဒၣ် အတဲဘၣ်စီၤတိၣ်ရ့ၣ်ဒၣ်န့ၣ် ခွါဧၢ တဲဝဲ, ဝဲဒုး နကဘၣ်အိၣ်ဃူယၤလီၤတဘျီညါ နမ့ၢ်တအိၣ်ဃူယၤဘၣ်ဒုး တသ့လၢၤဘၣ်. ပကဘၣ်မၤသံဝဲဒၣ်ဖဲနသထ့ဖဲမ့ၢ်လၢဖုတၢ်ယံၤတၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ်နီၤ, ယကတဲယနၤ တၢ်ဂ့ၢ်တၢ်ကျိၤဆ့ၣ်နီၤ, တၢ်ဆၢကတီၢ်တအိၣ်လၢၤဘၣ်. ပကဘၣ်မၤရှဲမၤပျီဝဲလီၤ. ပမ့ၢ်တမၤရှဲဘၣ်န့ၣ် ခဲမနၤကၢန့ၣ်ဒီး ကမၤပြူတၢ်ဖးဒိၣ်ဖးထီတကးဒံးဘၣ်န့ၣ် ကဟးမၤသံမၤဝီပှၤကူပှၤကညီတကးဒံးဘၣ်န့ၣ်နီၤ, ကမၤသံဃုာ်ဒီးနၤဒီးယၤခဲလၢာ်စ့ၢ်ကီးန့ၣ်လီၤ. အဃိန့ၣ်ဒီး ဖဲန့ၣ်ဆၢကတီၢ်န့ၣ်နီၤ, ပှၤစီၤတိၣ်ရ့ၣ်နၤန့ၣ် ကွၢ်လီၤဝဲဒၣ်စီၤတီမုၣ်မဲာ်တဲဝဲဒၣ်, တဲဝဲ, ခွါဧၢ, တၢ်လၢနလိၣ်ဘၣ်သးတဲန့ၣ်တဲမး တဲဝဲဒၣ်. ကဲအံၤလီၤ. အဝဲဒၣ်န့ၣ် မၤသံယမိၢ်ယပၢ်နီၤ. တကးဒံးဘၣ်န့ၣ် ဟံးယမိၢ်တၢ်ထိးတၢ်တီၤ ယပၢ်တၢ်ထိးတၢ်တီၤတစဲးတမှဲၤဒီးဟံးဝဲ, တကးဒံးဘၣ်မၤသံယမိၢ်န့ၣ်နီၤ, ဖီၣ်ဆူၣ်ဖီၣ်ကၠီယမိၢ်ဝံၤလီၤန့ၣ် မၤသံဘၣ်ယမိၢ်လီၤ. တကးဒံးဘၣ်မၤသံဒီးယပၢ်နီၤ. အဃိန့ၣ် ယတူၢ်ဘၣ်တမ့ၢ်ဘၣ် ယတူၢ်ဘၣ်တမုာ်ဘၣ်နီၤ. အဃိန့ၣ်ဒီး ယအဲၣ်ဒိးမၤသံကၢ်က့ၤလီၤနီၤ. ပှၤဖးထီထံၣ်နၤ တၢ်ကနၣ်ထီၣ်ဝဲတၢ်ဟဲဃီဟဲထီၣ်န့ၣ် တဘျီဃီအံၤလီၤနၤ. ဖးထီထံၣ်နၤက့ၤကန့ၣ်လီၤ. အဃိန့ၣ်န့ၣ် ပှၤဖးထိၣ်ရ့ၣ် စီၤတိၣ်ရ့ၣ်တၢ်နာ်က့ဒုးတူၢ်ဝဲန့ၣ်လီၤ. တဘျီန့ၣ် ပှၤဟးလီၤခီလံဧါ, ဟးလီၤခီလံဧါန့ၣ် ဖုတၢ်ယံၤတၢ်န့ၣ် ခိးအပျဲၢ်ဖိတဒူၣ်ဒီး တဟဲက့ၤလီၤဘၣ်နၤဧၢ, မ့ၢ်လဲၤမၤသံပှၤကူပှၤကညီဒီး မ့ၢ်လဲၤသံလိာ်ဃိညီဧါ. ဟးလီၤခီလံနၤ ဖုတၢ်ယံၤဒီးပျဲၢ်ဖိပျဲၢ်လံၤအိၣ်တ့ၢ်တကျးန့ၣ် ဒုးပိၢ်သကိးတဲသကိးတၢ်တဲဝဲဒၣ်, ကယဲၢ်မ့ၢ်ပှၤပၠးစၤမ့ၢ်ဂ့ၤ, ကယဲၢ်မ့ၢ်ပှၤဆါတၢ်လီၢ်မ့ၢ်ဂ့ၤန့ၣ် ဝၢ်လီၤမၤသံပှၤကူပှၤကညီတဲဝဲဒၣ်, မၤခဲလၢာ်တဂ့ၤတဲဝဲဒၣ်, တၢ်တဝီညါဒုးအီၣ်တသ့ဃါတမဲာ်, မၤသံခဲလၢာ်, သုမထံၣ်ဘၣ်ဒၣ်တၢ်ဖုၣ်ခီၣ်တၢ်နာ်က့န့ၣ် မၤသံဝံၤဟံးဝံၤဒီးကျိၣ်အစ့ခဲလၢာ်န့ၣ်, ဖဲလီၤန့ၣ် ဖုတၢ်ယံၤနီၤ မၢလီၤဝဲဒၣ်ဒီးအဖိခွါတဖဲလံဒီးလံနီၤ, တဲဖိခွါဧၢ, လူၤဃုန့ၢ်ဝဲဒၣ်ယၤလၢတၢ်ဖုၣ်ခီၣ်တၢ်န့ၣ် ဝံယကျိၣ်ဝံယစ့အါဒိၣ်မး, ဟံးကျိၣ်ဟံးစ့ရၤဒိၣ်မးပှၤတၢ်န့ၣ်, အဃိန့ၣ်န့ၣ် နဲနဟံးမူဒါနဲဒၣ်လၢနကဘၣ်ဟံး, နလဲၤဟံးက့ၤကျိၣ်ဟံးက့ၤစ့ဒီးလဲၤမၤသံဝဲဒၣ်တၢ်ဖုၣ်ခီၣ်တၢ်န့ၣ်တဲဝဲ. ဖုတၢ်ယံၤန့ၣ် ပျဲလီၤဝဲဒၣ်ဖိခွါတဖဲလံယါန့ၣ်န့ၣ်, ပှၢ်မ့ၢ်လၢဖုတၢ်ယံၤအကစၢ်ဒုးန့ၣ် တၢ်တဝီညါဒုးန့ၣ် ပှၢ်ဘ့ၣ်လီၤကူဘ့ၣ်လီၤကၤလံနၤဧၢ, ဟါလီၤခီန့ၣ် တလဲထီၣ်ထဲကူတဘ့ၣ်န့ၣ် ဘၣ်ဘၣ်ဒီး ကၠီနၤဖးထီတဘ့ၣ်ဖုလီၤန့ၣ် ကျီညီပှၤညီထုးထုးလီၤနၤဧၢ, ကျီပှၤညီထုးထုးဒီးတၢ်အံၤဒီး ပှၤပြံသးပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်လီၤဟ့ဒီး နဟးကျီန့ၢ်သံဝဲလၢနသးပှၢ်တဂၤဒီး, ဖဲန့ၣ်ဆၢကတီၢ်န့ၣ် လၢပှၤထံၣ်ဝဲဒၣ်ဖုတၢ်ယံၤဝၢ်လီၤကျီလၢယါန့ၣ်ဆၢကတီၢ်နီၤ စီၤတီမုၢ်ယီၤဖးထီထ့ၣ်ယီၤဒီး ဖးတိၢ်ရ့ၣ်ယီၤနၤ, ဝၢ်လီၤလံနၤ တၢ်တဘျီန့ၣ် တၢ်ပြူဒီးဖးန့ၣ်န့ၣ်, နကျီယၤကျီယၤကျီနကျီ, တကးဒံးဘၣ်နာ်က့န့ၣ်နီၤ, တၢ်တဲဝဲဒၣ်လၢဖုတၢ်ယံၤအဖိခွါလၢတဖဲလံလၢအဟးဟုၣ်တၢ်ဆူၣ်ဆူၣ်တဂၤန့ၣ်, ဟးလူၤဃုညါသဝီတဖျၢၣ်န့ၣ် အပူၤန့ၣ် ဒီသဝီန့ၣ် တထံၣ်ဝဲဒၣ်လၢတံၤဖုၣ်ခီၣ်တဂၤန့ၣ်ဘၣ်နၤ ဒီးတကးဒံးဘၣ်န့ၣ် တဖဲလံန့ၣ် အဝဲန့ၣ် ကဘၣ်ဟံးမူဒါလၢကဘၣ်လူၤဃုဝဲဒၣ်တံၤဖုၣ်ခီၣ်အဃိန့ၣ် ဟးလူၤဃုညါလၢ သဝီချၢပှၢ်ပူၤန့ၣ်တရၢၢ်နာ်က့ ဟးလူၤဃု ဟးလူၤဃုဒီး တၢ်သၣ်မံညီၤဝဲ အဝဲဆဲးသၣ်မံညီၤသူသဒံအဃိန့ၣ်နီၤ ဟးဃုတၢ်ကယီကယီန့ၣ် ထံၣ်ဝဲဒၣ်လၢတံၤဖုၣ်ခီၣ်ဒီး မဲာ်တူၢ်ဖိအံၤလီၤနၤဧၢ တဘျီန့ၣ် ဖဲန့ၣ်ဆၢကတီၢ်န့ၣ် တံၤဖုၣ်ခီၣ်ဒီး အဝဲဆ့ၣ်နီၤဝဲဒၣ်ဒီး မဲာ်တူၢ်ဖိဖဲန့ၣ်ဆၢကတီၢ်န့ၣ်နီၤ အပာ်ဒၣ်စ့တဘိၣ်ဖဲကပၤန့ၣ်, ဖဲန့ၣ်ဘျီဒီးတဖဲလံဒီးပၢၢ်ထီၣ်လံ လၢတဖဲလံပၢၢ်တံၤဖုၣ်ခီၣ်ထိအံၤလီၤနၤတဘျီန့ၣ်, တံၤဖုၣ်ခီၣ်ဒီးတဖဲလံလါန့ၣ်နီၤ လၢတၢ်ခံးကျါန့ၣ် နကနိယၤကနိနၤ ထိယၤထိယၤထိနထိ တပှၢ်တပံယါန့ၣ်နီၤ တံၤဖုၣ်ခီၣ်ထိပသ့ၣ်တဖဲလံတဂၤန့ၣ် အခးကၠီၤခံန့ၣ် အခးကၢ်ပြးနၤ, တဖဲလံတဂၤအခးကၢ်လံ, စုကၢ်ခီၣ်ကၢ်လၢာ်တဲဝဲဒၣ် တံၤဖုၣ်ခီၣ်လၤတပှၢ်တၢၢ်န့ၣ် ဖဲန့ၣ်နကွၢ်ဂ့ၤယၤ, တပံယါတုၤလၢတံၤဖုၣ်ခီၣ်လၤအီၤ တပံယါတုၤလၢတဖဲလံယၤန့ၣ် စုကၢ်ခီၣ်ကၢ်လၢာ်ဒီး တဖဲလံယၤန့ၣ် ဟ့ၣ်ဆိဝဲဒၣ်န့ၣ်, တဲဘၣ်ဒီးတံၤဖုၣ်ခီၣ်န့ၣ် တဲဒၣ်မၤသံကွၢ်ယၤတဂ့ၤ တဲဝဲဒၣ် မၤသံကွၢ်ယၤတဂ့ၤ, တံၤဖုၣ်ခီၣ်တဲ ယတမၤသံနၤဘၣ် နစုကၢ်ခီၣ်ကၢ်လၢာ်လံန့ၣ် နတမ့ၢ်နလဲၤတုၤနီတလိၣ်လၢၤဘၣ် ယမ့ၢ်ပာ်သံနၤဖဲန့ၣ် နကသံလီၤ, တလိၣ်လၢယမၤနၤနီတမံၤလၢၤဘၣ်နၤ, တံၤဖုၣ်ခီၣ်န့ၣ် တမၤသံဝဲဒၣ်တဖဲလံတဂၤန့ၣ် တဝါယံၤဘၣ်နီၤ, အါနၤ တံၤဖုၣ်ခီၣ်ကနၣ်လၢသဝီပူၤဒီး တၢ်သီၣ်ဝ့သီၣ်ဝါ တၢ်သီၣ်ကထူၣ်သီၣ်ကထီနၤ တဘၢန့ၣ်ဧါ, တံၤဖုၣ်ခီၣ်ဒီး အဝဲဒၣ်ဖိဒိၣ်မုၣ် မဲာ်တူၢ်ဖိပက့ၤလီၤလီၤနီၤ က့ၤလီၤလၢသဝီပူၤလီၤ. အဃိန့ၣ် တၢ်ပြူထီၣ်လံ ယဒွးဘၣ်လံ ယဖိဒိၣ်ဒီးတၢ်ပြူထီၣ်ဖးဒိၣ်လံတၢ်တဝီညါ, ဖဲန့ၣ်ဒီး မ့ၢ်တဲတံၤဖုၣ်ခီၣ်ဒီး မဲာ်တူၢ်ဖိခံဂၤန့ၣ် က့ၤလီၤဝဲဒၣ်လၢသဝီန့ၣ် လၢတၢ်ခံးကျါန့ၣ် က့ၤဖီၣ်ဟုလိာ်သးလၢကျဲနံၣ်နူ နံၣ်နူန့ၣ်, ပှၢ်မ့ၢ်လၢသဝီဒီး စီၤတီမုၢ်တၢ်လၤလံနၤဧၢ, လၤလံနၤ, ကျီဝဲဒၣ်ဒီးဖုတၢ်ယံၤန့ၣ်တဘျီန့ၣ် ပှၢ်စီၤတီမုၢ်ကျီဒီးဖုတၢ်ယံၤန့ၣ် မ့မ့ၢ်လၢစီၤတီမုၢ် အပျဲၢ်ဖိလၢဖးထီထ့ၣ်ဒီးဝဲဒၣ်လၢစီၤတိၢ်ရ့ၣ်တကျါန့ၣ်ဒုး လၤလံနၤဧၢ, လၤဒီးပှၤကူပှၤကညီလၢအဂၤတရၢၢ်န့ၣ်န့ၣ် ထိကျီညါ, ပရံသးသ့ၣ်တဖၣ်ဖုလီၤလံနၤ, ပှၤတဲတၢ်သးပှၢ်တၢ်န့ၣ်အိၣ်ဖဲလဲၣ်, ပှၤတဲအိၣ်လၢအံၤ အိၣ်လၢအံၤ, စီၤတီမုၢ်တဲအိၣ်လၢအံၤ, တၢ်သးပှၢ်တၢ်န့ၣ်လၢအံၤလီၤ. တၢ်တၢ်န့ၣ် တၢ်ဟဲဟုၣ်ယထူယဟံၣ် ဟုၣ်ယစ့ ဟဲဟုၣ်ယကျီ ဟဲဟုၣ်ယပနၢ်လၢညါဃီဒုး, တၢ်တဝီဒုးပျဲပူၤတဂ့ၤ ဖိဒိၣ်ခွါပျဲပူၤတဂ့ၤ. ပရံသးသ့ၣ်တဖၣ်န့ၣ် ပှၢ်ပှၤဒူဖိသဝီဖိန့ၣ် ကၠီထီၣ်ဒီးဃဲမၤကူဂၤဘ့ၣ်ဂၤဘ့ၣ်ဖုလီၤညါဒီဂီၢ်န့ၣ်, ပှၤအဲၣ်တဂၤလၢအဲၣ်ဒိးမၤသံဖုတၢ်ယံၤတဂၤန့ၣ်, ခံဂၤအဲၣ်ဒိးမၤသံဖုတၢ်ယံၤတဂၤန့ၣ်နၤဧၢ, တၢ်ခီဖျိလၢအဝဲဒၣ်န့ၣ်နီၤ ဖုတၢ်ယံၤတဂၤန့ၣ် ဟးဟုၣ်ပှၤကျီပှၤပနၢ်မၤသံမၤဝီပှၤကူပှၤကညီ, ဟးမၤအၢမၤသီတၢ်အါတလၢနီၤ, တဘျီညါဒူသဝီဒီသဝီန့ၣ် အဖုလီၤတကးဒံးဘၣ်, ပှၤသဝီလၢအဂုၤအဂၤတရၢၢ်နာ်က့ ဟဲဖုလီၤဖှိၣ်လံနီၤ. တဘျီန့ၣ် ပှၤလူၤကၠီၤတံၢ်ပသ့ၣ်ဖုတၢ်ယံၤတဂၤန့ၣ် တုၤလၢပှၤကၠီၤတံၢ်အီၤန့ၣ်န့ၣ်, ပှၢ်ဖဲမီန့ၣ် ဖုတၢ်ယံၤတဲဝဲဒၣ် ဟ့, သုကၠီၤတံၢ်ယၤဒုးသ့ဝဲလဲၣ်, ပှၤလၢယအဲၣ်ဒိးကျီဒီးဒုးအိၣ်တဂၤနီၤ, လၢစီၤတီမုၢ်တဂၤန့ၣ်န့ၣ် လၢယအဲၣ်ဒိးကျီဒီးဒီးတၢ်တဂၤလီၤ. အဝဲန့ၣ်ဃ့ဘူၣ်ယၤဒီးလူၤဃုယၤပၢၢ်တုၤလၢခဲခဲန့ၣ် အဃိန့ၣ်ဒုး ယၤဒီးယကဘၣ်သးကျီသံအီၤလီၤ. အဃိန့ၣ်ယၤဒီးန့ၣ် ပကကျီ မုၢ်နၤရၤဝံၤလီၤ ပှၤတဲ. ပှၤတဲအၢ ဆဲးလံ, မ့မ့ၢ်လၢဖိဒိၣ်ခွါစီၤတီမုၢ်တဂၤဒုး နမ့ၢ်ကျီဒီးတခီတဂၤဒုး ပှၤပျဲကျီနၤဒီနံၤဒီး နသးပှၢ်နမိၢ်အံၤဒုး ပှၤဒွဲၣ်ထီၣ်ညါ ဆိတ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 ဆိန့ၣ်, ပှၤဖဲန့ၣ်လီၤကျီလံနၤ, စီၤတီမုၢ်ဒုး ပှၤမၢအကျီဒီးဘၣ်ကျီယၤ. လၢဖုတၢ်ယံၤအပျဲၢ်တရၢၢ်န့ၣ် အပှၤဒိးတံၢ်ပှၤကဲတံၢ်အစုဒ့ခီၣ်ဒ့ဒီဖှဲးန့ၣ် အိၣ်ညါအိၣ်ညါဂၤ 10 20 ညါသ့ၣ် ပှၤကဲတံၢ်စုဒ့ခီၣ်ဒ့, ပှၤဒူဖိသဝီဖိထူတံၢ်ယီၢ်တံၢ်လဲၤလၢ် မ့မ့ၢ်လၢဖုတၢ်ယံၤအပျဲၢ်တရၢၢ်န့ၣ်ဒုး မ့မ့ၢ်လၢအကစၢ်န့ၣ် စီၤတီမုၢ်ဒုးကျီလံ တဘျီန့ၣ် ကျီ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 , ဖုတၢ်ယံၤန့ၣ် အဒီလီၤတဲာ်ဝဲနီၤ. တုၤလၢအဒီလီၤတဲာ်လီၤတၢ်သးပှၢ်န့ၣ် အဂံၢ်တအိၣ်လၢၤယံၤဘၣ်နၤဧၢ, စီၤတီမုၢ်ကျီညါစုဒ့န့ၣ် တိၢ်တခီနီၤ. လၢစီၤတီမုၣ်ကျီစုဒ့တိၢ်တခီဒ်န့ၣ် ပရံသးဝၢ်လီၤစှီၤတံၢ်အီၤဒီဖှဲး, ပရံသးသ့ၣ်တဖၣ်န့ၣ် ကဲတံၢ်ဒိးတံၢ်လဲၤထီၣ်ဒဲတံၢ်မဲနီၤ ထူတံၢ်အီၤဒီးနီၤ, တဲဖုတၢ်ယံၤတၢ်န့ၣ် တုၤလၢတူၢ်ဝဲတပှဲၤလၢၤဒီး အကစၢ်သးပှၢ်ပၠးဒီး ပှၤမၤဒၢၣ်အီၤဒီဖှဲးလၢသံဝဲဒၣ်န့ၣ် ဒီးမ့မ့ၢ်လၢအဖိခွါလၢတဖ့လ့တၢ်န့ၣ်နီၤ, တဲဝဲဒၣ်လၢတံၤဖုခီၣ်ဒၣ်မၤဒၢၣ်အီၤဒၣ် တၢ်စုဒ့ကၢ် ခီၣ်ဒ့ကၢ်, ဟးဝဲတသ့လၢကိးပသူလၢသဝီချၢဃံန့ၣ် မၤစၢၤ မၤစၢၤနီၤ, ကိးပသူဖျဲၣ်ကိးပသူန့ၣ် ပရံသးသ့ၣ်တဖၣ်န့ၣ် နၢ်ဟူလၢ နၢ်ဟူနာ်က့န့ၣ် ပှၤလဲၤမူၤထီၣ်လံနီၤ, ပှၤလဲၤမူၤထီၣ်လီၤဒီး ပှၤဟဲက့ၤကၠီလီၤ ပှၤဟဲက့ၤတွံၢ်လီၤန့ၣ် တၢ်စုဒ့ကၢ်ခီၣ်ဒ့ကၢ်လၢာ်ဒီး, ဒီးတံၤဖုခီၣ်တဲတၢ်ပှၤတၢ်သးကဟဲဟုၣ်ယစ့ သးကဟဲဟုၣ်ယစ့ဒီး တၢ်ခီဖျိလၢနဟုၣ်တၢ်အဃိန့ၣ် အဝဲ နဃုနဆိဒီးနတိၢ်ကီၢ်ဝဲဒၣ်န့ၣ်, အဃိန့ၣ် ယဘီကၢ်စုဒ့အခီၣ်ဒ့မး, ပရံသးထံၣ်ထီၣ်ဒီးလၢတဂၤ ပှၤတဲတၢ်တဂၤတၢ်ပှၤဟုၣ်တၢ်ဖိဒီး, ပရံသးသ့ၣ်တဖၣ် ဝၢ်လီၤလၤဖှိၣ်ဒီးဖဲန့ၣ် ဂၤပျၢ်ဂၤ ဂၤထံၣ်ဂၤထံၣ်, တဲဝဲဖုတၢ်ယံၤအဖိခွါလၢတဖ့လ့န့ၣ် သံဝဲဒၣ်န့ၣ်, ဝၢ် ပရံသးသ့ၣ်တဖၣ်န့ၣ် စးထီၣ်ဖဲန့ၣ်လီၤနီၤ, ဖုတၢ်ယံၤအပျဲၢ်တရၢၢ်န့ၣ်ဒုး ပှၤမၤဒၢၣ်မၤလီၤမဲာ်ညီခါညီပျံၤတၢ်ကိးဒ်နီၢ်ဂၤဒဲး ပှၤတဲ ပှၤအါဒံအါဂၤတဲဖှိၣ် သဝီသူၣ်က့သးပှၢ်န့ၣ် တဲဖှိၣ်လံနီၤ ဘျီန့ၣ် သုလီၢ်ခံပမ့ၢ်နၢ်ဟူဘၣ်သုဂ့ၢ်သုကျိၤလၢသုဟးမၤသံမၤကၣ်က့ၤပှၤကူပှၤကညီ သုမၤအၢမၤသီကဒါတၢ်ဒီး ပကမၤသံဝဲသုကိးဒ်နီၢ်ဂၤဒဲးလီၤ. စးထီၣ်ဖဲန့ၣ်ဘျီဒီး ပှၤပရံသးသ့ၣ်တဖၣ်န့ၣ်န့ၣ် ပှၤသူၣ်ခုသးခုနီၤ ဒူဖိသဝီဖိသ့ၣ်တဖၣ်န့ၣ် သးမုာ်သးမံဝဲဒၣ်လၢ တဲဝဲဒၣ်လၢပှၤမၤသံဝဲဒၣ်ဖုတၢ်ယံၤတၢ်န့ၣ်န့ၣ်န့ၣ်လီၤ. ဖဲဘျီဒီး ပှၤသဝီဒီသဝီန့ၣ် ပှၤတဲအၢ ပှၤမ့ၢ်အဲၣ်ဒိးက့ၤလၢပှၤဟံၣ်ပှၤဃီဒီး ပှၤက့ၤမုာ်ဝဲသ့တဘျီညါအံၤ, ခီဖျိလၢတၢ်ဟုၣ်တၢ်ဘျၣ်အကစူၤကစၢ်ရၢၢ်သံလၢာ်လံအဃိန့ၣ် အါလၢ်လၢ်လၢ် တၢ်တဝီညါဒုး ပှဲၤကံပှဲၤကီဖးဂ့ၤညါနီၤ, ဟဲလၢတၢ်ထိဧါ ဟဲလၢတၢ်ကျီန့ၣ်တကးဒံးဘၣ်န့ၣ် သးမုာ်ဘၣ်လၢဟဲဒဲဘၣ်ဒီး အဝဲတၢ်ဘျၣ်ဖးဒိၣ်ရၤခိၣ်ရၤမဲာ်သၣ်ဂၤတထံၣ်အဃိန့ၣ်ဒုးသးမုာ်နီၤ, ပရံသးသ့ၣ်တဖၣ်န့ၣ် က့ၤတဲဂၤမံၤဂၤမံၤနီၤ ဖဲန့ၣ်ဘျီဒီး မ့မ့ၢ်လၢစီၤတီမုၣ်ဒီး တဲဘၣ်ဝဲဒၣ် တံၤဖုခီၣ်ဒီးမဲာ်တူၢ်ဖိန့ၣ် တဲဝဲဒၣ် ပကမၤဒ်လဲၣ်နီၤ တဘျီညါဒီး ပကပီၢ်လီၤသးခံလီၤဧါ, ဒီးပီၢ်လီၤသးခံလီၤဝဲသု တဲဝဲဒၣ်, ဖါထီထံၣ်နၤတဲ ယကပီၢ်နခံလီၤ ကၠီတီမုၣ်ဧၢ, ဒီးဖါတိၢ်ရ့ၣ်နၤတဲဝဲဒၣ် ကၠီတီခွါဧၢ ယကပီၢ်နခံယ့ၢ်လီၤ ပီၢ်လီၤက့ၤသးခံတကျါန့ၣ် ဒူဖိသဝီဖိန့ၣ် စံးဘျုးစံးဖှိၣ်ဝဲဒၣ်စီၤတီမုၣ်ဖးဒိၣ်ညါက့ၤနီၤ, ဖဲနီၤန့ၣ် စီၤတီမုၣ်ဒီးအဝဲဟဲက့ၤကဒါက့ၤဆူ တဲဝဲဒၣ်လၢနီၢ်တရ့ၣ်ဒ့အဟံၣ်န့ၣ် ဟဲက့ၤလီၤန့ၣ် နီၢ်တရ့ၣ်ဒ့န့ၣ် အိၣ်လၢဟံၣ်လၢဃီန့ၣ်နီၤ, ပှၤဃိၣ်သံဃဲၤသံက့ၤလီၤနီၤ အီၣ်တၢ်တဝံၣ်အီၣ်တၢ်တဆၢလၢၤဘၣ်, ဒီးပၢ်ဒၣ်တအိၣ်လၢၤယဘၣ် အဝဲအိၣ်က့ၤလၢဟံၣ်တဂၤဒီး အိၣ်ဒ်သိး တၢ်ဆိကမိၣ်ဆိကမးမး ဆိကမိၣ်က့ၤမ့ၢ် စီၤတီမုၣ်တဂၤန့ၣ်မ့ၢ်ကဟဲက့ၤလၢအအိၣ်ဒံးကီးဧါ, တဟဲက့ၤလၢအအိၣ်ဒီးလၢၤဘၣ်နီၤ ကန့ၣ်မး, ဒီးစီၤတီမုၣ်ဟဲက့ၤပၢၢ်ထီၣ်ထံဃီန့ၣ် နီၢ်တရ့ၣ်ဒ့န့ၣ် ဟဲစံၣ်ဃီညါ ကိးငဲကိးငဲနီၤ ဟးဝဲတကျၢၤအါလၢၤဒီး ကစၢ်ဃိၣ်လီၤဃဲၤလီၤနီၤ, လၢစီၤတီမုၣ်တဲအီၤ ဒ့မုၣ်ဧၢ, အီၣ်က့ၤမ့ၤအီၣ်က့ၤထံ နီၢ်တရ့ၣ်ဒ့ဧၢ အီၣ်က့ၤမ့ၤအီၣ်က့ၤထံနီၤ, ဖဲန့ၣ် ပှၤစီၤတီမုၣ်တဲတံၤဖုခီၣ် ထီၣ်ထီၣ်လၢဟံၣ်ပူၤန့ၣ်, ဖါထီထံၣ် ထီၣ်လၢဟံၣ်ပူၤန့ၣ် ဖါတိၢ်ရ့ၣ် ထီၣ်လၢဟံၣ်ပူၤ, ဖီထီၣ်မ့ၤဖီထီၣ်ထံ မၤထီၣ်လၢအဂ့ၤကတၢၢ် အီၣ်လၢအဂ့ၤကတၢၢ်, ပှၤဖါထီထံၣ်ဒီး ပှၤဖီထီၣ်မ့ၤဖီထီၣ်ထံဒၣ်ရဲၣ်တဘျီဃီန့ၣ်ယါ, စီၤတီမုၣ်ဒီးတံၤဖုခီၣ်ဒီး အဝဲဒၣ် အဝဲမဲာ်တူၢ်ဖိဒီး နီၢ်တရ့ၣ်ဒ့ရၢၢ်န့ၣ်ဒုး ပှၤသးခုက့ၤနီၤ လၢကျီလၢကျါန့ၣ်, ပှၤဖီထီၣ်မ့ၤဖီထီၣ်ထံမ့ၢ်ဖါထီထံၣ်ဒီး တဲဘၣ်ဝဲဒၣ်စီၤတီမုၣ်န့ၣ် တဲဝဲဒၣ် ကၠီဧၢ, တဘျီယကကဲန့ၢ်နပျဲၢ်ဒံး တဲဝဲဒၣ်, ယကကဲန့ၢ်နပျဲၢ် တဲဝဲဒၣ်ယၤအံၤန့ၣ်, စးထီၣ်တနံၤညါဒီး ဆူမဲာ်ညါန့ၣ် ယကကဲန့ၢ်က့ၤနပျဲၢ်တလိၣ်ဘၣ် ယကပီၢ်က့ၤဒၣ်ဝဲနခံနီၤကၠီ, ဒီးစီၤတီမုၣ်တဲအီၤဒီး ဒ့ခွါဖါထီထံၣ်ဧၢ, ဒီးနပီၢ်ယၤ နအဲၣ်ဒိးပီၢ်နကၠီခံဒီး နပီၢ်ယၤတဘၣ်နီတမံၤဝဲလဲၣ်နီၤ ဖဲန့ၣ်ဘျီမ့ၢ်ဘၣ်တဲန့ၣ် စီၤတီမုၣ်န့ၣ်နီၤ, ဒီးတံၤဖုခီၣ်ဒီးတဲလိာ်သး အၢ နၤဒီးပှၤခံဂၤဒီး ကတီၢ်ဘၣ်လၢ ပကဘၣ်ဆီဟံၣ်ဆီဃီယ့ၢ်လီၤသု ပှၤတဲ, ဒီးခံဂၤန့ၣ်တဲသကိးတၢ်ကန့ၣ်ဒီး မ့ၢ်ကန့ၣ်ဒီး ပကဆီဟံၣ်ဆီဃီယၤနီၤ မ့ၢ်ကန့ၣ်, ဒီးဒူသဝီခိၣ်နၢ်မ့ၢ်ဂ့ၤ, တဲဝဲဒၣ် ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်သး ပှၤတဲလၢ နီၢ်တရ့ၣ်ဒ့ကဖျီသးလီၤ. ဘၣ်မနုၤလဲၣ် ဖဲသဝီတဖျၢၣ်န့ၣ်အပူၤဒၣ် နီၢ်တရ့ၣ်ဒ့အပၢ်လၢအမ့ၢ်ဝဲဒၣ်တံၤကုၢ်ဂီၤလၢညါကၢဒၣ် မ့ၢ်ဝဲဒၣ်ပှၤတဂၤလၢ ကူၣ်ဘၣ်ကူၣ်သ့ မ့ၢ်ပှၤလၢအကျီသ့ကျီဖျဲးတဂၤအံၤလီၤနီၤ. အဃိန့ၣ် အပျဲၢ်အဘီၣ်အခ့အပှၤလၢအဂၤန့ၣ်အိၣ်ဒီဒူၣ်နီၤ. အါ ပှၤအါဒံအဂၤပိာ်သကိးတဲသကိးတၢ်ဘှၢဘှၢဘျီန့ၣ် တံၤဖုခီၣ်တဲဝဲဒၣ်ဒ်လီၤ ဒ့မုၣ် အဝဲဖိဒိၣ်မုၣ်ဖိ မဲာ်တူၢ်ဖိ, နဲဒၣ်က့ၤဒုး နဟဲက့ၤပီၢ်ယခံယါဒုး နမိၢ်နပၢ်ဒီးကခိးကွၢ်လၢနၤက့ၤ အဃိန့ၣ်ဒုး နကက့ၤကွဲယၤလၢနမိၢ်နပၢ်အိၣ်န့ၣ် နက့ၤကွဲယၤကဘူၣ်ယၤ မဲာ်တူၢ်ဖိတဲဒၣ် တံၤဖုခီၣ်တံၤဧၢ, က့ၤကွဲနၤဘူၣ်ဝဲသၢ, ဒီးမ့ၢ်ဟဲဖျီဒီးကဘၣ်ဟဲဖျီဖဲယ့ၢ်လီၤသၢ. စီၤတီမုၣ်တဲဝဲဒၣ် ဟဲဖျီဖဲလီၤ. နာ်က့န့ၣ် တချုးလၢအဝဲ ဒ့မုၣ်မဲာ်တူၢ်ဖိက့ၤဒံးဘၣ်န့ၣ်နီၤ ပကဘၣ်ပီၢ်သုခံလီၤ. ဘၣ်မနုၤဃိလဲၣ် တၢ်ဆၢကတီၢ်ခဲအံၤန့ၣ် ပကဘၣ်ပီၢ်လိာ်သးခံလီၤနီၤ. ဒီးပီၢ်လိာ်သးခံဝဲဒၣ်န့ၣ် ဒီးမဲာ်တူၢ်ဖိန့ၣ်က့ၤတုၤဝဲဒၣ်လၢသဝီဘျီဒီး ပှၤမဲာ်တူၢ်ဖိန့ၣ်နီၤ က့ၤထီၣ်တုၤလၢအဟံၣ်ပူၤဃီပူၤဘျီဒီး အမိၢ်အပၢ်ဒီးခိးကွၢ်လၢနၤ ဖိမုၣ်တဂၤန့ၣ် ဟဲက့ၤက့ၤဒီးမတၤတဂီၢ်လံ တဲဝဲဒၣ်. မိၢ်ဧၢပၢ်ဧၢ, ဟဲက့ၤဒုးတၢ်တဝီညါဒုး ဟဲက့ၤဒီးပှၤကညီလၢကဆီဟံၣ်ဆီဃီအဂီၢ်ယ့ၢ်လီၤ. အဃိန့ၣ်ဒုး အ့ၣ်ဒီးအမိၢ်တဲအီၤဒီး ဖိမုၣ်ဧၢ နတၢ်န့ၣ်ဖျဲၣ်တဂၤလီၤ. လၢဒိၣ်ပိာ်ခွါညၣ်ဝါဝါကပၢၢ်လၢကကၢဖိဂၤနၤ. တမ့ၢ်ဘၣ်မိၢ်. လၢအပၢ်တဲအီၤဒီး ဖိမုၣ်ဒီးဖျဲၣ်တဂၤလီၤ. လၢအညါဘီၣ်လီၤလၢနဂၤနၤ. တမ့ၢ်ဘၣ်ပၢ်. ယဲဖဲယကပာ်ဂၤမ့ၢ်အံၤ, ဖဲယကပာ်ဖဲနီၢ်ဖုၣ်ဂၤယဲ, အပၢ်ဒဲလီၤညီခိၣ်ထးအပၢ်ရံးညီလီၤ, အပၢ်ရံးအီထီခိၣ်ညီဖး, အပၢ်ခိၣ်ဘၣ်ဖျါညီဒီးဖုဒါဝဲန့ၣ် သီၣ်ညီကြီန့ၣ် အပၢ်ကတၢၢ်ဒီး အပၢ်တဲဖိမုၣ်ဧၢ, တၢ်ဃးဒုးဖၢဘၣ်ညီသးလဲၣ်ပၢ်တဲ, အလၢဆ့ၣ်နီၤဆ့ၣ်နီၤပၢ်, တဘၣ်ဆိကမိၣ်တၢ်န့ၣ်တဂ့ၤပၢ်, နဆိကမိၣ်ယါန့ၣ်တသ့ဘၣ်ပၢ်ဧၢ. ဒီးပၢ်ဒီးဆိကမိၣ်တၢ်န့ၣ်တသ့ဒီးယါလီၤ. ပှၤပၢ်ဧၢ, ပှၤရဲၣ်န့ၣ် မ့ၢ်ပှၤလၢသူၣ်ဂ့ၤသးဝါလီၤ တကးဒံးဘၣ်န့ၣ်နီၤ, မ့ၢ်ပှၤလၢအသ့အဘၣ် မ့ၢ်ပှၤလၢအဖျဲးလီၤ. အဃိန့ၣ်ဒုး တလိၣ်နကိၢ်တဂ့ၤ လၢနဖိမုၣ်အဂီၢ်န့ၣ်န့ၣ် တကးဒံးဘၣ်နဲဒၣ်ဂ့ၤန့ၣ် တဘၣ်ကိၢ်တၢ်လၢနဂီၢ်တဂ့ၤ တဲဝဲဒၣ်. အဃိန့ၣ် တဲဘၣ်ပဒူပသဝီဖဲအံၤ, အဃိန့ၣ်ဒီး အဝဲတယံာ်တမီၢ်န့ၣ် ယကအိၣ်ဒီးတၢ်တ့တၢ်ဖျီလီၤ. အဃိန့ၣ်ဒုး တၢ်ဖျီဒုးကအိၣ်ဝဲဒၣ်ခံတွဲတဘျီဃီ တဲဝဲ. ဒီးဖဲန့ၣ်ဘျီဒီး အဝဲမဲာ်တူၢ်ဖိအမိၢ်အပၢ်နာ်က့ဒီး ကန့ၣ်ယါ မၤဘၣ်နီၤ, တၢ်တုၤလၢတၢ်ကဲထီၣ်သးန့ၣ်ဘျီဒီး မၤတဘၣ်လၢၤဘၣ်, ပှၤတဲအါဒီးတသ့လၢၤဘၣ်. ဖဲနီၤ မဲာ်တူၢ်ဖိအဒူဖိသဝီ အမိၢ်အပၢ်ဒီးအဒူဖိသဝီဖိတရၢၢ်န့ၣ် ကွၢ်ကတီၤထီၣ်သးလံနီၤ. အဝဲန့ၣ်ကလဲၤဖျီ ကလဲၤကတ့ ကလဲၤဖျီဝဲဒၣ်အသးဒီး အဝဲတံၤဖုခီၣ်န့ၣ်လီၤ မဲာ်တူၢ်ဖိန့ၣ်. စီၤတီၢ်မုၢ်နာ်က့ဒီး အဝဲန့ၣ်ဒုးကတဲာ်ကတီၤထီၣ်သးဒီး နီၣ်တရံၣ်ဒ့နာ်က့တဘျီန့ၣ် ဟဲက့ၤပှဲၤထီၣ်က့ၤနၤဧၢ, အီၣ်ဂ့ၤဆၣ်အီၣ်က့ၤမ့ၤအီၣ်က့ၤထံဒီးဂံၢ်ဖိဘါဖိဟဲက့ၤထီၣ်ဒီးအိၣ်ညါဘျ့စရီကနၤ, တလီၤအဲၣ်လီၤကွံဒၣ်ဝဲန့ၣ်န့ၣ်. ပှၢ်ဖဲန့ၣ်ဘျီဒုဒီး မ့ၢ်ဘၣ်တဲလၢအဖုၣ်န့ၣ်တ့သးဖျီကသးန့ၣ်, စီၤတီၢ်မုၢ်ဒီးဖျီဝဲဒၣ်အသးဒီးနီၣ်တရံၣ်ဒ့န့ၣ်, ဒီးတံၤဖုခီၣ်န့ၣ်ဖျီဝဲဒၣ်အသးဒီးမဲာ်တူၢ်ဖိန့ၣ်လီၤ. ဖဲန့ၣ်ဘျီဒု တံၤဖုခီၣ်န့ၣ် အဝဲနီၤလီၤက့ၤနီၤ, တဲဝဲဒၣ်ဖိဒိၣ်ခွါတီၢ်မုၢ်ဧၢ, နဲဒၣ်အံၤဒု တံၤကဟ့ၣ်လီၤကီနၤက့ၤတဂၤတဝါနီၤ. စီၤတီၢ်မုၢ်တဲတလိၣ်ဘၣ်တံၤ, တလိၣ်နဟ့ၣ်ယၤက့ၤဘၣ်, ယဲဒၣ်အံၤန့ၣ်, ယဲန့ၣ်တလိၣ်နကိၢ်တၢ်လၢယဂီၢ်ဘၣ်လၢနၤဟီ, လၢနမါဒီးညါဘီၣ်ယဲအဃိန့ၣ်ဒီး နဲနကစၢ်ပှၢ်ထီၣ်အံၤလံ, ပာ်ဃာ်က့ၤကျိၣ်ပာ်ဃာ်က့ၤစ့ဒီးနမါန့ၣ်ညါဘီၣ်ဒံးအဃိန့ၣ်, သူၣ်အီၤလၢနတၢ်အိၣ်မူတစိၤန့ၣ်အဂီၢ်န့ၣ်, တံၤဖုခီၣ်တဲဟ့ၣ်ကန့ၣ်သ့ဝဲလဲၣ် ဖိဒိၣ်ခွါ, မ့ၢ်ကန့ၣ်မၤကီန့ၣ်တကလးန့ၣ်, ဒီးတံၤဖုခီၣ်ဟ့ၣ်လီၤညီဝဲဒၣ် အဝဲစီၤတီၢ်မုၢ်တကလးန့ၣ်, ဒီးလၢအဂၤရၢၢ်န့ၣ် တံၤဖုခီၣ်ဟံးက့ၤခဲလၢာ်န့ၣ် ဖဲန့ၣ်ဘျီဒီး အဝဲသ့ၣ်တဖၣ်န့ၣ် ထီၣ်ဖိထီၣ်လံၤအိၣ်မုာ်ဆိးပၢၤတဂၤလၢအလီၢ်အကျဲဒီး မ့ၢ်ဘၣ်တဲတၢ်လၢပျၢၤတယုၢ်ကတၢၢ်ဝဲဒၣ်ဖဲလီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်အံၤတၢ်တဲတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သူဝဲလၢသုတၢ်အိၣ်မူပူၤကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.